လၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်တၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. ပှၤပှၤပှၤတနံၤညါဒီး စီၤဟ့ၣ် Karen Story ဟဲကလီၤကဒါဒီးလံနီၤ. တနံၤညါန့ၣ် အဲၣ်ဒိးဟဲတဲယဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ခိၣ်တီဝဲဒၣ်လၢဖါသၢလါ, ဖါသၢလါဒီးမုၣ်မံၤဟူ ဒီးတၢ်လၢပျၢၤတယုၢ်ဒုးကမၤသးဒ်လဲၣ်နီၤ ဒီပုၢ်ဒီဝဲၢ်သ့ၣ်ဧၢ, ပတတဲထီၣ်လၢၤဘၣ်နီၤ. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီကစၢၢ်ခိၣ်အပူၤန့ၣ် တဲဝဲဒၣ် ပှၤသဝီတဖျၢၣ်န့ၣ်န့ၣ် တမ့ၢ်သဝီဖိသဝီကဲယဘၣ်နီၤ, သဝီဖးဒိၣ်ဖိတဖျၢၣ်ညါ အိၣ်ဝဲဒၣ်လၢ တဲဝဲဒၣ်ထံကျိနွံဘိန့ၣ် တဲဝဲဒၣ်ယွၤလီၤဆဲးဖှိၣ်အကပၤန့ၣ် တဲဝဲဒၣ် ဒီးကစၢၢ်ကလိသ့ၣ်တဖၣ်န့ၣ် တၢ်လူၢ်တၢ်တြီၤသ့ၣ်တဖၣ်န့ၣ် နကွၢ်ဂ့ၤဒိၣ်မး ဒီးတၢ်ကသွံလီၤဝဲဒၣ်ဆူၣ်ဒိၣ်မးလီၤ တဲဝဲဒၣ်သဝီတဖျၢၣ်န့ၣ်အပူၤန့ၣ်. ဒီးတဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် ပှၤဒီမိၢ်ဝၤအိၣ်ခံဂၤ တဲဝဲဒၣ် ပှၤဒီမိၢ်ဝၤခံဂၤန့ၣ် တဲဝဲဒၣ် အဝဲသ့ၣ်န့ၣ် ထီၣ်ပှၢ်န့ၣ် တမီၢ်လံဘၣ်. ထီၣ်ပှၢ်န့ၢ်အနံၣ်ဒီတဆံလံန့ၣ် တဲဝဲဒၣ်ဘၣ်ဃးလၢအဖိန့ၣ်ဒုး တအိၣ်ထီၣ်နီတဘျီဘၣ်နီၤ လီၤကီန့ၢ်အဖိတဂၤနၤ တဲဝဲ လီၤကီန့ၢ်အဖိဘၣ်ဆၣ်သနာ်က့န့ၣ် တဲဝဲဒၣ်အဖိတအိၣ်ဘၣ်နၤ. ဒီးတဲဝဲဒၣ်တုၤညါလၢ 15 နံၣ် 16 နံၣ်ဘျီန့ၣ် တဲဝဲဒၣ်ပှၤ အဝၤ တၢ်ဒီမိၢ်ဝၤခံဂၤန့ၣ် မ့မ့ၢ်လၢအဝၤတဂၤန့ၣ် တၢ်ကွၢ်ထီၣ်အမါမဲာ်တဲဝဲဒၣ်ဒ်နၤ တၢ်မုၣ်ပှၢ်ဧၢ တဲဝဲဒၣ် ပှၢ်န့ၢ်ဘၣ်နၤဒီး တဘျုးနံၣ်တဘျုးလါဂီၢ်လံဒီး ဖိတအိၣ်နီတဘျီလၢၤဘၣ်ဒီး လိၣ်လၢနၤလီၤဘၣ်သု တၢ်အံၤဒုး ပှၤဘၣ်ဃုလၢမါလၢသီတဂၤသုနၤ. အမါန့ၣ်ကွၢ်ထီၣ်ဝဲဒၣ်အဝၤမဲာ်န့ၣ် တဲဝဲဒၣ် တၢ်ဖုပှၢ်နၤနာ်က့သ့ၣ်လိၣ်လၢနၤသု တဲဝဲ. န့ၢ်ဘၣ်ဒီးနၤဒီးနံၣ်ပှဲၤအံၤလံဒီး ဖိတအိၣ်နီတဘျီဒ်လဲၣ်ဟီနၤ. စးထီၣ်ဖဲလဲၣ်န့ၣ် တၢ်ဒီမိၢ်ဝၤခံဂၤန့ၣ် အ့ၣ်လိာ်သးလီၤ တဲဝဲဒၣ်. တဲအါလိာ်သးဒၣ် တဂၤဒီးတဂၤဘျီန့ၣ် ပှၤ နာ်က့န့ၣ် တဲဝဲဒၣ်အဝၤန့ၣ် တၢ်ကွၢ်ထီၣ်အမါမဲာ်တဲဝဲဒၣ်ဒ်နၤ. ဒီးနာ်က့ဒီးယမါဧၢ တဲဝဲဒၣ် ဒ်လဲၣ်ဒ်လဲၣ်ဒီး တၢ်မုၣ်ပှၢ်ဧၢ ဒ်လဲၣ်ဒ်လဲၣ်နာ်က့ဒီး ပမ့ၢ်လီၤမုၢ်လီၤဖးလိာ်သးဒီးတဂ့ၤတဝါဘၣ်. ဆၢကတီၢ်ခဲအံၤန့ၣ် ပှၤလီၤမုၢ်လီၤဖးလိာ်သးအိၣ်စှၤဒံးလီၤအဃိန့ၣ်န့ၣ်ဒီး တလိၣ်ဘၣ်. ပမ့ၢ်သးပှၢ်ဒီးပသးပှၢ်ဒ်သိးန့ၣ် တဘၣ်ဆိကမိၣ်ဆိကမိၣ်ကိၢ်ဆိကမိၣ်ဂီၤတၢ်နီတမံၤတဂ့ၤနၤ. တဲဝဲဒၣ်ဖဲအ့ၣ်လိာ်သးတနၤဝံၤန့ၣ် လီၢ်ခံဘျီန့ၣ် တဲဝဲဒၣ် ပှၤ မ့ၢ်အမါတဂၤန့ၣ် ဒၢထီၣ်ညီဃဲကနၤန့ၣ် ဒၢထီၣ်ဃဲကနၤဘျီန့ၣ် တဲဝဲဒၣ် ပှၤ ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢတၢ်မုၣ်ပှၢ်တဂၤန့ၣ် အဝၤန့ၣ်ဒုး ပှၤသူၣ်ခုသးခုထီၣ်လီၤနၤ. ဒီးတၢ်ပိာ်မုၣ်ပှၢ်တဂၤနာ်က့ဒုး သူၣ်ခုသးခုထီၣ်လီၤ. ပှၤ တဲတဲဘၣ်အဝၤန့ၣ် ပှၤ ဝၤဧၢ တၢ်ဘျီညါဒုးဒၢထီၣ်လံနၤ, ဒၢန့ၢ်တလါလံ. ဒီးဖဲန့ၣ်ဘျီန့ၣ် တဲဝဲဒၣ် ပှၤတၢ်မုၣ်ပှၢ်တဂၤန့ၣ် တၢ်ဒၢန့ၢ်တလါခံလါဘျီန့ၣ် ပှၤဒွးဒီးဖိတဂၤဒီးအိၣ်လၢဟုးဖၢပူၤဒီး ထူတပျၢၢ်ထူတပျီၤတၢ်တၢ်လံနၤ, အိၣ်ဒံးလီၤတလါခံလါဒီးကမၤကၢ်လီၤဟီနၤ. အ့ဟ့ အဝၤတၢ်တၢ်ကွၢ်ထီၣ်မါမဲာ်တဲဝဲ မါဧၢ တဲဝဲ, ပှၤ ဒီးနဖိနဒၢန့ၢ်တလါခံလါဒီး နဒၢနဖိတဂၤ နဟုးဖၢဖျၢၣ်ဒိၣ်တၢ်လီၤနၤ. ဒီးအမါတဲအီၤတသ့ၣ်ညါယဘၣ်နၤ တၢ်ဖုပှၢ်မ့ၢ်တၢ်မ့ၢ်တၢ်ဂ့ၤတၢ်ဝါကွၢ်နၤ တၢ်တခါဒုး ဒၢန့ၢ်တလါခံလါဒီးလီၤဒီး ဟုးဖၢတဖျၢၣ်လီၤဂာ်က့ၤလၢ ပှၤဒၢန့ၢ် 12 လါ 13 လါလံဒီး ဝ့ၢ်နၤ. န့ၣ်ဘျီဒုး ပှၤဒီးမိၢ်ဝၤခံဂၤန့ၣ်ဒုး တသီၣ်တသဲယဘၣ်နၤ နာ်က့န့ၣ် ပှၤသဝီပူၤလီၤတဲဝဲ ပှၤသဝီပူၤဖိတကျးန့ၣ်ဒုးန့ၣ် တုၤမ့ၢ်လၢ တဲဝဲတၢ်ဒီမါဝၤခံဂၤန့ၣ် တၢ်အမါတဂၤန့ၣ် ဒၢထီၣ်ဘျီန့ၣ် ပှၤသဝီဖိတကျးနာ်က့ သူၣ်ခုသးခုပီဝဲခံနီၤ. ဘၣ်ဆၣ်သနာ်က့ တဲဝဲဒၣ်သဝီပူၤန့ၣ် အိၣ်ဒီးဖံသးပှၢ်ဒီးဖုသးပှၢ်အိၣ်ခံဂၤနၤ. အဝဲသ့ၣ်န့ၣ် တၢ်ဒုၣ်တၢ်ထုဂ့ၤဒိၣ်မး တဲဝဲဒၣ်. ဒီးတုၤမ့ၢ်လၢ တဲဝဲဒၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ်န့ၣ် သ့ၣ်ညါဝဲဒၣ်လၢ တၢ်မုၣ်ပှၢ်တဂၤန့ၣ် ဒၢထီၣ်ဘျီန့ၣ် ဒၢန့ၢ်ဒံးလီၤခံလါလီၤဒီး ဟုးဖၢတဖျၢၣ်န့ၣ် ဒိၣ်ညါန့ၣ် တဲဝဲဒၣ်လီၤဂာ်ညါလၢပှၤဒၢန့ၢ် 8 လါ 9 လါ 12 လါန့ၣ်ဘျီန့ၣ် ပှၤနၤနီၤ. ဖံသးပှၢ်ဒီးဖုသးပှၢ်ခံဂၤန့ၣ်ဒုး တၢ်တဲဝဲဒၣ်နၤ တၢ်လဲၤတဲဝဲဒၣ်သဝီသးပှၢ်န့ၣ် သဝီသးပှၢ်ဧၢ တဲဝဲဒၣ်, ပှၤတၢ်ဒီမိၢ်ဝၤခံဂၤန့ၣ်ဒုး တပ့ၢ်ဘၣ်လဲၣ်နၤ, ဒီးတၢ်ဖိသၣ်တဂၤဒီးဒၢန့ၢ်လီၤ 3 လါ 2 လါဘျဲၣ် 3 လါတပှဲၤဒုးဒီး လီၤညါလၢအမိၢ်တဂၤကအိၣ်ဖျဲၣ်လီၤန့ၢ်ဝဲလီၤဒီး အဃိန့ၣ်ဒုး ပှၤမၤကလဲၣ်နၤ, ပဆိကမိၣ်သကိး ပကတဲသကိးယၤလဲၣ်နၤ. သဝီသးပှၢ်နာ်က့သ့ၣ်တဲဝဲဒၣ်ဒ်န့ၣ်လီၤနၤ, ပှၤတပ့ၢ်ဘၣ် တဲဝဲဒၣ် မ့ၢ်နကးတၢ်ဖိသၣ်တဂၤဒုး မ့ၢ်အဝံအနါဝဲ မ့ၢ်တၢ်ဖိသၣ်တဂၤဒုးကကလဲၣ်နၤ. ပှၤသူၣ်က့သးပှၢ်မ့ၢ်ဂ့ၤ တဲဝဲဒၣ် ပှၤမုၢ်ဘျံးမုၢ်ပှၢ်လၢသဝီတဖျၢၣ်န့ၣ်အပူၤနာ်က့န့ၣ် တဘျီညါန့ၣ်ဒုး ပှၤ အိၣ်ဖှိၣ်န့ၣ် တဲသကိးဝဲဒၣ်တၢ်ပှီၤပှီၤဘၣ်ဃးဝဲဒၣ်လၢ တၢ်ဒီမါဝၤခံဂၤန့ၣ် အဖိအဂ့ၢ်အကျိၤလီၤနၤ. ဒီးတၢ်တဲဝဲဒၣ်တယံာ်တမီၢ်ဘျီန့ၣ် တဲဝဲဒၣ် တၢ်မုၣ်ပှၢ်တဂၤန့ၣ် အဖိတဂၤန့ၣ် အိၣ်ဖျဲၣ်လီၤလီၤနၤ တဲဝဲ. အိၣ်လီၤ 3 လါလီၤဒီးအိၣ်ဖျဲၣ်လီၤလီၤ. ပှၤတုၤမ့ၢ်လၢဖံသးပှၢ်ဒီးဖုသးပှၢ်န့ၣ် တၢ်လဲၤကွၢ်အိၣ်ဖျဲၣ်ဝဲဒၣ်တၢ်ဖိသၣ်တဂၤဘျီန့ၣ် တၢ်ကွၢ်ထီၣ်ဝဲဒၣ်အမိၢ်အပၢ်မဲာ်တဲဝဲဒၣ်ဒ်နၤ, တၢ်လံၤမုၣ်တၢ်လံၤခွါဧၢ, တဲဝဲဒၣ်, နမ့ၢ်နဖိခွါတဂၤအံၤန့ၣ် အိၣ်န့ၢ် 3 လါလီၤကါအံၤဒုန့ၣ် အတမူအတကဲဘၣ်. အဃိန့ၣ်န့ၣ် ပကဘၣ်လဲၤပာ်ဝံၤလီၤ တဂ့ၤဘၣ်တဲဝဲ. သဝီပူၤန့ၣ် ပှၤဖိသၣ်ကါန့ၣ် မ့ၢ်အိၣ်ဖျဲၣ်ကါအံၤန့ၣ် တဂ့ၤနီတစဲးဝဲဒၣ်လၢပသဝီဖိသ့ၣ်တဖၣ်အဂီၢ်ဘၣ်. ပကဘၣ်လဲၤပာ်ဝံၤလၢပှၢ်ပူၤလၢ ပှၤလဲၤပာ်ဝံၤ ပှၤလဲၤပာ်သံဝဲဒၣ်ပှၤဖိသၣ်သ့ၣ်တဖၣ်အလီၢ်မ့ၢ်ဂ့ၤ, ပှၤလဲၤပာ်သံဝဲဒၣ်ပှၤသူၣ်က့သးပှၢ်အလီၢ်သ့ၣ်တဖၣ်တၢ်လီၢ်သ့ၣ်တဖၣ်န့ၣ်လီၤတဲဝဲ. ဒီး ဘၣ်ဃးဖဲန့ၣ်ဘျီဒီး တၢ်ဒီမါဝၤခံဂၤဒီးတဲဝဲဒီး ဒီးမၤကၢ်လီၤ ဒီးဖံဒီးဖုဧၢနၤ, ဒီးပဖိဒီးအိၣ်ဖျဲၣ်လီၤကီလံဒီး ပမၤတဘၣ်လၢၤဘၣ်နၤ တၢ်အံၤဒုဒီး ပကမၤဂ့ၤကၢ်လီၤဟီ ဒီးကွၢ်လၢသုတၢ်ဘၣ်သးအံၤလီၤနၤ ဖံဒီးဖုဧၢ, သုဝဲသ့ၣ်ဒီး သုကဲလၢမိၢ်လၢပၢ် မှံၤကိးဝဲၢ်ပှၢ်လၢသဝီတဖျၢၣ်ပူၤန့ၣ်ဒီး ပှၤပာ်ဒိၣ်ပာ်ကဲသုဒိၣ်မးအဃိန့ၣ်ဒီး ကွၢ်လၢသုလီၤ ဝဲန့ၣ်ဒုး. ပှၤမ့ၢ်ဘၣ်ဃးလၢတဲဝဲဒၣ်တၢ်ဖိသၣ်တဂၤန့ၣ် ပၢ်တဂၤန့ၣ်ဒုး ကိၢ်လိာ်ထီၣ်လံနၤ, တၢ်ကွၢ်အီၤဖုသးပှၢ်ဖံသးပှၢ်ခံဂၤန့ၣ် မဲာ်တဲဝဲဒၣ်ဒ်နၤ, အဟၢ တပ့ၢ်ဘၣ် တပ့ၢ်ဘၣ်, အိၣ် 3 လါနာ်က့လၢအိၣ်သဝီပူၤသ့ဝဲသ့နၤ, ဒီးမ့ၢ်မူန့ၣ်ဘၣ်လီၤယၤ, တမူဧါ နဆိကမိၣ်န့ၣ် တမူလၢၤယၤနၤ. ဖဲန့ၣ်ဘျီန့ၣ် တဲဝဲဒၣ်ဖုသးပှၢ်ဒီးဖံသးပှၢ်ခံဂၤန့ၣ် တၢ်ကွၢ်ထီၣ်ဝဲဒၣ် တၢ်ဖိသၣ်တဂၤန့ၣ် အပၢ်မဲာ်တဲဝဲဒၣ်, နဆိကမိၣ်ယၤလီၤဟီ, ပှၤဖိသၣ်အိၣ် 3 လါန့ၣ် နဆိကမိၣ်အမူကန့ၢ်တဂၤဂၤ, နဆိကမိၣ်ဝဲသု, နဲနအိၣ်န့ၣ် 6 လါ 7 လါ 8 လါ 9 လါ လါ 10 12 လါ 15 လါညါမး နအိၣ်ဖျဲၣ်လီၤလီၤ. အဃိန့ၣ် နဖိတဂၤအိၣ်လီၤ 3 လါလီၤဒုန့ၣ် တညီဘၣ် တညီဘၣ်. ပှၤဖိသၣ်အိၣ် 3 လါန့ၣ် တဲဝဲဒၣ် အအိၣ်ဖျဲၣ်လီၤန့ၣ် အမူတန့ၢ်နီတဂၤဘၣ်. စးလီၤန့ၣ် တဲဝဲဒၣ်တၢ်ဖိသၣ်န့ၣ် အပၢ်တဂၤနာ်က့န့ၣ် တၢ်ကွၢ်ထီၣ်ဖုသးပှၢ်ခံ ဖံသးပှၢ်ခံဂၤန့ၣ်မဲာ်ဒီး တၢ်ကျၢၤကျါလီၤခိၣ်ဒီး မ့ၢ်ကန့ၣ်ဒီးကန့ၣ်ဒီး မ့ၢ်ကန့ၣ်ဒီး အဝဲခဲမဟါမး ပကလဲၤပာ်ဝဲလၢ ပပာ်ဝဲဒၣ် ပလဲၤပာ်ဝဲဒၣ်ပှၤဖိဒံဖိသၣ်သ့ၣ်တဖၣ် တၢ်လီၢ်တတီၤန့ၣ်လီၤ တဲဝဲ. ဘျီန့ၣ်ဒီး တၢ်ဒီမါဝၤခံဂၤန့ၣ် ပှၤကွၢ်တၢ်ဖိတဂၤဒုး ပှၤမဲာ်သၣ်ချံန့ၣ်ဒုး ကၠီလ့ဒ့နၤတဲဝဲ. တၢ်မိၢ်ပှၢ်က့ၢ်ဂီၤနာ်က့ဒီး တလီၤဂာ်ပှၤအိၣ် 3 လါဘၣ်နၤ, လီၤဂာ်ညီလၢပှၤလၢအလါပှဲၤနၤ. န့ၣ်ဘျီန့ၣ် တဲဝဲဒၣ် ဟါလီၤခီတကၠိၢ်ဖိဘျီန့ၣ် ဖံသးပှၢ်ဒီးဖုသးပှၢ်ဒီးပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် တၢ်အ့ကၠိအ့န့ထီၣ်လံနၤ, တၢ်တဲဝဲဒၣ်လဲၤနဖိတဂၤန့ၣ် တလဲၤပာ်ဝဲဒံးယၤနၤ. စးထီၣ်ဘျီန့ၣ် တဲဝဲဒၣ်ဘၣ်ဃးလၢ တဲဝဲဒၣ် တၢ်ဖိသၣ်အိၣ် 3 လါတဂၤန့ၣ် တချုးလၢအမိၢ်အပၢ်လဲၤပာ်ဒံးဘၣ်န့ၣ် အပၢ်န့ၣ် ယုၢ်န့ၢ်ဃာ်ဝဲဒၣ်မံၤတဲဝဲ ဖါသၢလါ, အပၢ်ကိးန့ၢ်ဝဲဒၣ်မံၤလၢဖါသၢလါတဲဝဲ. ဖါသၢလါဧၢ, ဝဲဒုး ပၢ်ဒုး ပၢ်အဲၣ်ဒိးကွၢ်နၤကၠီဒီလီၤနၤ. မိၢ်နာ်က့သ့ၣ်န့ၣ် အဲၣ်ဒိးကွၢ်နၤကၠီဒီလီၤ, ဘၣ်ဆၣ်သနာ်က့န့ၣ်လၢသဝီပူၤန့ၣ် ပှၤသူၣ်က့သးပှၢ်ဒီးပှၤသဝီဖိဒီသဝီဒီးတၢ်ပိာ်အါတဲအါအဃိန့ၣ်ဒုးမၤတဘၣ်ဘၣ်, ပၢ်တဲပၢ်ကလဲၤပာ်ဝံၤနၤလီၤနၤ. ဟါလီၤခီဘျီန့ၣ် တဲဝဲဒၣ် အဝဲတၢ်ဒီမါဝၤခံဂၤန့ၣ် လဲၤခံဂၤတဘူၣ်ဘၣ်နၤ. တၢ်လဲၤကွဲဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒီဒူၣ်လီၤတဲဝဲ. တၢ်လီၢ်တတီၤလၢပှၤကလဲၤပာ်ဝံၤဝဲဒၣ် ဖါသၢလါတၢ်လီၢ်တတီၤန့ၣ်န့ၣ် တဲဝဲဒၣ် တၢ်လီၢ်ဆူၣ်ဒိၣ်မးတဲဝဲ. ပှၢ်တပှၢ်န့ၣ်န့ၣ် ပှၤတလဲၤနီတဂၤလၢၤဘၣ်. ပှၤမ့ၢ်လဲၤန့ၣ် ပှၤကဘၣ်လဲၤဝဲဒၣ်စှၤကတၢၢ်န့ၣ် ပှၤဂၤ 10 ဆူဖီခိၣ်လီၤတဲဝဲ. ပှၤမ့ၢ်လဲၤလီၤတဂၤခံဂၤန့ၣ်န့ၣ် ပှၤဟဲက့ၤအါတက့ၢ်လၢပှၤဆိးက့ထီၣ်ဒီးပှၤသံလီၤတဲဝဲ. အဃိန့ၣ်န့ၣ် ပှၤဖဲန့ၣ်ဘျီန့ၣ် ပှၤကလဲၤပာ်ဝံၤဖါသၢလါလီၤ. အမိၢ်အပၢ်န့ၣ် လဲၤကွဲဒီးပှၤဒူဖိသဝီဖိန့ၣ် လဲၤပီလိာ်သးခံဒီဖှဲးလီၤတဲဝဲ. တၢ်လဲၤကွဲလိာ်သးခံဒီဖှဲး တၢ်လဲၤပီလိာ်သးခံလီၤန့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် ပှၤတၢ်ဒုၣ်တၢ်ထုဂ့ၤဒိၣ်မးတဲဝဲ ပှၤသးပှၢ်လၢညါကၠိန့ၣ် တၢ်လဲၤပာ်လီၤဝဲဒၣ်ဖါသၢလါတဂၤန့ၣ် ပှၤမၤထီၣ်တဲဝဲဒၣ်ဒ့ ပှၤတ့ထီၣ်တဲန့ၢ်ဝဲမူနီၢ်ယ့ၢ်လီၤတဲဝဲ. ပှၤပ့ၤတ့ထီၣ်တဲန့ၢ်ဖါသၢလါန့ၣ်ဘျီဒီး ပှၤပာ်လီၤဝဲဒၣ်ဖဲပှၤဖိသၣ်သံအလီၢ်မတၤသံအလီၢ်န့ၣ် တၢ်တဲဝဲဒၣ်ဖဲသဝီတဖျၢၣ်န့ၣ်န့ၣ် တဲဝဲဒၣ် ပှၤမ့ၢ်သံမ့ၢ်ဂ့ၤ ပှၤတခူၣ်လီၤဝဲနီတဂၤဘၣ်. ပှၤမ့ၢ်သံပှၤဖိသၣ်ဂ့ၤ ပှၤသးပှၢ်ဂ့ၤသံန့ၣ် ပှၤတခူၣ်လီၤဝဲနီတဂၤဘၣ်. ပှၤလဲၤပာ်ဝဲယါန့ၣ်တဂၤတဂၤလီၤ. ပှၤသံအကၠိၣ်န့ၣ် တဲဝဲ ပှၤလဲၤပျဲ ပှၤလဲၤပာ်ဝဲတကျီၢ်တကျီၢ်တကျီၢ်န့ၣ် လဲၤကွၢ်န့ၣ် အိၣ်တကျီၢ်တကျီၢ်န့ၣ်လီၤတဲဝဲ. တနီၤနီၤဒီးအိၣ်ဂ့ၤနထံအဃံအကွဲန့ၣ် ပှၤတခူၣ်လီၤဘၣ် ပှၤတကုဝဲဘၣ်တဲဝဲ. ပှၤသးပှၢ်တဲဝဲဒၣ်တၢ်သဝီတဖျၢၣ်န့ၣ်န့ၣ် တၢ်ဒုၣ်တၢ်ထုန့ၣ်တမံၤနၤ တဒ်သိးလိာ်သးဘၣ် သဝီတဖျၢၣ်န့ၣ်န့ၣ် ပှၤစးထီၣ်ဖဲလီၤန့ၣ် ပှၤလဲၤပာ်ဝဲဒၣ်ဖါသၢလါန့ၣ် တဲဝဲ. ဖါသၢလါန့ၣ် ပှၤလဲၤပာ်ဖဲပှၢ်တဘ့ၣ်န့ၣ်ပူၤလီၤန့ၣ် အဟီၣ်န့ၣ်ညါန့ၣ် တဲဝဲဒၣ် ဟီၣ်ကၠါတၢ်နၤ. ပှၤအမိၢ်ဒီးအပၢ်ခံဂၤနာ်က့ဒုး ဆိကမိၣ်တၢ်တဘၣ်လၢၤဘၣ်နၤ, ဖိတဂၤဒုးဒီးမူလီၤဒီး တမ့ၢ်အသံဒီး အိၣ်ဖျဲၣ် 3 လါနာ်က့သ့ၣ်န့ၣ် အိၣ် 3 လါနာ်က့ဒီး တလီၤဂာ်လၢပှၤ 3 လါနီတစဲးဘၣ်နၤ. အတၢ်ဒီမိၢ်ဝၤခံဂၤန့ၣ်ဒုး ဆိကမိၣ်တၢ်တဘၣ်လၢၤဘၣ် တဘျီညါန့ၣ်န့ၣ် တဲဝဲဒၣ် ဟဲက့ၤလီၤ. ပှၤသူၣ်က့သးပှၢ်ကျါန့ၣ် တဲဝဲဒၣ် ပှၤလဲၤဆူၣ်လီၤ တဲဝဲဒၣ် တၢ်လီၢ်တတီၤန့ၣ် ပှၤလဲၤတုၤဒီးပှၤပာ်လီၤဝံၤ ပှၤဖိသၣ်ဖူဒီးပှၤဟဲက့ၤလီၤတဲဝဲ. ပှၤတအိၣ်တ့ၢ်ယံာ်ယံာ်ဘၣ် ဘၣ်မနုၤဃိလဲၣ် ပှၢ်တပှၢ်န့ၣ်ဒုး တဲဝဲဒၣ် ပှၢ်လီၤပျံၤပှၢ်လီၤဖုးနၤ. ပှၤလဲၤအိၣ်ဒုး တဲဝဲဒၣ် မ့ၢ်နလဲၤတဂၤဒုး နကလၤဟးတဘျီဃီ နဟဲက့ၤန့ၣ် တတုၤနဟံၣ်ဘၣ်န့ၣ် နသံလီၤတဲဝဲ. အဃိန့ၣ်န့ၣ် တၢ်လီၢ်တတီၤန့ၣ် တၢ်လီၢ်ဆူၣ်ဒိၣ်မး. စးထီၣ်မ့ၢ်ညီဖဲန့ၣ်ဘျီဒုန့ၣ် ပှၤလဲၤပာ်ဝဲဖါ 3 လါဝံၤလီၤန့ၣ် ဖါ 3 လါအမိၢ်အပၢ်ခံဂၤန့ၣ်ဒုး ဟဲက့ၤလၢကျဲနၤဟီၣ်လီၤတဲဝဲ. ဟဲက့ၤဟီၣ်လၢကျဲလီၤ တၢ်ဒီမိၢ်ဝၤခံဂၤန့ၣ် ဘၣ်ဆၣ်နာ်က့န့ၣ် တုၤမ့ၢ်လၢဟဲက့ၤအိၣ်လၢတဝီလီၤန့ၣ် ပှၤဆိကမိၣ်ဝဲလီၤအဖိခွါတဂၤလီၤနၤ. ဖါ 3 လါတဂၤအံၤဒုးကမၤဒ်လဲၣ်နၤ, မ့ၢ်သံကီးလံဧါ, မ့ၢ်မူဒံးဧါ, မ့ၢ်သံလံဧါန့ၣ် ယၤတဘၣ်ဘၣ် တဲဝဲဒၣ်. စးထီၣ်ဖဲန့ၣ် သဝီတဖျၢၣ်န့ၣ်အပူၤန့ၣ်ဘျီဒုန့ၣ် မ့ၢ်စးထီၣ်ညီလၢပှၤလဲၤပာ်ဝဲဖါ 3 လါလၢပှၢ်တဘျီန့ၣ်န့ၣ် တဲဝဲဒၣ် သဝီတဖျၢၣ်န့ၣ်အပူၤဒုး ပှၤတၢ်ကိၢ်တၢ်ဂီၤဟဲထီၣ်လီၤ. တၢ်ကိၢ်တၢ်ဂီၤဒ်လဲၣ်န့ၣ်ဝဲ တဲဝဲဒၣ် ဘၣ်ဃးလၢတၢ်သၣ်ဝံၤလီၤဒိနၤဧၢ တဲဝဲ. ယုၢ်ဂီၤတဖၣ်ညါန့ၣ် ယုၢ်ဘၣ်ညါန့ၣ် နကွၢ်ဘူၣ်ဧါ တဲဝဲဒၣ် သဝီပူၤဒၣ်လဲာ်န့ၣ် ယုၢ်လဲၤလဲၤ မ့ၢ်ပှၢ်ဖိန့ၣ် နလိၣ်တဲလီၤဘၣ် တဲဝဲဒၣ် ပှၢ်ဝၣ်ကလီၤဘၣ်ညါန့ၣ် နကွၢ်ဝၣ်လံန့ၣ် တထူၣ်ကလီၤ နကွၢ်ဝၣ်လံန့ၣ် တထူၣ်ကလီၤလီၤနၤ. ယုၢ်ဖးညါန့ၣ် လီၤတပှၢ်တၢၢ်န့ၣ် တဲဝဲ ပှၤသူၣ်ဘုသူၣ်ဟုအမ့ၢ်စ့ပူၤပှဲၤပူၤဧါမတၤန့ၣ် တဲဝဲဒၣ် လၢ်လၢ် နလိၣ်နတဲနီတစဲးလၢၤဘၣ်နၤ. ယုၢ်ဖးညါန့ၣ် အီၣ်ဘုအီၣ်ဟုဖးညါန့ၣ် ပှၤအိၣ်တသ့အိၣ်တဘၣ်လၢၤဘၣ်. ပှၤပျီဝံၤပှၤလီၢ်ပှၤကျဲလီၤ တဘျီညါန့ၣ် ပှၤကသုးလီၢ်သုးကျဲလီၤ ဘၣ်ဆၣ်သနာ်က့န့ၣ် တဲဝဲဒၣ် ဘၣ်ဃးလၢဖါ 3 လါ အမိၢ်ဒီးအပၢ်ခံဂၤန့ၣ်ဒုး တပျီလီၢ်ပျီကျဲဘၣ်နၤ, အိၣ်ဃဲလီၤဖဲသဝီတဖျၢၣ်န့ၣ်အပူၤလီၤ. မ့မ့ၢ်လၢပှၤဂုၤပှၤဂၤဒၣ်န့ၣ်ဒုး လဲၤလီၤဆူထံထၣ်နီၤထီၣ်ဆူထံခံနီၤ လဲၤဆူမုၢ်နုာ်နီၤ လဲၤဆူမုၢ်ထီၣ်နီၤနီၤလီၤတဲဝဲ. ဒီးဖဲန့ၣ်န့ၣ် တဲဝဲဒၣ်ဖါ 3 လါအပၢ်န့ၣ် ဒွးအၢသံက့ၤမူဂ့ၤ တၢ်လီၢ်တတီၤန့ၣ်ဒုး ယကလဲၤဟးကွၢ်ဒီးကွၢ်တဘျီဒံးနၤ, လၢယလဲၤပာ် ပှၤလဲၤပာ်ဝဲယဖိခွါဖါ 3 လါလီၤန့ၣ်န့ၣ် ဖဲလီၤန့ၣ် တဲဝဲဒၣ်ဖါ 3 လါအပၢ်န့ၣ် တၢ်ဝံထီၣ်ဒီးကျိတခိၣ်နၤ, လဲၤတဂၤလီၤတဲဝဲ, လဲၤတဂၤလီၤ, လဲၤတုၤဝဲဒၣ်လၢ ပှၤလဲၤပာ်ဝဲဒၣ်လီၢ်တတီၤန့ၣ်ဘျီန့ၣ် တဲဝဲဒၣ်, ဖဲပှၤလဲၤပာ်လီၤဖါ 3 လါအလီၢ်တတီၤန့ၣ် ပှၤတထံၣ်ဖါ 3 လါလၢၤဘၣ်တဲဝဲ, အပၢ်တထံၣ်အီၤလၢၤဘၣ်နၤ, အပၢ်လဲၤကွၢ်ဒီး ဒီးပှၤတဂၤလဲၤက့ၤဖျီဟီနၤ, မ့ၢ်လဲၤဖဲလဲၣ် မ့ၢ်တၢ်ကၠီဝဲတလိၣ်လိၣ်ဟီ မ့ၢ်ဘၣ်ဃးလၢဘီၣ်သိၣ်ဧါ မ့ၢ်ဘၣ်ဃးလၢ ထွံၣ်မံၤအီၣ်ဝဲလံဟီတၢ်အံၤဒုး ဘီၣ်သိၣ်အီၣ်လံဧါတၢ်အံၤ, မ့ၢ်လဲၤက့ၤဖဲလဲၣ်နၤ ဟးလူၤဃုကွၢ်ဝဲဒၣ်ဖါ 3 လါတဂၤန့ၣ်လီၤတဲဝဲအပၢ်န့ၣ်, လူၤဃုကွၢ်အဖိခွါဖါ 3 လါန့ၣ် ဃုဝဲတဘၣ်လၢၤဘၣ်နၤ, ပာ်လီၤဝဲလီၢ်ဖဲန့ၣ်နာ်က့န့ၣ် ထံၣ်ဝဲလၢၤဘၣ်နၤ, လဲၤဃုမးဃု ဃုမးဃုလီၤတဲဝဲ, ဒီးပှၤသံအကၠိၣ်ကျါန့ၣ် အိၣ်ညါတကျီၢ် တကျီၢ်တကျီၢ်တကျီၢ် ရဲၣ်လီၤညါသးဒီးတဂၤတဂၤတဂၤဒီးပှၤသံအကၠိၣ်ကျါန့ၣ်န့ၣ်, ဖါ 3 လါအပၢ်န့ၣ် ပှၤဟးဃုအဖိခွါတဘၣ်လၢၤဘၣ်ဘျီန့ၣ်, ဒွးဒုးပှၤတဂၤဒုး ဘီၣ်သိၣ်အီၣ်လံ, မ့ၢ်ဆၣ်ဖိကီၢ်ဖိအီၣ်လံအသုနၤ တၢ်တဘျီညါဒုး, ဖါ 3 လါအပၢ်န့ၣ် ကၢထီၣ်ခံဟဲက့ၤလီၤနၤ ဟဲက့ၤတုၤလၢဟံၣ်ဘျီန့ၣ် ဆိးက့ထီၣ်လီၤတဲဝဲ ဖါ 3 လါအပၢ်န့ၣ်, ဆိးက့ထီၣ်ညါန့ၣ် တဲဝဲဒၣ် တၢ်ကွၢ်ထီၣ်မါမဲာ်တဲဝဲဒၣ် မါဧၢ တဘျီညါဒုး သံလီၤ, နဲဒၣ်အံၤဒုးအိၣ်လၢသဝီပူၤလၢရ့ ကၢထီၣ်နခံန့ၣ် လဲၤဝဲဆူတၢ်လီၢ်အဂၤန့ၣ်တဲဝဲ, ဒီးဖါ 3 လါအမိၢ်နာ်က့ဒုး ဒွးလီၤသး တၢ်အံၤဒုးတညီလၢၤဘၣ်နၤ, သဝီတဖျၢၣ်ပူၤနာ်က့ ပှၤတအိၣ်နီတဂၤလၢၤဘၣ်အဃိန့ၣ်ဒီး အိၣ်က့ၤဒီမိၢ်ဝၤခံဂၤလီၤဒုး အံၤဒုးတညီလၢၤဘၣ်နၤ, ဝၤတဂၤဒီးဆိးက့ထီၣ်ဒီးလဲၤလၢ တၢ်သွၣ်ခိၣ်အလီၢ်ဒီး ဟဲက့ၤဒီးဆိးက့ထီၣ်ယၤဒုးတယံာ်ဘၣ်ဒုးကသံလီၤ. အါတက့ၢ်လၢပှၤမ့ၢ်လဲၤလၢတၢ်လီၢ်တတီၤန့ၣ် ပှၤမ့ၢ်ဟဲက့ၤန့ၣ် အါတက့ၢ်ပှၤဆိးက့ဒီးပှၤသံလီၤအဃိန့ၣ်န့ၣ်, တဲဝဲဒၣ်ဖါ 3 လါအမိၢ်န့ၣ် တၢ်ကွၢ်ဟီဝၤမဲာ်တဲဝဲဒၣ် လဲၤပီၢ်ယခံတဂ့ၤ, နသံတ့ၢ်ဝဲဒၣ်ဖဲသဝီတဖျၢၣ်အပူၤန့ၣ် တဲဝဲ, သံတ့ၢ်ဝဲန့ၣ်ဖဲသဝီတဖျၢၣ်အပူၤန့ၣ်, မ့ၢ်ဘၣ်ဃးလၢယၤဒုး ယကၢထီၣ်ယခံဒီး ယကလဲၤဝဲဒၣ်ဆူထံထၣ်တကပၤလီၤနၤ. ဖဲလီၤန့ၣ် ဖါ 3 လါအမိၢ်န့ၣ် ကၢထီၣ်ခံန့ၣ် တၢ်လဲၤလီၤနၤ, တၢ်ဝံထီၣ်အလီၢ်ကျဲတၢ်ပာ်တ့ၢ်ဝဲအဝၤန့ၣ် ကလီၤ. ဖါ 3 လါအပၢ်န့ၣ် အိၣ်တ့ၢ်တဂၤလီၤနၤ. တလိၣ်ဘၣ်နၤ, သံဒၣ်ဝဲနၤ, မ့ၢ်သံသံဒၣ်ဖဲသဝီပူၤတဂၤန့ၣ် တလိၣ်ဘၣ် ဒွးဝဲ. ပှၤတၢ်အီၣ်တၢ်အီဒီးတအိၣ်လၢၤဘၣ်, ဖါ 3 လါအပၢ်န့ၣ်ဒုး အိၣ်ဝဲအဘျီန့ၣ် ပှၤဒွးဒုး ကဘၣ်လဲၤလီၤလုၢ်ထံတဘဲနၤ, ဖါ 3 လါအပၢ်န့ၣ် လဲၤလီၤလုၢ်ထံလၢထံကျိပူၤဘျီန့ၣ် မ့ၢ်ဘၣ်ဃးလၢဖါ 3 လါအမိၢ်န့ၣ် ကၢထီၣ်ခံဒီးန့ၣ် တၢ်လဲၤလီၤလီၤဆူထံထၣ်တကပၤန့ၣ် လဲၤဆူတၢ်လီၢ်လၢအဂၤလၢပှၤသဝီလၢအဂၤလီၤနၤ. မ့မ့ၢ်လၢဖါ 3 လါအပၢ်ဒုး လဲၤလုၢ်ထံလၢထံဆၣ်ပူၤန့ၣ် တၢ်လုၢ်ထံဃဲဃဲနၤ ဒွးဒုးသံလီၤသု, တဘျီဒုးမၤတပ့ၢ်မၤတပီဘၣ်နာ်က့ဒီးလိၣ်ဘၣ်နၤ, တၢ်ကိၢ်ညီတစဲးတမှဲနၤ, တၢ်နံၤညါဒုးကလုၢ်ညီထံတဘဲနၤ. တၢ်လဲၤလီၤလုၢ်ထံနၤဧၢ တဲဝဲဒၣ်, ဖါ 3 လါအပၢ်န့ၣ် လဲၤလီၤလုၢ်ထံလၢထံဆၣ်ပူၤန့ၣ် တၢ်လဲၤဝံလီၤဒီးထံတၢၢ်ဘၣ်တဝံ, တၢ်ဒၢထံတဒၢ, တတၢၢ်ဝံၤတတၢၢ်, တတၢၢ်ဝံၤတတၢၢ်လီၤန့ၣ်နီၤ, ဖါသၢလၢ်အပၢ်န့ၣ် ကွၢ်ထီၣ်လၢထံဆၣ်ပူၤလၢတၢ်ဖီခိၣ်တကပၤန့ၣ်, လီၤဂာ်လၢပှၤစံၣ်တဂၤန့ၣ် တဲဝဲ, ပှၤစံၣ်တဂၤန့ၣ် တမ့ၢ်ပှၤသးပှၢ်နၤ, ပှၤဖိသၣ်လီၤနၤ, ကဘၣ်ဒ်သိးဝဲဒၣ်ဖဲ, ပှၤဖိသၣ်ဝဲဒၣ်ဖဲ 4 နံၣ် 5 နံၣ်တၢ်န့ၣ် တဲဝဲ, ဖါသၢလၢ်အပၢ်န့ၣ် ကွၢ်ပှၤဖိသၣ်စံၣ်ဖဲန့ၣ်တဂၤနၤ, စံၣ်အီၤညီတူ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  တၢ်က့ၤစံၣ်ထီၣ်ဆူသဝီပူၤန့ၣ်, အ့ဟ့, ဖါသၢလၢ်အပၢ်ဒွးမတၤဖိသၣ်ညီတဂၤလီၤ, ဖါသၢလၢ်ဟီဧါနၤ, အ့ဟ့, ဖါသၢလၢ်အပၢ်ဒီးတၢ်ဘ့ၣ်လီၤဝဲအထံတၢၢ်န့ၣ် တဲဝဲ, တၢ်ဒၢၣ်ထီၣ်ထံတၢၢ်တချုးလၢၤဘၣ်နၤ, ဘ့ၣ်လီၤဝဲထံတၢၢ်လီၤ တၢ်က့ၤစံၣ်ထီၣ်ဆူသဝီအံၤလီၤနၤ တဲဝဲ တၢ်က့ၤစံၣ်ထီၣ်ဆူသဝီလီၤန့ၣ် တဲဝဲဒၣ်, ဖါသၢလၢ်အပၢ်န့ၣ် ကွၢ်နၤ တၢ်ဖိသၣ်တဂၤစံၣ်ညီထူထူဒီး တကူတကၤတၢ်နီတမံၤဘၣ်နၤ, အိၣ်စံၣ်ဘ့ၣ်ဆ့ယါလီၤဒီးဖိသၣ်တဂၤ, ဖဲဘျီန့ၣ် တဲဝဲဒၣ်ဖါသၢလၢ်အပၢ်န့ၣ် လူၤဝဲလီၤနၤ, လူၤညါတၢ်ဖိသၣ်တဂၤန့ၣ် လူၤလဲၤစံၣ်လဲၤလိၤနၤ, တၢ်ဖိသၣ်န့ၣ် စံၣ်လဲၤလိၤ, အဝဲဖါသၢလၢ်အပၢ်န့ၣ် လူၤလဲၤလိၤနၤ တဲဝဲ, လူၤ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 ဝဲတၢ်ဖိသၣ်န့ၣ် ခီၣ်ဘၣ်တိၢ်နၤဧၢ တဲဝဲ, တၢ်ဖိသၣ်န့ၣ် ခီၣ်ဘၣ်တိၢ်ထံၣ်ဃီန့ၣ် လီၤရံးဖၢနၤ, လၢတၢ်ဖိသၣ်န့ၣ် ခီၣ်ဘၣ်တိၢ်လီၤရံးဖၢဘျီန့ၣ် တဲဝဲဒၣ် ဖါသၢလၢ်အပၢ်န့ၣ် လဲၤဖီၣ်ဝဲဒၣ်န့ၢ်ဆီၣ်, ဖါသၢလၢ်အပၢ်န့ၣ် ဖီၣ်တံၢ်ဝဲဒၣ်တၢ်ဖိသၣ်န့ၣ် န့ၢ်ကၠီလီၤန့ၣ်, တဲဝဲဒၣ်ဒ်နၤ, တၢ်လံၤဖိဧၢ, တၢ်လံၤဖိ တၢ်လိၤဖိဧၢ, တၢ်ဖိတအိၣ်, နအိၣ်ဖျီၣ် နမိၢ်နပၢ်အိၣ်ဖျီၣ်နၤ, တဲဝဲဒၣ်တၢ်ဖိသၣ်န့ၣ် တဲတၢ်တဘၣ်ဘၣ်နၤ တၢ်ဖိသၣ်န့ၣ် တဲတၢ်တဘၣ်ဘၣ် နာ်က့န့ၣ် လီၤဂာ်လၢအပျံၤတၢ်န့ၣ် လီၤဂာ်လၢအပျံၤဝဲဒၣ် အဝဲဖါသၢလၢ်အပၢ်တၢ်န့ၣ်န့ၣ်, ဖါသၢလၢ်အပၢ်တၢ်န့ၣ် တၢ်ကွၢ်ထံဝဲဃဲဃဲနၤအါ, တဲဝဲဒၣ်လၢဖါသၢလၢ်န့ၣ် အအိၣ်ဖျဲၣ်လီၤအခါန့ၣ် တဲဝဲဒၣ် အစုမုၢ်ဆၣ်န့ၣ် တအိၣ်ဘၣ်တဘိတဲဝဲ, အစုမုၢ်ဆၣ်န့ၣ်တအိၣ်ဘၣ်နၤ, အပၢ်ကွၢ်ထံဝဲဒၣ်ဃဲဃဲနၤအါ, ပှၤတဂၤအံၤဒုးဖါသၢလါလီၤမးလဲၣ်နၤ, ဒီးယဖိခွါအိၣ်ဖျဲၣ်လီၤ 3 လါတဂၤန့ၣ် လၢညါန့ၣ် ပလဲၤပာ်ဝဲန့ၣ် အစုမုၢ်ဆၣ်တအိၣ်ဘၣ်တဘိ, ပှၤန့ၣ် အစုမုၢ်န့ၣ်အိၣ်ခွံဘိလီၤနၤ, အါ, အစုမုၢ်ဆၣ်တအိၣ်ဘၣ်တဘိဒီး ပှၤတဂၤအံၤဒီး အစုမုၢ်ဆၣ်တအိၣ်ဘၣ်တဘိနီၢ်ကီၢ်နၤ, ကဘၣ်မ့ၢ်ဖါသၢလါလီၤပှၤတဂၤအံၤဒုး, စးထီၣ်ဘျီန့ၣ် တဲဝဲဒၣ်ဖါသၢလါပၢ်တၢ်န့ၣ်န့ၣ် တၢ်ကီထုးဃီၤဝဲဒၣ်ဖိခွါန့ၣ် တဲဝဲဒၣ်တၢ်ကိးလၢဖိခွါဟီနၤ တဲဝဲ, ဖိခွါဧၢ တဲဝဲ, နၤလီၤမးလဲၣ် ပၢ်ဆိကမိၣ်လၢနသံလီၤ, ပၢ်ဆိကမိၣ်သးလၢဘီၣ်သိၣ်အဝဲ ထွံၣ်မံၤဧါ ဘီၣ်သိၣ်အတၤဝဲၤဧါ အီၣ်ဝဲနၤလံဟီ, နမူဒီးလီၤမးလဲၣ်နၤ နမူလီၤမးလဲၣ်နၤတဂၤအံၤ, အါ, တၢ်အံၤဒုး ယဖိခွါလီၤတံၢ်လီၤ တဲဝဲ, ဖဲလီၤန့ၣ် ဖါသၢလါပၢ်န့ၣ် တၢ်ဖီၣ်ထီၣ်က့ၤအီၤဃဲကနၤ, တၢ်နီၢ်နီၢ်ကီၢ်ကီၢ်န့ၣ် တၢ်ဖိသၣ်တဂၤနာ်က့န့ၣ် မ့ၢ်ဝဲဒၣ်ဖါသၢလါလီၤနီၤ, ဒီးဖဲလီၤန့ၣ် အပၢ်န့ၣ် ကွၢ်ထီၣ်က့ၤအီၤလီၤနၤ တဲတၢ်တဘၣ်ဘၣ် တဲဝဲတၢ်ဖိသၣ်တဂၤန့ၣ် ဖါသၢလါတဂၤ, နီၢ်ဖးဒိၣ်လံ ကအိၣ်ညါ 4 နံၣ် 5 နံၣ်အပိၢ်အရဲၣ်နာ်က့န့ၣ် နီၢ်ကီၢ်န့ၣ် ဖါသၢလါန့ၣ် တအိၣ်ဝဲဒၣ် 4 နံၣ် 5 နံၣ်ဒံးဘၣ်နၤ, ဖါသၢလါန့ၣ် ကအိၣ်ဝဲဒၣ်ဖဲ 1 နံၣ်ဘျဲၣ် 2 နံၣ်ယါန့ၣ်ဒံးလီၤ. အဃိန့ၣ်န့ၣ်ဒီး ပှၤနၤ အဝဲမူလၢကျဲယါလဲၣ်န့ၣ် အပၢ်န့ၣ် ပှၤ တၢ်က့ၤကိးထီၣ်လၢဟံၣ်ပူၤလီၤန့ၣ် တၢ်ပံာ်တံၢ်တဲာ် တၢ်ပံာ်တံၢ်ဖီလီၤန့ၣ် တၢ်ဒုးကူဒုးကၤထီၣ်ဝဲဒၣ်လၢအကူကၤ အပၢ်ကူကၤန့ၣ် တၢ်ဒုးကူဒုးကၤထီၣ်ဝဲဘျီန့ၣ် တဲဝဲဒၣ်တၢ်ကွၢ်လီၤဝဲနၤ နမံၤလၢဖါသၢလါ အဝဲဒၣ်နၤန့ၣ် နပၢ်လၢယၤလီၤ. တၢ်တဲစၢၤဝဲဒၣ်တၢ်ဖိသၣ်န့ၣ်တၢ်န့ၣ် အါ တဲသကိးတၢ်ဒီးအဖိခွါယါန့ၣ် ကိးမုၢ်နံၤ ကိးမုၢ်နံၤလီၤန့ၣ် အဖိခွါန့ၣ်သ့ၣ်ညါဝဲဒၣ်လၢအပၢ်နၤဧၢနၤ. အါ တၢ်တဘျီညါန့ၣ် တဲဝဲဒၣ်လၢဖါသၢလါန့ၣ် လီၤဂာ်လၢပှၤသူပှၤပိာ်လီၤ. တမ့ၢ်ဝဲဒၣ်ပှၤကလီကလးဘၣ်နၤ ပှၤတဂၤန့ၣ်န့ၣ် အဝဲဒၣ်န့ၣ်န့ၣ် ကွၢ်ထီၣ်ပၢ်န့ၣ် သ့ၣ်ညါဝဲလီၤဂာ်လၢသ့ၣ်ညါဝဲလၢအပၢ်နၤ. ဒီးတကးဒံးဘၣ်နာ်က့န့ၣ် တဲဝဲဒၣ် ဖါသၢလါန့ၣ် အိၣ်မ့ၢ်အိၣ်ဘၣ်ဆၣ် 3 လါနၤဘၣ်ဆၣ်နာ်က့န့ၣ် တဲဝဲဒၣ် အမ့ၢ်ဘၣ်တဲန့ၣ် တဲဝဲဒၣ်ပှၤတဂၤန့ၣ်န့ၣ် အါ တုၤမ့ၢ်လၢအပၢ်ထံၣ်က့ၤယါဘျီန့ၣ် အဝဲဒၣ်န့ၣ်န့ၣ် တမ့ၢ်ဝဲဒၣ် ပှၤယိယိဖိလၢၤဘၣ် တဲဝဲဒၣ် အနီၢ်ဆံးဘၣ်ဆၣ်နာ်က့န့ၣ် ဘၣ်ဃးလၢလဲၤဝံထံတၢၢ်န့ၣ်နီၤ တဲဝဲဒၣ် တၢ်ဝံထံတၢၢ်နွံတၢၢ်န့ၣ် တဲဝဲဒၣ် တၢ်ဝံန့ၢ်အပၢ်ပျးလီၤ တဲဝဲ. အါ အပၢ်ကၠီၣ်ထံဘၣ်သးလၢအဖိခွါဖါသၢလါလီၤ တဘျီညါန့ၣ် တဲဝဲ ပှၤကွၢ်ဝဲဒၣ်ဒီးဖါသၢလါဒီးပံတိနိကိၣ်ဒီး ဒီးဝံပသ့ၣ်ထံတၢၢ်နွံတၢၢ်တခါန့ၣ် အပၢ်န့ၣ်ကၠီၣ်ထံအီၤလီၤ တဲဝဲ စးထီၣ်ဖဲဘျီန့ၣ် ကိးမုၢ်နံၤန့ၣ် အပၢ်တဲဒၣ်ဒီးန့ၣ် အပၢ်တဲအီၤဒ်နၤ ဖိခွါဧၢ ဒီးနနီၢ်ဆံးတိနိကိၣ်ဖိဒံးလီၤဒီး နဝံပသ့ၣ်ထံတၢၢ်နွံတၢၢ်တခါဒုးန့ၣ် ဝံဒီးနချၢဃံတြီၢ်ဂ့ၤလၢကလဲၣ်တကွဲးလဲၣ်နၤ. ယံာ်ထီၣ်ယံာ်ထီၣ်န့ၣ် ဖါသၢလါန့ၣ် တဲဒၣ်သ့ထီၣ်လီၤ တဘျီညါန့ၣ် တၢ်ကွၢ်ထီၣ်ပၢ်မဲာ်န့ၣ် တဲဝဲဒၣ် ပၢ်ဧၢ တဲဝဲဒၣ် နၤန့ၣ် နလဲၤပာ်သံကွံာ်ယၤ နတအဲၣ်ယၤဘၣ်. နလဲၤပာ်သံဝံယၤလၢပှၤသံအကျါ နဆိကမိၣ်ယၤလၢပှၤသံဃီဧါ. အံၤ နထံၣ်ဘၣ်လံဧါ နဖိခွါတသံဒံးမး. အါ မိၢ်မးမိၢ် တၢ်သံကွၢ်မိၢ်နၤ. ဝံၣ်ဖါသၢလါတၢ်ဘျီန့ၣ် တၢ်တဲညီဒၣ်န့ၣ် တၢ်ကလုၢ်န့ၣ် လီၤဂာ်ညီလၢပှၤဖိသၣ်ခွါဖိကလုၢ်န့ၣ် တဲဝဲ. တဲညီတၢ်ဖြးဖြးန့ၣ် လိၣ်န့ၣ်တဲနီၢ်စၢၤဘၣ်နၤ, ကွၢ်ထီၣ်ပၢ်မဲာ်န့ၣ် တဲညီတၢ်ဒီးအပၢ်န့ၣ်ဘျဲးညီဝဲနၤ, တၢ်ကတိၤသ့ၣ်တဖၣ်န့ၣ် မ့ၢ်နတၢ်ဒုးကတဲအီၤ မတၢ်ဒုးကတိၤလဲၣ်တသ့ၣ်ညါဘၣ်တဲဝဲ, နာ်က့န့ၣ် တဲဒၣ်န့ၣ် ဟဲထီၣ်ညါဖြးဖြးန့ၣ် တဲဒၣ်ညါဘျဲးယုၢ်န့ၣ် ပှၢ်ပာ်ကၠီထံအီၤရုၢ်ရုၢ်လီၤနၤ တဘျီညါန့ၣ်ဒုး ဟးလီၢ်ခီၣ်န့ၣ်တဲဝဲဒၣ်, တၢ်ကွၢ်ထီၣ်ပၢ်မဲာ်တဲဝဲဒၣ် ပၢ်ဧၢ နကွၢ်ယၤမ့ၢ်ထံအီၤတဲဝဲ, နကွၢ်ယၤမ့ၢ်ထံဘံၣ်ဖျးတမဲာ်နီတစဲးရ့ၣ် ကွၢ်ယၤမ့ၢ်ထံနၤ, ဟးလီၢ်ခီၣ်တၢ်တဟါန့ၣ် တဲဝဲဒၣ်, ဖါသၢလါအပၢ်န့ၣ် လီၤဂာ်မးသးလၢအဘ့ၣ်တဆှၣ်ထီၣ် တဲဝဲဒၣ် လီၤဂာ်သးလၢအသးပျံၤတၢ်န့ၣ်တဲဝဲ, ပှၢ်ဒ်သိးအသးန့ၣ် ကနီၤညီထုးထုးထုးဘျီန့ၣ် တဲဝဲဒၣ်ဒ်သိးလၢ အဆူၣ်ကံၢ်ထီၣ်မတၤထီၣ်လီၤဂာ်လံသိးလၢအပျံၤတၢ်လီၤတဲဝဲ ဖါသၢလါအပၢ်တၢ်တဟါန့ၣ်, တုၤမ့ၢ်လၢအဖိခွါဖါသၢလါတဲအီၤပၢ်ဧၢ, အဝဲကွၢ်ယၤမ့ၢ်ထံဘံၣ်ဖျါနမဲာ်တဂ့ၤဘျီန့ၣ် တဲဝဲဒၣ်, ပှၢ်ဖါသၢလါအပၢ်န့ၣ် တၢ်ကွၢ်ထံဃီအဖိခွါဖါသၢလါန့ၣ်, ဖါသၢလါတၢ်န့ၣ်န့ၣ် တဖျါဝဲဒၣ်ပှၤဖိသၣ်လၢၤဘၣ်တဲဝဲ, ဖျါညီပှၤဖိသၣ်ခွါခရုကနၤန့ၣ်တဲဝဲ, အပၢ်တၢ်ဒုးဘံၣ်ဖျါလီၤအမဲာ်ကဒါတထံၣ်ဃီဒီး ကွၢ်ဒီးဖိခွါတၢ်ဒီး နီၢ်န့ၣ်လီၤလီၤလီၤမး တဒိၣ်ထီၣ်လၢၤမးလီၤ, တကၠိဖိန့ၣ် အပၢ်တၢ်န့ၣ် ဆ့ၣ်နီၤထံးခံဘၣ်ညီအသးထုးဖဲန့ၣ်န့ၣ်, ပှၢ်တကၠိဖိန့ၣ် ဖါသၢလါက့ၤဃီလၢအပၢ်အိၣ်န့ၣ် ဖါသၢလါဝံၣ်ထီၣ်က့ၤအပၢ်တဲဝဲ ပၢ်ဧၢ, တဘၣ်နီတမံၤဘၣ်, ဖိခွါပျးနၤအဝဲ တစဲးတမှဲဒဲးလီၤအံၤ အဃိန့ၣ်ဒီး ဖိခွါပျးနၤကါအံၤဒီး တဘၣ်ဟးတဲယီၤပှၤညီပှၤဂုၤပှၤဂၤနီတဂၤတဂ့ၤ, ဘၣ်ဃးလၢဖိခွါအံၤန့ၣ် ပှၤအကိၢ်ပှၤအဂီၤလီၤ. ဘၣ်ဃးလၢနဖိခွါန့ၣ် တခုၣ်ဘၣ်, ပှၤအံၤန့ၣ်ပှၤကိၢ်လီၤ. အိၣ်ဖျဲၣ်လီၤဒၣ်ရဲၣ်န့ၣ် တဲဝဲ, တုၤမ့ၢ်လၢနဒူဖိသဝီဖိသ့ၣ်တဖၣ်အံၤန့ၣ် တအဲၣ်ယၤနီတဂၤလၢၤဘၣ်ဘျီန့ၣ် နထံၣ်ဘၣ်လီၤယၤ တဲဝဲ. တၢ်ကိၢ်တၢ်ဂီၤဟဲထီၣ်ဒၣ်ရဲၣ်န့ၣ် ယုၢ်တဖၣ်ညါန့ၣ်လီၤလီၤတဲဝဲ. တၢ်သၣ်ဝံၤလီၤဒိတဲဝဲ ဝၣ်ကလီၤဒၣ်ရဲၣ်လီၤနထံၣ်ဘၣ်နၤ. စးထီၣ်န့ၣ် ဖါသၢလါတဲယီၤအပၢ်ဒၣ်န့ၣ် တယီကယီကယီလီၤန့ၣ်, ဖါသၢလါပၢ်တၢ်ဒုးကၠီထံထီၣ်အသးဘျီန့ၣ် တၢ်လဲၤစံၣ်ဖီဟုဃီၤဝဲဒၣ်ဖိခွါဖါသၢလါလီၤတဲဝဲ. စံၣ်ဖီဟုဃီၤဖိခွါဖါသၢလါဘျီန့ၣ် တဲဝဲဒၣ် အပၢ်တၢ်န့ၣ်ဟီၣ်လီၤနၤ, ဖါသၢလါပၢ်န့ၣ် ဆ့ၣ်နီၤဟီၣ်ညါဟုဟုန့ၣ် တၢ်သူၣ်လီၤသးလီၤက့ၤဒ်လဲၣ်, တၢ်သူၣ်ခုသးခုက့ၤက့ၤ, တၢ်သူၣ်လီၤသးလီၤယ့နၤ. တၢ်ကွၢ်ထီၣ်ဖိခွါမဲာ်တဲဝဲ ဖိခွါဧၢ, နမိၢ်နၤအံၤမ့ၢ်သ့ၣ်ညါညီလၢနအိၣ်မူကဲအံၤဒုးဒၣ် နမိၢ်နာ်က့တဟးဒၣ်ဂီၢ်ပှၤဂီၢ်ဘၣ်. နမိၢ်နာ်က့ဒုး ပဘၣ်လူၤဃုဂ့ၤ, နမိၢ်နာ်က့ဒုး မုၢ်တနံၤနာ်က့ နမိၢ်နာ်က့န့ၣ် အါ လီၢ်ကီနၤရၣ်လီၤ, ပှၤလဲၤပှၤကလဲၤတၢၤဝဲဒၣ်နၤန့ၣ်န့ၣ် နမိၢ်နာ်က့န့ၣ် ဟီၣ်မးသးမးညါန့ၣ် တဲဝဲဒၣ်. ဒီးပှၤသူၣ်က့သးပှၢ်ဒၣ်န့ၣ်ဒုးန့ၣ် လဲၤဝဲက့ၤဆူလဲၣ် လဲၤက့ၤဆူလီၢ်ဒုးသ့ၣ်ညါလၢၤဘၣ်. အဝဲသ့ၣ်တဖၣ်န့ၣ် တဲဝဲဒၣ်လၢခီဖျိလၢ နအိၣ်ဖျဲၣ်လီၤ 3 လါ, နဒၢလီၤ နအိၣ်လီၤ 3 လါဒီးနအိၣ်ဖျဲၣ်ယၤန့ၣ် ပှၤတအဲၣ်ဝဲ ပှၤဒုၣ်ပှၤထုဝဲအဃိန့ၣ် ပှၤလဲၤပာ်သံဝံၤနၤလီၤ. အါ ဖါသၢလါနာ်က့ တၢ်ကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ, နတလိၣ်နတဲယၤအါဘျီအါဘျီလၢၤဘၣ်, ယသ့ၣ်ညါဘၣ်ဃးတၢ်ဂ့ၢ်ကျါန့ၣ် ယသ့ၣ်ညါခဲလၢာ်လီၤ, နဘၣ်ကိၢ်တဂ့ၤ, နဘၣ်တဲယၤအါဘျီအါဘျီတဂ့ၤနၤ. ဒီးမိၢ်နာ်က့န့ၣ် မုၢ်တနံၤဒီးပကလူၤဃုဒၣ်ဝဲပမိၢ်သုတဲဝဲ, ပမိၢ်ဒီးလီၤလၢထံထၣ်တကပၤန့ၣ် ယသ့ၣ်ညါတၢ်ဟီတဲဝဲ. ဒီးတလိၣ်ဘၣ် မုၢ်တနံၤန့ၣ် ပကလဲၤလူၤဃုက့ၤဒၣ်ဝဲနၤ. ဒီးဖဲန့ၣ်န့ၣ် တဲဝဲဒၣ် ဖါသၢလါန့ၣ် အိၣ်ဝဲဒၣ်ဒီးအပၢ်ယံာ်ထီၣ် ယံာ်ထီၣ်ဘျီန့ၣ် တဲဝဲဒၣ် မ့ၢ်တဲဝဲဒၣ် မ့ၢ်ဘၣ်တဲန့ၣ် နံၣ်ကိးညါလၢအနံၣ်လၢအဆံလံတဘျီညါန့ၣ်န့ၣ် ဖါသၢလါတၢ်န့ၣ် တဲဝဲဒၣ် ဖိသၣ်ခွါခရုလီၤနၤ. ဒိၣ်န့ၢ်ဒံးအပၢ်န့ၣ် တဲဝဲဒၣ်, ပှၢ်မ့ၢ်ဘၣ်ဃးလၢဖါသၢလါတၢ်န့ၣ် ဒုးဒိၣ်ဒိၣ်ပိာ်ခွါန့ၣ် ဒုးဖးဒိၣ်တဲဝဲဒၣ် လိၣ်နတဲဘၣ်နၤပှၤန့ၣ်ဒုး အါ မၢယုၢ်နၤတနံၤကြီဘၣ်နၤ. မၢယုၢ်ကလါဘျီန့ၣ် တဲဝဲဒၣ် ဘၣ်ဃးလၢအပၢ်အဲၣ်ဒိးအီၣ်မနုၤ အဲၣ်ဒိးမၤမတၤလဲၣ်န့ၣ် တဲဝဲဒၣ် ဖါသၢလါန့ၣ် မၤန့ၢ်ဝဲဒၣ်အပၢ်တၢ်န့ၣ် လၢပှဲၤခဲလၢာ်လီၤတဲဝဲ. ဘၣ်ဃးလၢတၢ်အီၣ်တၢ်အီန့ၣ် တဲဝဲဒၣ် ပှၤသူၣ်ဘုသူၣ်ဟု ပှၤဖဲးဃုာ်ဖဲးသံၣ်မ့ၢ်တသ့ဘၣ်နၤ ဘၣ်ဆၣ်နာ်က့န့ၣ် တဲဝဲဒၣ် ဖါသၢလါဒီးအပၢ်န့ၣ် မူသ့ယါလဲၣ်န့ၣ် တဲဝဲဒၣ် ဖါသၢလါန့ၣ် အဝဲဒၣ်န့ၣ် ဘၣ်ဃးလၢဟးလၢပှၢ်ပူၤတကပၤန့ၣ် ဟးခးချံၣ်တကပၤန့ၣ် ဒုးလိၣ်နတဲဘၣ်နၤ. ဝၣ်လီၤဒၣ်ရဲၣ်န့ၣ် လူၤဖီၣ်ဝဲဒၣ်တၤဟိလၢကစၢ်န့ၣ်န့ၣ်လီၤတဲဝဲ. တၤဟိတၤဃီဒၣ်လဲာ်န့ၣ် လူၤဖီၣ်လၢ လူၤဖီၣ်လၢအကစၢ်န့ၣ် လူၤဖီၣ်ဝဲချုးလီၤနၤ. မ့ၢ်တခးသံဘၣ်နာ်က့ လၢချံၣ်ဘၣ်နာ်က့န့ၣ် လူၤဖီၣ်ဒီးကနိဝဲန့ၣ် ပှၢ်တၢၢ်န့ၣ် ဘီကၢ်တၤဃီနၢၤဒၣ်ရဲၣ်, ဘီကၢ်တဲဝဲတၤဃီအကိာ်ဘိဒၣ်ရဲၣ် ပြးပြးန့ၣ်တဲဝဲ တၤဃီသံလီၤနၤ. ဒီးဖဲန့ၣ်န့ၣ် တဲဝဲဒၣ်ဘၣ်ဃးဝဲဒၣ်လၢဖါသၢလါအပၢ်န့ၣ်န့ၣ် ကၠီၣ်ထံဝဲဒၣ်အဖိခွါန့ၣ် တတဲအဖိခွါတၢ်နီတမံၤလၢၤဘၣ်. စးထီၣ်မ့ၢ်လၢအဖိခွါတဲတၢ်ဒီးပြးပြးဘျီန့ၣ် တုၤမ့ၢ်လၢတဲဝဲဒၣ်ဖဲန့ၣ်ဘျီန့ၣ် ဖါသၢလါအပၢ်န့ၣ် ဘၣ်ဃးလၢအဆိးက့ဆါဘီကျါန့ၣ် တဆိးက့ဆါဘီနီတစဲးနီတဘျီလၢၤဘၣ်နၤ. အနံၣ် 10 တီၢ်ပူၤန့ၣ် တဆိးက့နီတဘျီလၢၤဘၣ်နၤ. တၢ်ဟးပိာ်ဝဲဒၣ်အဖိခွါခံလၢပှၢ်ပူၤန့ၣ် တဲဝဲဒၣ် တၢ်လူၤပိာ်ကၠိဝဲအဖိခွါခံတချုးနီတဘျီဘၣ်. အဖိခွါဟဲက့ၤတုၤလၢဟံၣ်လံန့ၣ် တဲဝဲဒၣ် ဘၣ်ဃးလၢဖါသၢလါအပၢ်န့ၣ် ဟဲက့ၤတတုၤလၢဟံၣ်ဒံးဘၣ်နၤ. အိၣ်တဘျီတဲဝဲဒၣ် ဖါသၢလါန့ၣ် တၢ်ပုၢ်ထီၣ်အပၢ်နၤဧၢတဲဝဲ. တၢ်ပုၢ်ထီၣ်အပၢ်န့ၣ် တၢ်လဲၤလူၤဝဲဒၣ်အဝဲတၤဃီၤန့ၣ်, လဲၤလူၤလၢကစၢ်လီၤနီၤ. တၢ်ပုၢ်ထီၣ်အပၢ်လၢချၢဃံန့ၣ် တဲဝဲဒၣ် ပအုၣ်ထီၣ်ညါပၢ်န့ၣ် တၢ်စံၣ်ညီတူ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 လၢပှၢ်ပူၤန့ၣ် တၢ်လူၤပသ့ၣ်တၤဃီၤတဒုန့ၣ် တဲဝဲ. တၢ်လူၤပသ့ၣ်တၤဃီၤတဒုဘျီန့ၣ် တၢ်လူၤဖီၣ်ဝဲခီၣ်ဒ့ချုးဘျီန့ၣ် တၤဃီၤဒုးဟိးဝဲန့ၣ်လီၤဘၣ်နၤ. တၤဃီၤဒုးလီၤရံးပူၤနၤဘျီန့ၣ် တဲဝဲဒၣ် ဖါသၢလါန့ၣ် ဒီးခွ့လီၤဘီးဝဲဒၣ်တၤဃီၤဒုးန့ၣ် ကိးပြးကဒီးလံနၤ. တုၤမ့ၢ်လၢဘီးဝဲဒၣ်တၤဃီၤဒုးန့ၣ် ကိးကၢ်ဘျီန့ၣ် တဲဝဲဒၣ် ဖါသၢလါပၢ်န့ၣ်ဒုး ကလၤဘိကဟးအီၤတဲဝဲ. အ့ တၢ်ကွၢ်ထီၣ်ဖိခွါမဲာ် ဖိခွါနၤတဂၤဒုး, ပှၤ ဖိခွါဧၢ, ဖါသၢလါဧၢ နၤတဂၤဒုး အ့ အ့နၤ, နဟးလူၤဖီၣ်လီၤတၤဃိ တၤဃီၤလၢနကစၢ်ယါလၢ ဖိခွါ. အ့ ဖါသၢလါကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ, နဘၣ်ဆိကမိၣ်ဆံးနဖိခွါရ့ၣ် တဲနၤနထံၣ်ဘၣ်အံၤနပၢ် နဖိခွါပုၢ်မ့ၢ်နၤပြဲးလီၤနထံၣ်ဘၣ်, ဒီးနဲဒၣ်နဲအနၤမး နတပုၢ်ဘၣ်နဖိခွါနီတဘျီဘၣ်. အံၤ နဖိခွါပုၢ်ဘၣ်နၤလံနထံၣ်ဘၣ်အံၤ, အဃိန့ၣ်ဒီး နဲဒၣ်အံၤန့ၣ် နကဲပှၤတဂၤလၢ ပကတဲယၤလဲၣ် နတၢ်ဟဲဝံဖးဂ့ၤလၢနန့ၢ်ဘၣ်နဖိခွါလၢယၤညါလီၤတဲဝဲ. စးထီၣ်ဘျီန့ၣ် တဲဝဲဒၣ်ဖါသၢလါပၢ်န့ၣ် တၢ်ကွၢ်ထီၣ်ဝဲဒၣ်ဖိခွါမဲာ် ဖိခွါဧၢ လိၣ်က့ၤပုၢ်ပၢ်လၢၤဘၣ်နၤ, နဲနက့ၤဝံယိာ်နဲဒၣ်လၢတၤဃီၤဒုန့ၣ်န့ၣ် ပၢ်က့ၤလၢခီၣ်နၤ. အ့ဟ့, က့ၤလၢခီၣ်ရ့ၣ် နက့ၤလၢခီၣ် ယဟးဃီၤနၤတကဲဘၣ်နၤ နသးပှၢ်ယၤပ့ၢ်ဘၣ်နၤ. ဖဲလီၤန့ၣ် ဖါသၢလါန့ၣ် တဲဝဲဒၣ် တၢ်ပုၢ်ထီၣ်ဒီးပၢ်တၢ်ယိာ်ထီၣ်ဒီးတၤဃီၤဒုန့ၣ် တၢ်က့ၤလီၤဝဲဒၣ်လၢအဒၢးလီၤနၤ. အ့ စးထီၣ်ဘျီန့ၣ် တဲဝဲဒၣ်ဘၣ်ဃးလၢဖါသၢလါဖိသၣ်ခွါခရုဘျီန့ၣ် တဲဝဲဒၣ်ဘၣ်ဃးဖါသၢလါတၢ်န့ၣ်န့ၣ်, အ့ ပှၤတၢ်န့ၣ်တမျိုးယဲနၤနီၤ ဘၣ်ဃးလၢတဲဝဲဒၣ် တၢ်ကမၤသးဒီး တၢ်ကကဲထီၣ်သးဒီးတမံၤဂ့ၤတမံၤဂ့ၤန့ၣ် အသ့ၣ်ညါဆိဝဲလီၤနၤ. ဘၣ်တနံၤန့ၣ် ဖါသၢလါနၤ တဲဝဲဒၣ် တၢ်ကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ, တၢ်တနံၤညါဒုး ပှၤဟးဖျိးကျဲအိၣ်တဖှဲးနၤ. ပှၤဟးဖျိးကျဲအိၣ်တဖှဲးဒုး ကဟဲဝဲဒၣ်ဖဲပဒၢးဖဲအံၤနၤ, ကဟဲဘၣ်ကျဲဖဲပဒၢးဖဲအံၤ အဃိန့ၣ်ဒုး ပကမၤယါလဲၣ်, နဲနကအိၣ်လၢဟံးမ့ၢ် နကအိၣ်ခူသူၣ်လီၤ. အါ, တဲဒၣ်ဖါသၢလါပၢ်တၢ်ကွၢ်ထီၣ်ဖိခွါ ဖါသၢလါမဲာ်တဲဝဲ ဖိခွါဒီး ကွၢ်လၢနၤသု, နမ့ၢ်အိၣ်ခူသူၣ်ဒုး ပၢ်ဘၣ်အိၣ်ခူသူၣ်ဝဲ, နမ့ၢ်တအိၣ်ခူသူၣ်ဘၣ်ဒုး ပၢ်အိၣ်ခူသူၣ်ယံာ်ဝဲလဲၣ်နၤ. အ့ဟ့, ကွၢ်လၢနၤလီၤပၢ်, မ့မ့ၢ်လၢဖိခွါဒုးကအိၣ်ခူသူၣ်အဂီၢ်ဒုး အိၣ်ခူသူၣ်တမုာ်ဝဲလဲၣ်နၤ. ပှၤမ့ၢ်ဟဲထံၣ်ပလိာ်သးဒီးပှၤဒုး အဝဲ ပကတဲသကိးတၢ်ဒီးယ့ၢ်မးအဃိန့ၣ်, ဒီးဖိခွါမ့ၢ်ကန့ၣ်ဒီးကန့ၣ်သုနၤ. ဖဲန့ၣ်ဖါသၢလါဒီးအပၢ်ခံဂၤန့ၣ် အိၣ်လၢဟံၣ်ပူၤနၤ တၢ်ဖီထီၣ်ဃာ်မ့ၤ အဝဲဒၣ်ကပၢၤဖးဒိၣ်လၢမ့ၤကပၢၤဖးဒိၣ်တဖျၢၣ်အပူၤန့ၣ်တဲဝဲ, တၢ်ဖီထီၣ်ဒီးတၤဃီၤညၣ်န့ၣ် တၢ်ကၢ်ဃ့ဒီးတၤဃီၤညၣ်ဃ့န့ၣ် တၢ်ဖီထီၣ်ဝဲတကပၢၤ တၢ်ကၢ်ဃ့ထီၣ်ဝဲဘၣ်ခံကၢ်သၢကၢ်န့ၣ်ဘျီညါန့ၣ် တကၠိၢ်ဖိဒီးပှၤဟဲတုၤညါလၢအဒၢးခီၣ်ထံးတဖှဲးနၤတဲဝဲ, ပှၤဟးဖျိးကျဲအိၣ်တဖှဲးနၤ, ဟးဒုးတမ့ၢ်တဂၤဂၤဘၣ်တဲဝဲ, ပှၤကအိၣ်ညါလၢအဂၤ 10 ဘျဲၣ်ညါနၤ. ဟဲထီၣ်ဝဲဒၣ်လၢဖါသၢလါအဒၢးပူၤလီၤန့ၣ် ဖါသၢလါန့ၣ် အိးထီၣ်တြဲၤထံကီၢ်န့ၣ် တဲဝဲဒၣ်ဝ့ၢ်, ပှၤတဒူၣ်န့ၣ်ထံၣ်ဒီးဖါသၢလါထံကီၢ်န့ၣ် တဲဝဲဒၣ် ဖုးဘၣ်ညီသးန့ၣ် ရံးဆ့ၣ်နီၤထံးခံညီတဂၤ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 ပြးန့ၣ်တဲဝဲ. ဘၣ်မနုၤဃိလဲၣ် ပှၤကွၢ်လီၤဖါသၢလါတၢ်ဒုး အိၣ်ညါဖးဒိၣ်ဖးယါဧၢန့ၣ်တဲဝဲ. ပှၤဖးဒိၣ်ကံနၤ ပှၤတဂၤဒုးတလိၣ်နတဲလၢၤဘၣ်တဲဝဲ, ပှၤထံၣ်ထီၣ်ဒၣ်ရဲၣ်န့ၣ် ပှၤကၠီၣ်ထံသးဒၣ်ရဲၣ်တဲဝဲ, ပှၤဟဲထီၣ်လၢဟံၣ်ပူၤတဘူၣ်လၢၤဘၣ်နၤ. တကၠိၢ်ဖိန့ၣ် ဖါသၢလါပၢ်ကိးထီၣ်လံနၤ, ဒီး ဟဲထီၣ်လၢ ဟဲထီၣ်ဒိၣ်ဖုပှၢ်သ့ၣ်တၢ်ဖိဒိၣ်သ့ၣ်နၤ, ဟဲထီၣ် ဟဲထီၣ်လၢဟံၣ်ပူၤန့ၣ် စးထီၣ်ဝဲန့ၣ် တဲဝဲဒၣ်ပှၤဟးဖျိးကျဲဒူၣ်န့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် အသ့ၣ်ညါဝဲဒၣ်ဖါသၢလါပၢ်နၤဧၢတဲဝဲ. ပှၤအဝဲသ့ၣ်သ့ၣ်ညါလိာ်သးနၤဧၢ, တုၤမ့ၢ်လၢဟဲထီၣ်လၢဟံၣ်ပူၤဘျီန့ၣ် ပှၤတဲသကိးပိၢ်သကိးအီၣ်သကိးမ့ၤတဲသကိးတၢ်ပီပီလီၤန့ၣ်, ပှၤတဲဝဲဒၣ်မ့ၢ်ပှၤဟးဖျိးကျဲဒူၣ်န့ၣ်ဒီး တၢ်ကွၢ်လီၤဝဲဒၣ်ဖါသၢလါတၢ်န့ၣ်န့ၣ်, အဝဲသ့ၣ်န့ၣ် အီၣ်မ့ၤအီထံ, တအီၣ်မ့ၤအီထံလၢၤညီဆိဘၣ်တဲဝဲ. အီၣ်မ့ၤနာ်က့သ့ၣ်န့ၣ် တမီၢ်န့ၣ် ကွၢ်န့ၢ်ထံးက့ၤလီၤဖါသၢလါတၢ်န့ၣ် မ့ၢ် မဲာ်ချံကျိၣ်ညါပှီၤပှီၤကိာ်ပူၤအီၣ်န့ၣ်တဲဝဲ. အါ ဖါသၢလါတဲဝဲဒၣ် မုၢ်ဂၤဖါတံၢ် ဝဲကၠီနီဒ့မုၣ်ဒ့ခွါသ့ၣ် ဖါတံၢ်သ့ၣ်ဧၢ, အီၣ်ဟီအီၣ်မ့ၤဟီ ကွၢ်သုကွၢ်န့ၢ်ထံၣ်ယၤတဂၤဒုးတပ့ၢ်ဘၣ်နၤ, အီၣ်ဟီအီၣ်ဟီ, ယတမၤသုတၢ်နီတမံၤဘၣ်နၤ. စးထီၣ်ဖဲဘျီန့ၣ် တဲဝဲဒၣ် တုၤမ့ၢ်ဝဲဒၣ်လၢဖါသၢလါတဲလၢအီၣ်မ့ၤဟီန့ၣ်, ပှၤဒူၣ်န့ၣ်ဒုးဆိလီၤညါခိၣ်န့ၣ် အီၣ်ညါလၤတံၤလီၤညါမ့ၤ သးဒီလီၤဝဲဖဲန့ၣ်န့ၣ် တဲဝဲဒၣ် အီၣ်ညါမ့ၤဖီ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 ဝံၤလီၤန့ၣ်, အီၣ်ညါကးကးကိးဂၤဒဲးဘျီန့ၣ် တဲဝဲဒၣ် ပှၤကၠီထီၣ်ဝဲဒၣ်ဝံထီၣ်ဝဲဒၣ်ဒီးထၢၣ်အမီဒီးအကျိဒီးအဝၣ်ဒီးအဃဲဒီးအဒီန့ၣ်, ဒီး တၢ်တဲတၢ်ဘျုးတတိၢ်မးတတဲဘၣ်တချုးဘၣ်န့ၣ် တၢ်ကၢထီၣ်ခံတၢ်က့ၤလီၤဆူ ဟံၣ်ဆၢလါလၢသဝီပှၤက့ၤလီၤလၢပှၤလဲၤလီၤဆူထံထၣ်တကပၤန့ၣ်န့ၣ်, ပိာ်ထီၣ်လိာ်သးခံတကျါန့ၣ် က့ၤစံၣ်လီၤညါသဝးန့ၣ်တဲဝဲ, တတဲတၢ်နီတမံၤဘၣ် တၢ်ဘျုးတၢ်ဖှိၣ်ဒီးတတဲဘၣ်နၤ. ကၢထီၣ်ခံက့ၤသွါလီၤန့ၣ် ဖါသၢလါကွၢ်ဃာ်ပၢ်မဲာ်တဲဝဲ ပၢ် တၢ်တဒူၣ်ပျံၤယၤဟီဧါမ့ၢ်, တၢ်တဒူၣ်အီၣ်တၢ်ဝံၤတသ့ၣ်ညါတၢ်ဘျုးတၢ်ဖှိၣ်လဲၣ်, တံၤလီၤသးဒီတၢ်ဝံၤဒီး တသ့ သ့ၣ်ညါတၢ်ဘျုးတၢ်ဖှိၣ်နီတစဲးလီၤဟီနၤ, က့ၤလီၤသွါလၢ်, ဒီးဖါသလါပာ်တၢ်ကွၢ်ဒီးဖိခွါဧၢ, မ့ၢ်နၤကါဒီးပှၤပျံၤပှၤဖုးကီၢ်နၤဒီး, နဲဒၣ်ဒီးတၢ်နဒိၣ်ပိာ်ခွါဒီး နမ့ၢ်နဖိမုၣ်ဖိကဲဒီး နဒိၣ်တၢ်ဒိၣ် ဒိၣ်ဖုးပသ့ၣ်ညါခါဒီး ပှၤထံၣ်နၤပှၤပျံၤဝဲနၤကဲဃဲန့ၣ်, ဖါသလါဒွးလိၣ်ဘၣ် ပှၤဒူၣ်အံၤဒုး ပှၤတဒူၣ်အံၤဒုးကက့ၤတဲအီၣ်ယဂ့ၢ်ဒုးလီၤတံၢ်လံ ပဒီဖိပၢ်ခံဂၤဒီး ပှၤက့ၤတဲအီၣ်ပှ့ၤလီၤတံၢ်လံ. ဖါသလါန့ၣ် သ့ၣ်ညါဆိဃာ်ဝဲလံနၤ, တဲဝဲဒၣ်ဒီးတၢ်တဒူၣ်န့ၣ်က့ၤလီၤန့ၣ် တၢ်က့ၤတုၤလၢပှၤသဝီအဂၤဘျီန့ၣ်အီၤ, တၢ်တဲဝဲဒၣ်နၤ, တဲဝဲဒၣ်, သဝီတဖျၢၣ်န့ၣ်ဒုး တဲဝဲဒၣ် ပှၤတၢ်ပိာ်ခွါတံၢ်အိၣ်ဖဲန့ၣ်တဂၤန့ၣ် အိၣ်ဒီးအဖိခွါမ့ၢ်မတၤရၤလဲၣ် တၢ်အိၣ်ဒီးနီၢ်ဖးဒိၣ်ဒိၣ်မးတဲဝဲ, ဃိ အိၣ်ခံဂၤနၤဧၢ တဲဝဲ သဝီတဖျၢၣ်န့ၣ် အပူၤပှၤတအိၣ်နီတဂၤလၢၤဘၣ်နၤ ပှၤအိၣ်ခံဂၤလီၤနၤ, မ့ၢ်အဝဲတဂၤန့ၣ်ဒုးနီၢ်ဖးဒိၣ်န့ၣ်တဲဝဲ, မ့ၢ်မတၤဂ့ၤလဲၣ်နၤ တသ့ၣ်ညါဘၣ်တဲဝဲ ဒီးဖဲန့ၣ်န့ၣ် ပှၤတဒူၣ်န့ၣ်က့ၤတဲသကိးတၢ်ယါန့ၣ် ပှီၢ်ပှီၢ်ဘျီန့ၣ် တဲဝဲဒၣ်, အဝဲသ့ၣ်တဖၣ်န့ၣ် သဝီသးပှၢ်မ့ၢ်ဂ့ၤ, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ် ကတဲာ်ကတီၤထီၣ်သးလီၤ တဘျီယါန့ၣ် ကတဲာ်ကတီၤထီၣ်သးလၢကဟဲဝဲဒၣ်ဆူဖါသလါအပၢ်အိၣ်တဲဝဲ, အဝဲသ့ၣ်တဖၣ်န့ၣ် တဲဝဲဒၣ်လၢညါန့ၣ် အိၣ်ဝဲဒၣ်သဝီဖဲန့ၣ်လီၤနၤ ပှၤ ပှၤဒူၣ်န့ၣ်ဒုးကတဲာ်ကတီၤထီၣ်ဒီးဃဲၣ်ဒီးဘီဒီးကျိဒီးဝၣ်န့ၣ် ဟဲထီၣ်ဝဲဒၣ်ဆူ ဖါသလါအပၢ်အသဝီဖဲန့ၣ်န့ၣ်, ဟဲထီၣ်ဝဲဒၣ်ဆူဖါသလါဟံၣ်န့ၣ်တဲဝဲ, အဝဲသ့ၣ်တဖၣ်န့ၣ်ဒီးသဝီသးပှၢ်မ့ၢ်ဂ့ၤ ပှၤဟဲန့ၣ်ထံၣ်ပိာ်လံၤပိာ်ခွါ ပိာ်တံၢ်ပိာ်ခွါလဲၤလဲၤလီၤနၤ ပှၤဖိဒံဖိသၣ်တဟဲနီတဂၤဘၣ် ဟဲန့ၣ်ထံၣ်ပှၤသူၣ်ပှၢ်သးပှၢ်လံလီၤလၢ ပှၤဖိသၣ်ခွါဘၣ်ဃးလၢပှၤပ့ၢ်ပှၤချ့သ့ၣ်လဲၤလဲၤလီၤ. ဟဲထီၣ်ဘျီန့ၣ် တၢ်ဟဲထီၣ်တုၤဝဲဒၣ်လၢ ဖါသလါအပၢ်ဟံၣ်ဘျီန့ၣ် ပှၤ သဝီသးပှၢ်တဂၤန့ၣ် တၢ်ဟဲထီၣ်တၢ်ကိးလီၤလံနၤ, ဟဲလီၤ ဟဲလီၤ တၢ်ဖိဒိၣ်ခွါဧၢ ဟဲလီၤနၤ ဟဲလီၤလၢဟံၣ်ခီၣ်ထံးန့ၣ်, မ့ၢ်မတၤဟဲအိၣ်ဒီးနၤတဂၤလဲၣ်နၤ တၢ်သံကွၢ်ဒၣ်ဖါသလါအပၢ်န့ၣ် ဖါသလါအပၢ်တဲဝဲ, ဒီးမတၤဟဲအိၣ်ဒီးယၤလီၤ အိၣ်ယဖိခွါန့ၣ်, မတၤလီၤ, သုဆိကမိၣ်လၢမတၤလီၤ သုဆိကမိၣ်လၢမတၤလီၤဟီတၢ်န့ၣ် ယဖိခွါလီၤ. ဖါသလါန့ၣ်မ့ၢ် ဖါသလါတဂၤဃီလၢသုမၢယလဲၤပာ်သံဝဲလၢညါကီၢ်တဂၤန့ၣ်မ့ၢ် ဖါသလါန့ၣ် ယဖိခွါန့ၣ် သုသ့ၣ်ညါယၤ, သုသ့ၣ်ညါဘၣ်သုတကျးန့ၣ်န့ၣ်, သုဒုၣ်သုထုးတၢ်လဲၤလဲၤသုအိၣ်လၢသဝီပူၤလၢညါကီၢ်ဖဲန့ၣ်, ပဘၣ်ပျံၤဘၣ်သု သုဟးဒုၣ်ဟးထုးတၢ်ဝံၤဒီး သုဟးစံၣ်ဝဲလၢသဝီပူၤလၢကၠီလီၤမ့ၢ်အံၤ သုတအိၣ်နီတဂၤလၢၤမ့ၢ် အိၣ်တ့ၢ်က့ၤယၤဒီးယဖိခွါခံဂၤလီၤမ့ၢ်န့ၣ်အံၤ ဖဲန့ၣ်ဘျီန့ၣ် မ့မ့ၢ်လၢပှၤတဖှဲးန့ၣ် ဒုးကၠီၣ်ထံထီၣ်အသးညါပြး အပြးန့ၣ်, ဝ့ၢ် ပှၤတဂၤန့ၣ် ပလဲၤပာ်သံဝဲဒီး ဝ့ၢ်တၢ်တဂၤဒုး ပှၤဝံပှၤနါသုဒၣ် ဝ့ၢ်တဲဝဲဒၣ်တၢ်တဖှဲးန့ၣ် ဒုးသူၣ်ပျံၤသးဖုးတၢ်လီၤ သဝီသးပှၢ်ဝဲန့ၣ်တဂၤတၢ်တဲဝဲဒၣ်နၤ, နဖိခွါဝဲန့ၣ်န့ၣ် ပဘၣ်မၤသံဘုလီၤတဲဝဲ ပှၤဝံပှၤနါပှၤတဂၤန့ၣ်န့ၣ်, ပှၤဝံပှၤနါလီၤ, ပှၤပဲာ်အၢပှဲၤသီ ပှၤပဲာ်ဝံပဲာ်နါဝဲဒၣ်ဖါသလါန့ၣ်နၤ, တကၠိဖိဖါသလါန့ၣ် ဖီၣ်ထီၣ်ဝဲဒၣ်နီၣ်က့တဘိနၤတဲဝဲ, ဖါသလါဖီၣ်နီၣ်က့တဘိန့ၣ် တဲဝဲဒၣ် နီၣ်က့တဘိန့ၣ်ဒုး တမ့ၢ်နီၣ်က့ဖိနီၣ်က့ကဲဘၣ်တဲဝဲ, ဝၣ်မံၤဖိတဘိန့ၣ် ဝၣ်မံၤတဘိန့ၣ် စးလၢအခီၣ်ထံးတုၤလၢအကၠီၤခံန့ၣ် တဲဝဲဒၣ်, ဖါသလါဖီၣ်ထီၣ်ညါဃဲၤန့ၣ် တဲဝဲဒၣ် ဖါသလါထဲးထီၣ်ညါဝၣ်မံၤဖိတဘိန့ၣ်, ဝၣ်မံၤတဘိန့ၣ် ပြးထံဂီၢ်န့ၣ်, ဖါသလါထုးထီၣ်ဝဲဒၣ်စးလၢအဂံၢ်ခီၣ်ထံးတုၤလၢအကၠီၤခံန့ၣ် ဖိးညီဝဲဖြးတဲဝဲ ပှၢ် ဖါသလါဖီၣ်ထီၣ်ဝၣ်မံၤတဘိန့ၣ် ဒ်ဖါသလါပၢၢ်ဖျ့လီၤဝဲန့ၣ်တထံၣ်န့ၣ် တဲဝဲဒၣ် ပှၤတဒူၣ်န့ၣ်က့ၤစံၣ်ကၠီနၤ, ပှၤတဒူၣ်န့ၣ်က့ၤစံၣ်ဘျီန့ၣ် တဲဝဲဒၣ်, ပှၢ် တၢ်က့ၤစံၣ်အကျါတဂၤန့ၣ် တၢ်ဆဲးထီၣ်အကျိနၤဧၢတဲဝဲ, တၢ်ဆဲးထီၣ်အကျိဒီး ပှၢ်သ့သ့ဘၣ်ဘၣ်န့ၣ် တၢ်ဆဲးထီၣ်အကျိန့ၣ် တၢ်ခွဲးဃီညီဝဲဒၣ်ဖဲန့ၣ်န့ၣ် ဖူကနၤထံဂီၢ်, ပှၢ်လိၤလိၤဝဲဒၣ်ဖါသလါန့ၣ် ဖဲန့ၣ်န့ၣ် တဲဝဲဒၣ် ဖါသလါတုၤမ့ၢ်လၢပှၤဂီၢ်ဟီဒီးကျိ ပှၤခွဲးလီၤဖဲန့ၣ် ပှၤခးဝဲဒၣ်ဖါသလါဒီးကျိဘျီန့ၣ်, ဖါသလါန့ၣ် တဲဝဲဒၣ် သ့သ့ဘၣ်ဘၣ်အံၤလီၤနၤ, တၢ်ဒြီဃီၤဝဲဒၣ်ဒီးဝၣ်တကုာ်န့ၣ် ဘၣ်တီတီဝၣ်တကုာ်န့ၣ် ဖီကနၤန့ၣ်, ဖါသလါဖျ့ဒီးဖဲန့ၣ်တထံၣ်န့ၣ် တဲဝဲဒၣ် ပှၤတဂၤန့ၣ် ရ့လီၤထီၣ်ခိၣ်ဖၢၣ်လီၤတဘျီညါန့ၣ် ပှၤတဂၤန့ၣ်ရ့လီၤထီၣ်ခိၣ်ဖၢၣ်လီၤန့ၣ် ဖါသလါလဲၤဃီၤညါတီၤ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 တုၤလၢအခီၣ်ထံးန့ၣ် ဖါသလါဖီၣ်ထီၣ်ဝဲဒၣ်အခီၣ်ဒ့န့ၣ် တဲဝဲဒၣ်, ဖါသလါဖီၣ်ထီၣ်ဝဲဒၣ်ပှၤတဂၤန့ၣ် အခီၣ်ဒ့ခံခီန့ၣ် ဖါသလါကၠီလီၤစဲးဝဲဒၣ်လၢ အဝဲ ကၠီလီၤစဲးခိၣ်လီၤလၢ်ဝဲဒၣ်န့ၣ်, ဝ့ၢ်မ့ၢ်ပှၤတဂၤန့ၣ်ဒုးစးထီၣ်ဝဲတဘျီန့ၣ် တၢ်ကွၢ်ထီၣ်ဖါသလါမဲာ်န့ၣ် တၢ်ဟီၣ်ညီ တၢ်ကနိးကရဲၣ်တၢ်ဆံၣ်ဆါဘၣ်ညီအသးန့ၣ် တဲဝဲ တၢ်ကိးပသူညါ ဝံသးစူၤလီၤ ပျဲလီၤယၤကဲနၤ ဝံသးစူၤလီၤနၤ ပျဲလီၤယၤ မ့မ့ၢ်ဘၣ်ဃးလၢနၤအံၤဒုး ယတဟဲမၤဘူးနၤနီတဘျီလၢၤဘၣ် တဲဝဲ, ဝံသးစူၤလီၤ ပျဲလီၤက့ၤလီၤညီ ပျဲလီၤက့ၤညီယၤန့ၣ် တဲဝဲ ဝံသးစူၤနၤ, ဖါသလါတၢ်ကွၢ်လီၤဝဲဒၣ် ပှၤတဂၤန့ၣ်မဲာ်တဲဝဲဒၣ်ဒ် နသးတဆးဘၣ်နၤအံၤ နသးတဂ့ၤဘၣ်, နခးဒီးကျိဖဲမုၢ်ကၢန့ၣ် နဆိကမိၣ်ယၤကလီၤ, နဆိကမိၣ်ယၤလၢယကသံညီညီဧါ တညီဘၣ်နီၤ, နဆိကမိၣ်ယၤလၢယကသံညီညီဧါ, ဖါသလါကွံာ်ခီညါ ဃ့ၢ်ကနၤန့ၣ် ဖျိးညါလၢပှၤ တဲဝဲဒၣ် နဘၣ်ကွၢ်ထွဲခံဖျိဖးယံၤနၤ, ဖျိညါလၢတၢ်ပာ်ဖီန့ၣ်, ဝါ သးပအိၣ်ဒၣ်ရဲၣ်လီၤနၤ, လီၤတဲာ်သီၣ်ပၢ်အုၣ်နၤရံၣ်ဖဲန့ၣ် ကိးညီအုၣ်တဲဝဲ, တကၠိဖိန့ၣ် တၢ်ကၢထီၣ်ခံ တၢ်ကၠီထီၣ်ဒီးအကျိတခိၣ် တၢ်က့ၤစံၣ်အကျိတခိၣ်န့ၣ် တဲဝဲဒၣ်ဖါသၢလါဝံၣ်ဒ်န့ၣ် တၢ်ပျီက့ၣ်လၢာ်, ပှၢ်တၢ်က့ၤစံၣ်လူၤပီၢ်က့ၤပှၤခံလံနၤ, တဲဝဲဒၣ်ဘျီညါဒုး မ့ၢ်ဘၣ်ဃးလၢပှၤတဂၤဒုး ဟဲမၤဘူးတဘူၣ်လၢၤဘၣ် လီၢ်ခံဒုးပှၤမ့ၢ်ဟဲဟဲနၤ, မ့ၢ်ယၤဒုး ယတိၢ်သံသးပ့ၤ မ့ၢ်ယၤဒုး ယတဟဲပီၢ် ယတဟဲလၢၤဘၣ် မ့ၢ်ဘၣ်ဃးလၢတၢ်လီၢ်တတီၤအံၤဒုး, ပှၤတဂၤဒုးတမ့ၢ်ပှၤယိယိဖိနၤဧၢ, ဖီၣ်ထီၣ်ယခီၣ်ဒ့ခံခီကၠီလီၤစဲးယၤပြးလီၤဒီး, ပှၤတဂၤဒုးနလိၣ်နစါဘၣ်တဲဝဲ, မၤလၢၤတဂ့ၤ ယၤဒုးယတဟဲနီတဘျီလၢၤဘၣ်နၤ, တၢ်ကနီၤကရဲၣ်တၢ်ကလၤဘိကဟးအီၤတဲဝဲ, တၢ်က့ၤဘျီန့ၣ် တဲဝဲဒၣ်ပှၤဒူၣ်န့ၣ် တုၤမ့ၢ်လၢတၢ်က့ၤဘျီန့ၣ်, တၢ်ကၠီၣ်ထံဝဲဒၣ်ဖါသၢလါန့ၣ် ပြးပြးလီၤနၤ, ဒီးဖဲန့ၣ်န့ၣ် တဲဝဲဒၣ် ဘၣ်ဃးဝဲဒၣ်လၢသဝီလၢ ပှၤဟဲတဖှဲးန့ၣ် သဝီသးပှၢ်တၢ်နာ်က့န့ၣ် တၢ်တဲဝဲဒၣ်ဒ်နၤ, ပှၤဖိလံၤသ့ၣ်ဧၢ ပလီၢ်သုသးအီၤ, ပှၤဝံပှၤနါဝဲန့ၣ်ဒုး မ့ၢ်ဟဲလီၤဘၣ်လၢပသဝီဒုးန့ၣ် ခးသံဝဲဒၣ်ဝဲခး, သုမ့ၢ်တခးဘၣ်ဒုး မ့ၢ်ဟဲလီၤအီၣ်ပဖိပလံၤ မ့ၢ်ဟဲလီၤအီၣ်ပှၤကူပှၤကညီဒုးတညီဘၣ်နၤဧၢနၤ, တုၤမ့ၢ်လၢပှၤပဲာ်အၢပဲာ်သီ ပှၤပဲာ်ဝံပဲာ်နါဝဲဒၣ်ဖါသၢလါဖဲန့ၣ်န့ၣ် ဖါသၢလါန့ၣ်န့ၣ်သ့ၣ်ညါလီၤ, ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ် တလီၤဂာ်ပှၤကညီဘၣ်, ဘၣ်မနုၤဃိလဲၣ် အဝဲန့ၣ်နီၢ်ဖးဒိၣ်မး, စးထီၣ်ဖဲန့ၣ်ဘျီန့ၣ် ဖါသၢလါပၢ်န့ၣ် တၢ်ကွၢ်ထီၣ်ဝဲဒၣ်အဝဲအမဲာ်န့ၣ် တဲဝဲဒၣ်ဒ်နၤ, ဖိခွါဧၢတဲဝဲ, နဲဒၣ်အံၤဒုး ပှၤသဝီဒူၣ်န့ၣ်ဒုး ကသူၣ်တမုာ်သးတမုာ်နၤဘၣ် လီၤတံၢ်ဒၣ်ဟီ ပှၤဒူၣ်န့ၣ်ဒုး က့ၤဒုး မ့ၢ်နၤကလီၢ်ခံကဟဲဒံးဧါဒုး တသ့ၣ်ညါဘၣ်နၤ ပၢ်တဲ, အ့ဟ့ဒီး ဖါသၢလါကွၢ်ထီၣ်ဝဲဒၣ်ပၢ်မဲာ်ဒီး ပၢ်ဒီး နမ့ၢ်ပျံၤဒီးနပျံၤနဲန့ၣ် မ့ၢ်ဘၣ်ဃးနဖိခွါ နမ့ၢ်ဘၣ်ဃးတၢ်ဂ့ၢ်ယၤဒုး နဖိခွါတပျံၤနၤ, မ့ၢ်ဘၣ်ဃးလၢပှၤဟီၣ်ခိၣ်ဖိဒုး အဝဲနဖိခွါတဘၣ်ကိၢ်ဘၣ်ဂီၤဘၣ်နၤ, ပှၤဟဲဒၣ်ဝဲ ဟဲဒၣ်ဝဲဒီကစၢၢ်ဒီကလိန့ၣ် လိၣ်ကိၢ်ဘၣ် စးလီၤန့ၣ် တဲဝဲဒၣ်, ပှၢ်နၤ, တဲဝဲဒၣ်ဖဲန့ၣ်န့ၣ် တဲဝဲဒၣ်လၢထံထၣ်နာ်က့န့ၣ် တဲဝဲဒၣ်, ပှၢ် ပှၤမုၣ်ကနီၤမံၤဟူတဂၤယဲနၤတဲဝဲ, ပှၢ် တၢ်ပိာ်မုၣ်အိၣ်ဖဲန့ၣ်တဂၤဒုး တဲဝဲဒၣ်အဝဲဒၣ်န့ၣ် ဒိၣ်တၢ်ဂ့ၤ အမံၤဟူလၢအဒိၣ်တၢ်ဂ့ၤနၤဧၢနၤ, အိၣ်လၢထံထၣ်န့ၣ် မ့မ့ၢ်ဘၣ်ဃးလၢဖါသၢလါန့ၣ် အိၣ်လၢထံခံတကပၤနၤ, ဒီးတၢ်တဲဝဲဒၣ်တၢ်ပိာ်မုၣ်အိၣ်တဂၤ အိၣ်လၢထံထၣ်န့ၣ် ပှၢ် အဝဲဒၣ်န့ၣ် အမံၤဝဲဒၣ်လၢမုၣ်မံၤဟူ မုၣ်မံၤဟူန့ၣ် ပှၢ် မ့ၢ်တၢ်ပိာ်မုၣ်တဂၤန့ၣ် အမိၢ်အပၢ်န့ၣ်ဒုး မ့ၢ်ဘၣ်တဲတီတီန့ၣ် တဲဝဲဒၣ် အဟံၣ်န့ၣ် ဃီသွါန့ၣ်တနံၤန့ၣ် အမိၢ်အပၢ်ဃီဝဲဒၣ်ဃီသွါတကဲလၢၤဘၣ်နၤ, ပှၤလဲၤလၢအဟံၣ်န့ၣ် စးထီၣ်လၢပှၤဖိဒံဖိသၣ် ဖိသၣ်ခွါပျိၢ်ဖိထီၣ်တုၤလၢ ပှၤသူၣ်က့သးပှၢ် ပှၤဖုပလံၤဖုပှၢ် ပှၤဖုသးပှၢ်လၢအပျိၢ်တကူတဲဝဲဒၣ် ဟးဆိလီၤခိၣ် ဆိလီၤခိၣ် နၢလီၤကံၢ်ကါဆိးကွ့ၤကွ့ၤတကျးနာ်က့သ့ၣ်န့ၣ် တၢ်လဲၤဟးဝဲဒၣ်လၢမုၣ်မံၤဟူဟံၣ်လၢကၠီနၤ, ပှၢ် တဲဝဲဒၣ်ဘၣ်ဃးလၢမုၣ်မံၤဟူတဂၤန့ၣ် ဒိၣ်ဒိၣ်တၢ်ဂ့ၤတခါန့ၣ်ဒုး ဟီၣ်ခိၣ်ချၢတဘ့ၣ်န့ၣ် အချၢဃံန့ၣ် တဲဝဲဒၣ် ပှၤဂ့ၤဒ်သိးတအိၣ်နီတဂၤဘၣ်တဲဝဲ, အဃိန့ၣ်ဒီး ပှၢ် တၢ်ဟူထီၣ်သါလီၤယါန့ၣ်က့နၤ ဘၣ်ဃးလၢတၢ်ပိာ်မုၣ်မံၤဟူဖဲန့ၣ်တဂၤ အမံၤဟူသၣ်သွါဒီး အဝဲန့ၣ် ပှၤပာ်တၢ်ယုၢ်န့ၢ်ပျၢ်အမံၤလၢမုၣ်မံၤဟူန့ၣ် ဒိၣ်တၢ်ဂ့ၤကတၢၢ်လီၤဖဲန့ၣ်, ဒီးလၢထံထၣ်ဖဲန့ၣ်နာ်က့န့ၣ် တဲဝဲဒၣ်ပှၢ် ပယိၤဧါ, ဘၣ်ဃးလၢပယိၤအၢပယိၤသီတဲဝဲဒၣ် အိၣ်ဖဲန့ၣ်ခံဘိတဲဝဲ, လၢထံထၣ်ဘိလၢပီၣ်လဲၣ်နံၤဖဲန့ၣ်န့ၣ် တဲဝဲ ပယိၤအၢပယိၤသီဖဲန့ၣ်ခံဘိနၤ, တနံၤဘၣ်တနံၤန့ၣ် တၢ်ဟးအီၣ်တူၢ်အီၣ်ကလီၤပှၤကညီလီၤနၤဧၢနၤ, ဟးအီၣ်တူၢ်အီၣ်ကလီၤဝဲဒၣ်ပှၤကညီ, အဃိန့ၣ်န့ၣ် ပှၢ်တဲဝဲဒၣ်စးထီၣ်ဖဲမ့ၢ်တုၤမ့ၢ်လၢ ပယိၤအၢပယိၤသီခံဘိန့ၣ် ဟဲထီၣ်အီၣ်ဝဲဒၣ်ပှၤကညီဘူးထီၣ်လၢ မုၣ်မံၤဟူအသဝီဖဲန့ၣ်ဘျီန့ၣ် တဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် စးထီၣ်စံၣ်လီၤတဲဝဲဒၣ်, စံၣ်ထီၣ်ဝဲဒၣ်ဆူခံ, စံၣ်ထီၣ်ဝဲဒၣ်ဆူထံခံနီၤ, စံၣ်ထီၣ်ဝဲဒၣ်ဆူမုၢ်နုာ်နီၤ လၢမုၢ်ထီၣ်တနီၤတဲဝဲ, ပှၢ်ကတၢထီၣ်ကတၢလီၤဘၣ်ဃးလၢပယိၤခံဘိအဂ့ၢ်အကျိၤလီၤနၤဧၢတဲဝဲ, ပယိၤခံဘိန့ၣ်ဒုး ဟးအီၣ်တူၢ်အီၣ်ကလီၤပှၤကညီတကးဒံးဘၣ်န့ၣ် မ့ၢ်မၤဒိၣ်ထီၣ်ထံတဘျီဘျီန့ၣ် ထံကျိသ့ၣ်တဖၣ်န့ၣ်ဒိၣ်ထီၣ်လီၤတဲဝဲ စးထီၣ်ဖဲဘျီန့ၣ် ဟူထီၣ်ဝဲဒၣ်လၢ ဖါသၢလါနၢ်ပူၤယ့နၤ ဘၣ်ဃးလၢပယိၤအဂ့ၢ်အကျိၤန့ၣ်, ဘၣ်ဃးလၢဖါသၢလါအပၢ်န့ၣ်ဒုး, ပှၢ် တတဲအဖိခွါဘၣ်နာ်က့န့ၣ် ဖါသၢလါန့ၣ် သ့ၣ်ညါဃၣ်လံနၤ, တၢ်အံၤဒုးယဒုၣ်ယဒါဒုးကဘၣ်အိၣ်ဝဲ, ဖါသၢလါဒွးန့ၣ်, ပှၤဟီၣ်ခိၣ်ဖိဒုး ယဒုၣ်ယဒါဒုးတကြၢးဒီးယၤဘၣ်နၤ, မ့မ့ၢ်ယၤအံၤန့ၣ်, ယဒုၣ်ယဒါဒုးကဘၣ်မ့ၢ်လၢဆၣ်ဖိကီၢ်ဖိတၢ်အၢတၢ်သီသ့ၣ်တဖၣ်လီၤ. အဃိန့ၣ်န့ၣ် ဖါသၢလါတၢ်ကွၢ်ထီၣ်ပၢ်မဲာ်တဲဝဲ ပၢ်ဧၢ, တယံာ်ဘၣ်ဒုးန့ၣ် နကထံၣ်ဒီးနကနၢ်ဟူဘၣ်လီၤနၤ, ပယိၤအိၣ်ခံဘိနၤ, ပယိၤခံဘိန့ၣ်ဒုး ထီဒုၣ်ထီဒါလိာ်သးဒီးယၤ ပၢ်ဧၢ, အဝဲဒၣ်ပယိၤခံဘိန့ၣ်ဒုး ထီဒုၣ်ထီဒါလိာ်သးဒီးယၤ, ဘၣ်သ့ၣ်သ့ၣ်ဒုးတယံာ်ဘၣ်န့ၣ် ကဟဲထီၣ်ဝဲဒၣ်ဆူပတၢ်လီၢ်တၢ်ကျဲတကပၤနၤ, အဃိန့ၣ်ဒုး ပှၤပၢ်ဧၢ, ဖ ဖိခွါသ့ၣ်ညါဆိဘၣ်ယၤအဃိန့ၣ် ဖိခွါတဲနၤလီၤ ပၢ်ဧၢနၤ, ဖဲန့ၣ်ဒုးမ့ၢ်ဘၣ်ဃးလၢဖါသၢလါပၢ်န့ၣ်ဒုးကၠီၣ်ထံထီၣ်သးက့နၤ, ပယိၤ, ပယိၤဒုးဒီးပှၤပျံၤတဲဒီး ဟဲထီၣ်တဘျီဒီးထံဒိၣ်ထီၣ်တဲဝဲ, မ့ၢ်ဟဲထီၣ်တဘျီဘျီန့ၣ် ထံဒိၣ်ထီၣ်ဘၣ်ညါန့ၣ် မ့ၢ်ဟဲက့ၤလီၤနာ်က့န့ၣ် ထံဒိၣ်ထီၣ်ဘၣ်ညါန့ၣ် တဲဝဲဒၣ်, ပှၤဖါသၢလါပၢ်ပျံၤတဲနၤ, တၢ်ကွၢ်ထီၣ်ဖိခွါမ့ၢ်ဖိခွါဧၢနၤ ဟးတဲဒၣ်န့ၣ်တဂ့ၤ, ဟးတဲဒၣ်ယၤန့ၣ်တဂ့ၤ ပၢ်တဲ, ပယိၤတၢ်တၢ်ပနၢ်ဟူလီၤမံၤမးတၢ်တၢ် ပပျံၤပဖုးလၢာ်လံဒီး, တဲနတဲဒီးလၢနဒုၣ်နဒါတဘျီဒုးဝံၤလံဧါသု တဘျီညါအံၤဒုး, ဖဲလီၤန့ၣ် ဖါသၢလါန့ၣ် ကွၢ်ထီၣ်ပၢ်မဲာ်န့ၣ် တဲဝဲပၢ်ဧၢ, နဘၣ်ပျံၤတဂ့ၤ, နဖိခွါအံၤန့ၣ် တပျံၤတၢ်ယၤန့ၣ်ဘၣ်တဲဝဲ, နဖိခွါန့ၣ် အဒုၣ်ဒါန့ၣ်တမ့ၢ်ပှၤဟီၣ်ခိၣ်ဖိဘၣ်နၤ, ဒုၣ်ဒါန့ၣ်တမ့ၢ်ပှၤကညီသ့ၣ်တဖၣ်ဘၣ်, ဒုၣ်ဒါန့ၣ်ကဘၣ်မ့ၢ်လၢတၢ်အၢတၢ်သီသ့ၣ်တဖၣ်လီၤအဃိန့ၣ် နဖိခွါန့ၣ်ကဘၣ်ထီဒုၣ်ထီဒါလိာ်သး စးထီၣ်ဖဲန့ၣ်န့ၣ် ဖါသၢလါပၢ်န့ၣ် တတဲတၢ်နီတမံၤလၢၤဘၣ်. ဖါသၢလါဖဲန့ၣ်န့ၣ် တဲဝဲဒၣ်, အိၣ်ဝဲဒၣ်ဒီးပၢ်ဖဲန့ၣ် ယံာ်ထီၣ်ယံာ်ထီၣ်, ပကတဲယၤလဲၣ် အိၣ်တယံာ်လၢၤဘၣ် တဲဝဲ တယံာ်တမီၢ်န့ၣ် ပှၤတၢ်ဟူထီၣ်သါလီၤပှၤသဝီဖိသ့ၣ်တဖၣ်န့ၣ် ဟဲထီၣ်ကံၣ်လံနၤ, ဟဲက့ၤကံၣ်ဒီး ဟဲကံၣ်ထီၣ်ဆူထံခံန့ၣ်, ဟဲကံၣ်ထီၣ်ဆူကစၢၢ်ကလိကျါန့ၣ် ဟဲထီၣ်ဝဲဒၣ်လၢဖါသၢလါသဝီန့ၣ်, ပှၤဟဲထီၣ်ဖဲန့ၣ်ဒီဖှဲးတဲဝဲ, ပှၤဟဲမံဝဲဒၣ်လၢဖါသၢလါသဝီဖဲန့ၣ်ဒီဖှဲးယဲနၤ, ပှၤတဲ ပကဟဲမံဖဲသဝီဖဲတနၤနၤဧၢ တဲဝဲ, လၢလၢခီဒီးကပၤဒုးပယိၤခံဘိန့ၣ်ဒုး ဟးအီၣ်တူၢ်အီၣ်ကလီၤပှၤကညီ, ဟးအီၣ်ပှၤကညီလဲၤလိနၤ, အဃိန့ၣ်ဒုးဝဲဒုးပကဘၣ်ဟဲ ပဟဲကံၣ်ထီၣ်လၢကစၢၢ်ခံကလိကျါလီၤနၤ, ပမၤလၢထံကျိဖးဒိၣ်အနံၤတပ့ၢ်လၢၤဘၣ်နၤ. စးထီၣ်န့ၣ် ဖါသၢလါပၢ်န့ၣ် တၢ်ကွၢ်လီၤဝဲဒၣ်ဖိခွါမဲာ်, ပှၤဖိခွါနတဲတၢ်ဖးတီညါနီၤတဲဝဲ, နတဲလၢပယိၤကဟဲ, တယံာ်တမီၢ်နကနၢ်ဟူဘၣ်လၢပယိၤဂ့ၢ်ကျိၤဒီး, နၢ်ဟူဘၣ်ညီနီၢ်ကီၢ်ဒီး, ဖါသၢလါကွၢ်လီၤပၢ်မဲာ်တဲဝဲဒီးပၢ်ဒီး, နအိၣ်ဒီးနဖိခွါနံၣ်ကီဘျုးနံၣ် အနံၣ်ကီလၢအဆံလံဒီး နတနာ်အီၤနဖိခွါနီတဘျီလၢၤဘၣ်ဘျီ, ပှၤဖိခွါယၤတဘၣ်လၢၤယံၤဘၣ်နၤ. စးထီၣ်ဖဲန့ၣ်လီၤန့ၣ် တဲဝဲဒၣ်ပှၤဒူဖိသဝီဖိလၢဘၣ်ဃးလၢပှၤအိၣ်လၢထံထၣ်သ့ၣ်တဖၣ်န့ၣ်, ဟဲကံၣ်အါထီၣ်ပှီၤပှီၢ်န့ၣ် ဟဲကံၣ်ထီၣ်ညါပှီၢ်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 လီၤန့ၣ် ပှၤဟဲညီဒီဒူၣ်ဒီထၢလီၤန့ၣ်, ပှၤထီၣ်ဆူကစၢၢ်ခံကလိကျါလဲၤလဲၤလီၤ. ဖဲလီၤန့ၣ် ဖါသၢလါန့ၣ် ကွၢ်လီၤပၢ်မဲာ်တဲဝဲပၢ်ဧၢ, ယကလဲၤလီၤလၢထံထၣ်တကပၤနီၤ, နဲဒၣ်အံၤန့ၣ် နအိၣ်ဖဲ အိၣ်ဖဲဒၢးဖဲဒီး နအိၣ်လၢအဂ့ၤကတၢၢ်န့ၣ်, ဖိခွါကလဲၤလီၤကွၢ်ဆူထံထၣ်တကပၤန့ၣ်, ဘၣ်ဃးလၢပှၤတဲဘၣ်ဃးလၢပယိၤဟးအီၣ်တူၢ်အီၣ်ကလီၤပှၤကညီအဂ့ၢ်အကျိၤအဃိန့ၣ်န့ၣ် ဖိခွါကလဲၤကွၢ်ထံနၤ. အဃိန့ၣ်န့ၣ် နဲဒၣ်န့ၣ် အိၣ်လၢလီၢ်ခံဒီးအိၣ်လၢမုၢ်ဂ့ၤအီၤပၢ်အီၤ, ပလီၢ်နသးယီၤခဲကနံၣ်န့ၣ် ပှၤကဟဲမၤဆူးမၤဆါဘၣ်နၤဒီး ပှၤကဟဲမၤသံဘၣ်နၤအီၤ, အဃိန့ၣ် ပလီၢ်နသးယီၤအီၤနၤ. စးန့ၣ်တဲဝဲဒၣ်ဖါသၢလါပၢ်တၢ်တဲတၢ်ကွၢ်လီၤဖိခွါမဲာ်, ဖိခွါဘၣ်နီတမံၤဘၣ်, နမ့ၢ်လဲၤတမၤလၢအဂ့ၤကတၢၢ်အီၤ လဲၤလဲၤ, နမ့ၢ်လဲၤတၢ်ဒီးလဲၤ မၤလၢအဂ့ၤကတၢၢ်အီၤနၤ. ဖါသၢလါန့ၣ် တဲဝဲဒၣ် တၢ်ကွၢ်ထီၣ်ပၢ်မဲာ် တဲဝဲဒၣ်ပၢ်ဧၢ လဲၤလီၤနီၤ. ဖါသၢလါန့ၣ် လဲၤလီၤလီၤတဲဝဲန့ၣ်ဘျီညါန့ၣ် ဖါသၢလါန့ၣ် ဝံၤဒီးဝံၤဒီးချံၣ်တခိၣ်တဲဝဲ ဒီးချံၣ်ဆၣ်တပြၢၤန့ၣ် တၢ်လဲၤလီၤနၤ. တၢ်ကွၢ်ထီၣ်ပၢ်မဲာ်တဲဝဲပၢ်ဧၢ, ဘၣ်ကိၢ်တဂ့ၤအီၤ, အိၣ်တ့ၢ်လၢလီၢ်ခံ အိၣ်လၢအဂ့ၤကတၢၢ်အီၤနၤ, ဖိခွါကလဲၤလီၤ. လၢဖိခွါကလဲၤလီၤ ဖါသၢလါတခွ့လီၤလၢဟံၣ်ခီၣ်ထံးန့ၣ် ကၠိကၠိကၠိ, ဖါသၢလါတၢ်န့ၣ် ဘၣ်ဟးန့ၣ်ချ့တံၢ်တဲဝဲဒၣ်, တၢ်ကွၢ်လီၤဖဲန့ၣ်တဘျီန့ၣ် တဲဝဲဒၣ်အပၢ်ကွၢ်ဖျါတဘျီန့ၣ် လီၤမၢ်လံနၤ. ဒီးတၢ်တဲဝဲဒၣ်ဖါသၢလါန့ၣ် လဲၤလီၤလံန့ၣ် တဲဝဲဒၣ်တၢ်လဲၤလီၤတုၤလၢပှၤသဝီဂၤတဖျၢၣ်န့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ဒုးထံၣ်ထီၣ်ဝဲဒၣ်ဖါသၢလါထံကီၢ်န့ၣ် ပှၤပျံၤပှၤဖုးအီၤကိးဂၤဒဲးလီၤနၤ. ပှၤရၤဒုးနီၢ်ဖးဒိၣ်ဖးသံထံကီၢ်န့ၣ် ပှၤပျံၤကိးဂၤဒဲးပြးတဲဝဲ. ပှၤသဝီဖိသ့ၣ်တဖၣ်န့ၣ် ဒုးကၠီၣ်ထံဝဲဒၣ်ဖါသၢလါန့ၣ် တဲဝဲဒၣ် ပှၤပျံၤဘၣ်ဖးညါအီၤန့ၣ် ပြးပြးန့ၣ် ဖါသၢလါန့ၣ်ဒုး တဟးမၤဆူးမၤဆါပှၤကညီဘၣ်တဲဝဲ. တၢ်တတဲဒၣ်ဒီးပှၤကညီဘၣ်နၤ, တၢ်လဲၤလီၤလီၤနၤ. ဖဲမီန့ၣ် ဖါသၢလါလဲၤလံ, လဲၤ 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 လဲၤလီၤတုၤဝဲဒၣ်လၢ တဲဝဲသဝီတဖျၢၣ်န့ၣ် တဲဝဲဒၣ် ပှၤကိးပသူညါန့ၣ် တဲဝဲဒၣ် မၤစၢၤ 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 ဝဲ ကွၢ်န့ၣ် ပှၤမုၣ်ပှၢ်တဖၣ်န့ၣ် ကိးဃါတၢ်သီၣ်နီၤ ကိးဃါပှၤဖိဒံဖိသၣ်သ့ၣ်တဖၣ်န့ၣ်ဒုး ဟီၣ်ကိးပသူနီၤ ကိးပသူနၤ. ပှၤန့ၣ်ဘျီဒုးန့ၣ် ပှၤဖိသၣ်သ့ၣ်တဖၣ်န့ၣ် စံၣ်ဝ့စံၣ်ဝီၤ, ပှၤတထွံၣ်တထိးမ့ၢ်မတၤဒုးအပှၤကညီန့ၣ် စံၣ်ဝ့စံၣ်ဝီၤ စံၣ်ဖျ့ဖျိသးတလံပီၣ်ပဲၣ်န့ၣ် နကွၢ်ပှၤကိးပသူညါန့ၣ် စံၣ်မ့ၢ်ချ့ စံၣ်မ့ၢ်ချ့ဒီး ဖဲန့ၣ်လီၤ ဖါသၢလါကွၢ်ဒုး တၢ်အံၤဒုးမတၤလဲၣ်, တိၢ်ကီၢ်လံအသိး တၢ်တဘျီညါအံၤဒုးန့ၣ် တဲဝဲဒၣ် ဖဲန့ၣ်ဘျီန့ၣ် တဲဝဲဒၣ် လၢဟံၣ်တဖျၢၣ်အပူၤ ပှၤကိးပသူဟီၣ်ကိးပသူသီၣ်တဂၤနၤ, ပှၤပိာ်မုၣ်ဟီၣ်ကိးပသူသီၣ်တဂၤတဲဝဲ. ဒီး ဖါသၢလါဆိကမိၣ်ဒီး မတၤလီၤက့ၤလဲၣ်တၢ်အံၤဒုး, လဲၤကွၢ်ကၠူၣ်ဝဲတဘျီနၤ. ဖါသၢလါလဲၤဃီၤကယီကယီန့ၣ် တဲဝဲဒၣ် ပှၤဟဲစံၣ်ဃီၤလၢအကပၤန့ၣ် တဲဝဲဒၣ် ဖိဒိၣ်ခွါဧၢ စံၣ်မ့ၢ်ချ့တဲဝဲ, ပယိၤဖးဒိၣ်ဖဲန့ၣ်တဘိဒီး ကအီၣ်တူၢ်အီၣ်ကလီၤဝဲသုးနၤခဲကၢ တဲဝဲ စံၣ် ဖိဒိၣ်ခွါဧၢ စံၣ်, လၢဖိဒိၣ်ခွါဧၢ စံၣ်ဒီး တဲဝဲ ပှၤပိာ်မုၣ်ကိးပသူသီၣ်လၢဒၢးတဖျၢၣ်န့ၣ်အပူၤနီၤန့ၣ် ဖါသၢလါလဲၤဃီၤကယီကယီနၤ, တဲဝဲဒၣ် ဘၣ်ဃးလၢပယိၤတဘိဒီး အမဲာ်တဖုဘၣ်, တဲဝဲဒၣ် ဝါထီၣ်လၢပှၤဟံၣ်တဖျၢၣ်အပူၤနၤဧၢ, ဟံၣ်တဖျၢၣ်ကလီၤပှီၤလီၤဒီး ပှၤပိာ်မုၣ်ကိးသူသီၣ်ဖဲန့ၣ်တဂၤနၤ တဲဝဲ မၤစၢၤ, မၤစၢၤဟီၣ်ကိးပသူန့ၣ် လၢဟီၣ်ကိးပသူလီၤန့ၣ် ဖါသၢလါန့ၣ် တဲဝဲဒၣ် တၢ်ဖီၣ်ထီၣ်ပယိၤမဲာ်လီၤန့ၣ် တၢ်တဝံၣ်လီၤပယိၤတဘိန့ၣ် တဲဝဲ, တၢ်ယူၢ်ထုးလီၤပယိၤတဘိန့ၣ်ဘျီန့ၣ် ဖါသၢလါလဲၤစံၣ်ထီၣ်ဝဲဒၣ်လၢဟံၣ်လၢပှၤပိာ်မုၣ်ကိးသီၣ်တဖျၢၣ်န့ၣ်အပူၤန့ၣ်, လဲၤကွၢ်န့ၣ် တဲဝဲဒၣ် ပှၤတၢ်ပိာ်မုၣ်တၢ်ဒုးဒိၣ်တၢ်ဂ့ၤဒိၣ်တၢ်ဝါန့ၣ် တဲဝဲဒၣ် ပှၤဘၣ်ဝဲဒၣ်လၢမုၢ်မံၤဟူနၤဧၢ တဲဝဲ တၢ်ပိာ်မုၣ်တၢ်န့ၣ် ဘၣ်လၢ တဲဝဲ ဖါသၢလါလဲၤထံၣ်ထီၣ်ဒီးမုၢ်မံၤဟူဘျီန့ၣ် ဖါသၢလါန့ၣ် ကယါဝဲဒၣ်ဒီးအဝဲ ပယိၤဖးဒိၣ်တဘိန့ၣ်လီၤ တဲဝဲ. ပှၤဖါသၢလါန့ၣ် ပၢဖျ့လိာ်သးဒီးပယိၤတဘိန့ၣ်န့ၣ် ဖါသၢလါဖျိးလီၤလၢပှၤဒၢးခိၣ်တဘျီ ဖျိးလၢပှၤဟံၣ်ဆၢခိၣ်တဘျီ ဟံၣ်ဆၢလါတဘျီ တဲဝဲ. ပယိၤတဘိနာ်က့န့ၣ် တၢ်ဘျ့းဘျၢအိၣ်သးဒီး အဝဲဖါသၢလါကနိလိာ်သးခံဂၤန့ၣ် တဲဝဲ တညီယဘၣ်နၤ ဖါသၢလါနာ်က့ ဖီၣ်တအံၤပယိၤတဘိန့ၣ်န့ၣ် ပယိၤတဘိနာ်က့ဒုး အ့ၣ်ဝ့ၢ်ဝီၤဖါသၢလါန့ၣ် တဲဝဲ တဘၣ်ယဘၣ်နၤ. ဖဲလီၤန့ၣ် ဖါသၢလါန့ၣ် ဖီၣ်ထီၣ်ဝဲဒၣ်ချံဆၣ်ခံဘ့ၣ်လၢဘၣ်ဘၣ်န့ၣ် တဲဝဲဒၣ်. ပယိၤတဘိန့ၣ် ဟဲဃီၤအိးထီၣ်ညါကိာ်ပူၤလီၤလီၤဝဲဒၣ်လၢဖါသၢလါ ကအီၣ်ဖါသၢလါအဂီၢ်န့ၣ်န့ၣ်, ဖါသၢလါဖ့ၣ်ထီၣ်ဝဲဒၣ်ချံတခိၣ်န့ၣ် ပျၢ်လီၤညီချံဆၣ်ခံဘ့ၣ်န့ၣ် ဆွံကနၤန့ၣ် တဲဝဲဒၣ်. ဝါနုာ်တီတီပယိၤကိာ်ပူၤန့ၣ် တဲဝဲ ပယိၤတဘိန့ၣ် ရ့းလီၤထၢလီၤနၤတဘျီညါန့ၣ်. လၢပယိၤတဘိန့ၣ် ရ့းလီၤထၢဘျီန့ၣ် တဲဝဲဒၣ် ဖါသၢလါလဲၤတွံၢ်ထီၣ်ပယိၤအမဲာ်တဘိန့ၣ် ပၢဖျ့ဃီၤဝဲဒၣ်ဒီးဃီၤဖဲန့ၣ်ခံထူၣ်န့ၣ် တဲဝဲ ဃီၤအိၣ်ဘူးလိာ်သးဖဲန့ၣ်ခံထူၣ်န့ၣ် တဲဝဲ. ဒီးတုၤမ့ၢ်လၢဖါသၢလါပၢဖျ့ဖီၣ်ထီၣ်ဝဲဒၣ်ပယိၤအမဲာ်ဒီးဖျ့ဃီၤဝဲဒၣ်ခိၣ်ဒီးဃီၤခံထူၣ်န့ၣ်ဘျီန့ၣ်, ဃီၤခံထူၣ်န့ၣ်က့ၤကၢ်လီၤလီၤ တဲဝဲ. ဃီၤခံထူၣ်န့ၣ်ကၢ်လီၤလီၤန့ၣ် တဲဝဲ ကၢ်လီၤဒိးဝဲဒၣ်ပယိၤတဘိန့ၣ် ပအိၣ်ဖဲန့ၣ်ယ့ၢ်လီၤနၤ. ပှၤဃီၤခံထူၣ်န့ၣ် လီၤကၢ်ဒိးဝဲဒၣ်ပယိၤတဘိလီၤန့ၣ် ပယိၤတဘိနာ်က့န့ၣ် ဟိးဝဲတန့ၢ်လၢၤဘၣ်နၤ. ဖဲဘျီန့ၣ် ဖါသၢလါန့ၣ် လဲၤဖီၣ်ထီၣ်ဝဲဒၣ်ပယိၤတဘိန့ၣ် အကိာ်ပူၤန့ၣ် တဲဝဲဒၣ်, အကိာ်ခံ အခၣ်ဒီးအခိၣ်န့ၣ် တဲဝဲဒၣ်, ဖါသၢလါဘှါထံၣ်န့ၣ် တဲဝဲဒၣ် ပယိၤတဘိန့ၣ် အကိာ်ပူၤလီၤလဲၤခွါယၤဝဲန့ၣ်, ပှၤပယိၤတဘိန့ၣ်သံတိၢ်. ဒီးဖဲန့ၣ်ဘျီန့ၣ် ဖါသၢလါန့ၣ် ကွၢ်ဃီၤန့ၣ် ပှၤတၢ်ပိာ်မုၣ်လၢမုၢ်မံၤဟူတၢ်န့ၣ် ဟီၣ်ကိးပသူန့ၣ် တဟီၣ်ကိးပသူလီၤနၤ ဟဲစံၣ်လီၤလံ တဲဝဲ. ဟဲလီၤကယီကယီလၢဃီလိၤန့ၣ် ကွၢ်ဃီၤဝဲဒၣ်လၢဖါသၢလါအိၣ်န့ၣ် ပှၤတၢ်ဟဲစံၣ်ဃီၤလၢဖါသၢလါအိၣ်နၤဧၢ တဲဝဲ. တၢ်စံးဘျုးစံးဖှိၣ်ဝဲဒၣ်ဖါသၢလါလီၤဖဲန့ၣ်. ပှၤမုၢ်မံၤဟူဒုးကွၢ်တဂၤ အါ ကွၢ်ဝဲဒၣ်ဖါသၢလါန့ၣ် ဒုးနီၣ်ဖးဒိၣ်ဖးသံနၤ. ဖဲန့ၣ်န့ၣ် မုၢ်မံၤဟူတဲဝဲဒၣ် အါ တၢ်ဘျုးလီၤကၠီဧၢ. ဘျီန့ၣ် တၢ်တဲဝဲဒၣ်ဖဲန့ၣ်န့ၣ် မုၢ်မံၤဟူန့ၣ်စံးလီၤ. မုၢ်မံၤဟူန့ၣ် စံးထီၣ်ဆူဝံဟံၣ်ကပၤန့ၣ် တၢ်လဲၤစံၣ်ဆူမုၢ်နုာ်ဧါ မုၢ်ထီၣ်ဧါ စံးလီၤန့ၣ်. ဖဲန့ၣ်န့ၣ် ဖါသၢလါန့ၣ် ဆ့ၣ်နီၤဒိးဝဲဒၣ်ပယိၤတဘိန့ၣ် ခိၣ်ဃဲကနၤဘျီန့ၣ် ကွၢ်ထံဝဲနၤ. ကွၢ်ထံဝဲဒၣ်ပယိၤတဘိန့ၣ် စးလၢအခိၣ်တုၤလၢအခီၣ်န့ၣ် တဲဝဲဒၣ်, ပှၤဖါသၢလါဖှဲးစးဝဲဒီးဃဲၤန့ၣ် တဲဝဲဒၣ်, အါ ပယိၤတဘိဒုးတမ့ၢ်လၢပယိၤလၢအပှၢ်ဒံးဘၣ်နၤ. ပယိၤတဘိဒုးကမ့ၢ်ဝဲဒၣ်ပယိၤဖိဒံးလီၤ. ဒီးအဘ့ၣ်န့ၣ် တမးဒိၣ်ဒိၣ်ဒံးဘၣ်. အီ တၢ်တဘိဒုးဖိဒံးဒုး ပှၤမ့ၢ်အဖးဒိၣ်ဒုးကစၢ်တကဲး နာ်က့န့ၣ် တဲဝဲဒၣ်ဖါသၢလါန့ၣ် တထံၣ်ဒၣ်ပှၤကညီနီတဂၤလၢၤဘၣ်. ဖဲန့ၣ်န့ၣ် တဲဝဲဒၣ်လၢမုၢ်မံၤဟူစံၣ်ဃီၤတုၤတဝီချၢဃံလီၤန့ၣ် မုၢ်မံၤဟူဟီၣ်ကိးပသူထီၣ်ဒီးလံနၤ မၤစၢၤ မၤစၢၤဘျီန့ၣ် ပှၤဖါသၢလါလဲၤစံၣ်ဃီၤဒီးလံနၤ. ဖါသၢလါစံၣ်ချ့ယုၢ်နၤ တဲဝဲဒၣ် လဲၤစံၣ်ညါတူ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 န့ၣ် ပှၤထံၣ်ဝဲဒၣ်လၢပှၤပိာ်ခွါဖဲန့ၣ် လွံၢ်ဂၤယဲၢ်ဂၤလၢကဖီၣ်ဆူၣ်ဝဲဒၣ်မုၢ်မံၤဟူနၤ တဲဝဲ. ဖါသၢလါလဲၤဝၢ်ဃီၤဒ်န့ၣ် ဖါသၢလါလၤလံ တဲဝဲဒၣ်ဖဲန့ၣ် တဂၤတထံၣ်တဂၤတထံၣ်န့ၣ် တဲဝဲ. တၢ်သၢဂၤလွံၢ်ဂၤန့ၣ်ဒုး စံၣ်ဟီၣ်ကိးပသူဒၣ်ရဲၣ်လီၤနၤ. ပှၤတဲဝဲဒၣ်တဂၤဂၤန့ၣ် အမဲာ်သ့ၣ်တဖၣ်န့ၣ် လီၤဆူလီၤပလ့ၤကလၢ်နၤ. ဖါသၢလါလၤဝဲတဂၤတထံၣ်န့ၣ် ဖဲလီၤန့ၣ် မုၢ်မံၤဟူန့ၣ် ပှၤတၢ်မၢဝဲဒၣ်ဖါသၢလါလဲၤဆှၢက့ၤအီၤနၤ. ဖဲန့ၣ်ဖါသၢလါလဲၤဆှၢဝဲဒၣ်ဆူမုၢ်ထီၣ်တကပၤတဲဝဲ လၢမုၢ်ဟဲထီၣ်တကပၤန့ၣ် ဖါသၢလါလဲၤဆှၢလီၤန့ၣ် တဲဝဲဒၣ်တၢ်လဲၤဆှၢဝဲဒၣ်တုၤလၢသဝီတဖျၢၣ်ဘျီန့ၣ် တၢ်လဲၤထံၣ်မုၢ်မံၤဟူန့ၣ် တၢ်လဲၤထံၣ်လီၤက့ၤသးဒီးအမိၢ်ဒီးအပၢ်လီၤနၤ. ဖဲလီၤန့ၣ် ဖါသၢလါတဲဝဲဒၣ် ဒ့မုၣ်ဧၢ, ကၠီဝဲဒုးကၠီဟဲဆှၢနၤတုၤလၢနမိၢ်နပၢ်အိၣ်လံနီၤ. အဃိန့ၣ်ဒုးဒီး အဝဲကၠီမူဒါလၢကၠီကဘၣ်က့ၤဒံး ကၠီတၢ်လဲၤတၢ်က့ၤအိၣ်ဒံးအဃိန့ၣ်ဒီး ကၠီက့ၤလီၤနၤ. ဖဲလီၤန့ၣ် မုၢ်မံၤဟူဒီး တဲဝဲမုၢ်မံၤဟူအမိၢ်ပၢ်န့ၣ်ဒုး ပှၤ တၢ်စံးဘျုးစံးဖှိၣ်ပသ့ၣ်ဖါသၢလါန့ၣ်န့ၣ် တဲဝဲဒၣ် တၢ်တဲပသ့ၣ်တၢ်ဘျုးတဖၣ်ညါန့ၣ်န့ၣ် စးထီၣ်မးလၢတၢ်ထံၣ်ထီၣ်ဖါသၢလါန့ၣ် တၢ်ဘျုးသီၣ်လီၤ တၢ်ဘျုး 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 တၢ်ဘျုးသီၣ်က့ၤဒီးယုၢ်ထံဃီန့ၣ် ပ ပှၤမုၢ်မံၤဟူနာ်က့ဒုးတဲတၢ်ဘျုးလဲၤလၢ်လီၤနၤ, မုၢ်မံၤဟူအမိၢ်အပၢ်န့ၣ် တဲတၢ်ဘျုးလဲၤလၢ်လီၤန့ၣ် ဖါသၢလါတဲဝဲဒၣ် ပှၤ တၢ်ဘျုးခါဒုးကနၣ်တကဲကနၣ်တကီလၢၤဘၣ်နၤ, ဘၣ်လံဘၣ်လံဘၣ်လံ မုၢ်ဂၤဧၢ ဖါတံၢ်ဧၢ တၢ်ဘျုးဘၣ်လံဘၣ်လံဘၣ်လံ, တၢ်ဘျုးလီၤ, ယၤနာ်က့ဒီးယကဘၣ်လဲၤဘၣ်က့ၤလီၤ တၢ်လဲၤတၢ်က့ၤအိၣ်ဒီးယကလဲၤလီၤနၤ. ဖဲလီၤန့ၣ် ဖါသၢလါန့ၣ် ပၢထီၣ်ခံန့ၣ် ဖါသၢလါဖျီလီၤနီၤ တၢ်ဝံၤဒီးချံတခိၣ်န့ၣ်, ပှၤသဝီဖိသ့ၣ်တဖၣ်န့ၣ် ကၠီၣ်ထံဝဲဒၣ်ဖါသၢလါန့ၣ် ကိးအဒဲးပြါတဝဲ ပှၤထံၣ်ထီၣ်ဖါသၢလါဖဲန့ၣ်န့ၣ်. ဖဲလီၤန့ၣ် မုၢ်မံၤဟူန့ၣ် တၢ်ကွၢ်ထီၣ်အမိၢ်အပၢ်မဲာ်တဝဲဒၣ် မိၢ်ပၢ်ဧၢ, ပှၤပှၤတဂၤဒုး ပှၤဘူၣ်တၢ်တဲနၤ, ကနိၣ်ပသ့ၣ်ဒီးပယိၤတဘိ မ့တမ့ၢ်ဒုး ပယိၤအီၣ်ဝဲနဖိမုၣ်လံ တဲဝဲ, ပယိၤအီၣ်ဝဲယၤလံ, တၢ်မုၢ်မံၤဟူန့ၣ် တၢ်ကွၢ်ထီၣ်မိၢ်အပၢ်မဲာ်တဝဲဒၣ်နၤ, မ့တမ့ၢ်လၢကၠီတဂၤအံၤဘၣ်ဒုး မ့တမ့ၢ်လၢပှၤတဂၤအံၤဘၣ်ဒုးန့ၣ် ပယိၤဒုးအီၣ်ဝဲယၤလံ, ဘၣ်မနုၤဃိလဲၣ် ပယိၤတဘိတၢ်ကအီၣ်ယၤလီၤဒီး တၢ်အိးထီၣ်ကိာ်ပူၤလံ, လၢတၢ်အိးထီၣ်ကိာ်ပူၤဒီး တၢ်သးကအီၣ်ယၤဒီး ပှၤတဂၤန့ၣ် တၢ်ပိာ်ခွါန့ၣ် ယအူလီၤညီဝဲဒၣ်မဲာ်န့ၣ်တဲဝဲ, တၢ်ဖျိးလီၤညီပြူလၢဒၢးခီၣ်ထံးဘျီန့ၣ်, တၢ်ကနိတဝဲလီၤနၤ, သးကွၢ်စူၣ်လီၤလၢအဝဲတၢ်ပူၤဃိန့ၣ်, တၢ်ကနိပသ့ၣ်ဒီးပယိၤတဘိန့ၣ် တၢ်ဖျိးလၢဟံၣ်ဆၢခိၣ်ဘျီ ဖျိးလၢဟံၣ်ဆၢလါဘျီဘျီန့ၣ် တပျၢ်ဖိလဲၣ်တဲဝဲ, တၢ်ဖီၣ်ထီၣ်ဝဲဒၣ်ပယိၤတဘိန့ၣ် အမဲာ်န့ၣ် တၢ်ပၢဖျ့ပသ့ၣ်ဝဲဒီးဃိးဖးဒိၣ်ဖဲန့ၣ်ခံထူၣ်န့ၣ်တဲဝဲ, ဃိးဖးဒိၣ်ခံထူၣ်န့ၣ် အသၣ်အဖျိ အသၣ်ဖျိသ့ၣ် အသၣ်မံ အသၣ်ဃ့အလီၤတဲာ်ကလၢ်လီၤန့ၣ်ဒီး ဃိးခံထူၣ်န့ၣ် ကၢ်တိၢ်ခံထူၣ်ဒဲးန့ၣ်တဲဝဲ, ပယိၤတဘိန့ၣ်က့ဒီး ဃိးလီၤတီၢ်ဘၣ်လီၤဒီး ကဲဘူးထီဝဲန့ၣ်တဲဝဲ, န့ၣ်ဘျီဒီး တၢ်ပိာ်ခွါတၢ်န့ၣ် ဘှါပသ့ဝဲဒၣ်ပယိၤတဘိန့ၣ် အကိာ်န့ၣ်တဲဝဲဒၣ် အခၣ်ဒီးအခိၣ်န့ၣ် လီၤလဲၤခွါ, ပှၤပယိၤတဘိန့ၣ်သံဒၣ်ရဲၣ်ဒီး ဖဲန့ၣ်ဘျီန့ၣ် သးလဲၤလီၤလၢအဝဲဒၣ် တၢ်ပိာ်ခွါတၢ်န့ၣ်အိၣ်န့ၣ်, သးလဲၤလီၤလၢအအိၣ်ဘျီန့ၣ် သးစံးဘျုးစံးဖှိၣ်အံၤလီၤနၤ, ပှၤဒီးသးက့ၤခိးတၢ်ပာ်ဒီးပှၤဖီၣ်ဆူၣ်ဒီးသး ပှၤအိၣ်ဖဲန့ၣ်ယဲၢ်အဃုဂၤအံၤနၤ, လၢကဖီၣ်ဆူၣ်သးဟီဒီး, တၢ်တိာ်ကီၢ်ပသ့ဒီးတၢ်ဖးဒိၣ်တဂၤအံၤ, တၢ်လၤဝဲဒၣ်စုဒ့တခီလဲၣ်တဲဝဲ, တၢ်လၤဝဲတဂၤတထံၣ်တဂၤတထံၣ်န့ၣ် တၢ်မဲဖျိးတၢ်ဖျိးကလၢ်နၤ စးထီၣ်ဘၣ်လီၤန့ၣ် တဲဝဲဒၣ်မုၢ်မံၤဟူအမိၢ်အပၢ်န့ၣ်ဒုး တၢ်ကၠီၣ်ထံဝဲဒၣ်ဃဲဃဲနၤ, မုၢ်မံၤဟူအပၢ်န့ၣ် တၢ်တဲဝဲဒၣ် ဖိမုၣ်, နကွၢ်တဂ့ၤယၤ တဲဝဲ ပှၤနီၢ်ဖးဒိၣ်ယၤန့ၣ် အယၤလီၤဟီ, နကွၢ်တဂ့ၤယၤနၤ, မုၢ်မံၤဟူတၢ်တဲဝဲဒၣ်ဒ်နၤ ပှၤပၢ်, ကွၢ်ဂ့ၤဒုးဂ့ၤယၤဒုး တၢ်မ့ၢ်ဘၣ်လၢပတၢ်ဟဲဝံဟဲကၠီယၤဒုး အကဲဒၣ် ပသ့လီၤမး တၢ်မ့တမ့ၢ်လၢတၢ်ဟဲဝံဟဲကၠီယဘၣ်ဒုး တကဲယဘၣ်နၤ, တၢ်ဒိၣ်တၢ်ဒုးဒိၣ်တၢ်ဒိၣ်တလၢတဲဝဲ ဖးဒိၣ်ဖးသံဘီအုၣ်ဘီဆံၣ် ဖးဒိၣ်ဖးအုးယၤန့ၣ်ဒုး ပှၤဒုးတဂ့ၤတဝါဘၣ်နၤ, မုၢ်မံၤဟူတဲယၤဘျီန့ၣ် တဲဝဲဒၣ်, မ့ၢ်ဘၣ်ဃးလၢမုၢ်မံၤဟူအပၢ်န့ၣ်ဒုး တၢ်ကွၢ်လီၤဖိမုၣ်တဲဝဲ, ဘၣ်နီတမံၤဧါ ဖိမုၣ်ဒီး ပှၤသူၣ်အိၣ်သးအိၣ်နၤ ပှၤမၤစၢၤနၤ မ့တမ့ၢ်န့ၣ်နၤဒ်န့ၣ် တၢ်အီၣ်ဝဲနၤလံ, အဃိန့ၣ်ဒီး တဘၣ်နီတမံၤဘၣ်နီၤ, မ့မ့ၢ်တၢ်ဟဲဝံဟဲကၠီဒုး နကတိၤကီၢ်လိာ်သးသ့ တဲဝဲဒၣ်, မုၢ်မံၤဟူအပၢ်တဲဝဲန့ၣ်, ဒီးမုၢ်မံၤဟူန့ၣ် ကွၢ်ထီၣ်အပၢ်မဲာ်ဒီး ဒီးမ့ၢ်ဒီးပၢ်ဒီးတၢ်, ပှၤန့ၣ်ဒုး မ့ၢ်တဲတီတီန့ၣ်ဒုး အကဲယသးသမူလီၤ, မ့ၢ်တကဲယသးသမူဘၣ်ဒုး နဖိမုၣ်ဒုး တၢ်အီၣ်ဝဲဝံၤလံ, တဲလိာ်သးဒၣ်ဒီးဖိဒီးပၢ်ဖဲန့ၣ်ဝံၤလီၤန့ၣ်, ပှၤနၤ လဲၤဒံးကျီလီၤလီၤဝဲတဘျီညါန့ၣ်ဒုး, ပှၤ မ့ၢ်ဘၣ်ဃးလၢဖါသၢလါန့ၣ်ဒုး မံၤဒိၣ်ထီၣ်လံ တဲဝဲတဘျီညါန့ၣ်န့ၣ်, ပှၤသ့ၣ်ညါဝဲဒၣ်လၢဖါသၢလါနၤဧၢ တဘျီညါန့ၣ်, ဖါသၢလါ, ဖါသၢလါန့ၣ်ဒုး မံၤဒိၣ်ထီၣ်လၢ အဝဲဒၣ်တၢ်လီၢ်တၢ်ကျဲဖဲန့ၣ် ဖးလဲၢ်ဖးကွၢ်န့ၣ် ပှၤမံၤဒိၣ်ထီၣ်လံနၤ ဒီးယံာ်ထီၣ်ယံာ်ထီၣ်န့ၣ် တဲဝဲဒၣ် ပှၤနၤနီၤ, ဖါသၢလါက့ၤလၢကျဲန့ၣ် တဲဝဲဒၣ်, တၢ်က့ၤလၢကျဲန့ၣ် တၢ်တိကီၢ်ပသ့ ဒီးတၢ်ဖးဒိၣ်တဒုနၤတဲဝဲ, တၢ်ဖးဒိၣ်တဒုန့ၣ်ဒုး ပှၤနမ့ၢ်ကွၢ်ထံထံန့ၣ် အခိၣ်သၣ်ဃံန့ၣ် တဲဝဲဒၣ် ကဲဝဲဒၣ်ဘီၣ်သိနၤ နာ်က့န့ၣ် တဲဝဲဒၣ် နမ့ၢ်ကွၢ်ဝဲဒၣ်ထံထံလၢအမိၢ်ပှၢ်န့ၣ်ဒုး ပှၤတမ့ၢ်ဘီၣ်သိလၢၤဘၣ်နၤ, ပှၤနကွၢ်န့ၣ်အိၣ်ဝဲဒၣ်ခံမံၤနၤ တဲဝဲဒၣ်တၢ်ဖးဒိၣ်တဒုန့ၣ်, ဖဲန့ၣ်ဖါသၢလါဒွးနၤ နၤအံၤဒုးနကူၣ်အီၣ်ယၤသု, နကအီၣ်ယၤသုနၤ နၤအံၤဒုး, ဖါသၢလါကွၢ်ထံဃီၤဖဲလဲၣ်ဘျီန့ၣ် ဖါသၢလါကွၢ်ဃီၤ တၢ်တဒုဒုး တမ့ၢ်တၢ်ဖိ တမ့ၢ်တၢ်ယိယိဖိဘၣ်နၤ, တမ့ၢ်ဘီၣ်သိကယိယိဘၣ် တၢ်တဒုဒုးမ့ၢ်ထံကစၢ်ကီၢ်ကစၢ်ဃီနၤဧၢနၤ ဖါသၢလါန့ၣ် ဘျံးလီၤချံၣ်လီၤတဘျီညါန့ၣ်တဲဝဲ, တုၤလၢဖါသၢလါဘျံးလီၤချံၣ်ဘျီန့ၣ် ဖါသၢလါကခးလီၤဝဲဒၣ်ဖးဒိၣ်တဒုန့ၣ်နၤ, အခိၣ်လီၤဂာ်လၢဘီၣ်သိၣ်တဒုန့ၣ်န့ၣ်, ဖါသၢလါဘျံးလီၤချံၣ်လၢသးကခးဝဲဒီးတဲဝဲဒၣ်, ပှၤတၢ်ဖးဒိၣ်တဒုန့ၣ် လီၤမၢ်ဆွံးနၤ, ပှၤလၢလီၤမၢ်ဒီးတဲဝဲ တၢ်ဖျိးလၢဖါသၢလါလီၢ်ခံတကပၤဟီနၤ, ဖါသၢလါကွၢ်လီၤကျဲတဘိအံၤဒုး, ကျဲတဘိအံၤဒုးကဘၣ်တၢၢ်လၢသုနၤ, မ့ၢ်တတၢၢ်ဘၣ်ဒုး တၢ်တဒုဒုးတညီဘၣ်လဲၣ်နၤ, ဖဲန့ၣ် ဖါသၢလါဘျံးဃီၤဒီးအချံၣ်ဆၣ်န့ၣ် နဲၣ်ဃီၤဒီးလိၤလိၤလၢလီၢ်ခံတကပၤန့ၣ်, တကၠိဖိန့ၣ် တၢ်ဖးဒိၣ်တဒုန့ၣ် ကညီန့ၣ်န့ၣ် ဟဲဖုစၢၤဃီၤဝဲဒၣ်ဝဲဖါသၢလါလီၤတဲဝဲ, ဖါသၢလါန့ၣ် ဖျိးထီၣ်လၢသ့ၣ်ခံန့ၣ်တဲဝဲ, ပှ့ၤတၢ်ဖးဒိၣ်တဒုန့ၣ် ပဲာ်ထီၣ်ထံၣ်န့ၣ်ဝဲ, ဖျိးထီၣ်လၢသ့ၣ်ခံန့ၣ် ဖူးတၢ်ရဲၣ်ထံၣ်ဃီန့ၣ် ဖါသၢလါကွၢ်လီၤ တၢ်တဒုဒု ထူၣ်တၢ်လံနၤ, ထံကစၢ်ကီၢ်ကစၢ်သုတၢ်တဒုဒု တကၠိၢ်ဖိလီၤနၤ တဲဝဲဒၣ် တၢ်ဖးဒိၣ်တဒုန့ၣ် တၢ်ဟဲဖုထီၣ်ဒီးလၢသ့ၣ်ခံယဲနၤ, ဝံၤဒီး ကၠီလီၤဟီတၢ်တဒုဒု, ဖဲန့ၣ် ဖါသၢလါထိၣ်လီၤတဲာ်သးဖုလၢဟီၣ်ခိၣ်လိၤန့ၣ် ကၠီအူနၤ, ဖဲမ့ၢ်န့ၣ် တၢ်ဖးဒိၣ်တဒုန့ၣ်ဒုး ပှၤနၤ တၢ်အိးထီၣ်ပာ်သ့ၣ်အကီၢ်ပူၤန့ၣ် ပှၤနကွၢ်န့ၣ် ဟဲထီၣ်ညါဒ်သိးတၢ်ကသွံန့ၣ် ဟဲထီၣ်ညါခုၣ်လံလူသူၣ်ပြိၣ်ပာ်ခံးဆွံနၤ, ဖါသၢလါဒုး ဖဲမ့ၢ်တုၤလၢတၢ်အူထီၣ် အဝဲတၢ်တဒုန့ၣ် အူထီၣ်တၢ်ခုၣ်လံလူလီၤန့ၣ်တဲဝဲ, ဖါသၢလါန့ၣ်ဖျိးလီၤနၤ, ဖျိးလံ ကံၣ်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  တလၢပှၢ်တဘ့ၣ်န့ၣ်တစဲးဘျီန့ၣ်, ကွၢ်ထွဲလီၢ်ခံနၤ တၢ်နံၤသီၣ်နၤ, ဟါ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 နၤ, ဘူးဧါတဲဝဲ, နပျံၤယၤလံဧါ တဘျီညါအံၤ, နပျံၤယၤလံဧါ, ဟု, ပၢ်ပှၢ်, နဆ့မုာ်လဲၣ် နပၢ်လိာ်သးလၢနဒိၣ်ပိာ်ခွါန့ၣ် ဆ့မုာ်လဲၣ်နၤ, တၢ်နံၤထီၣ်ဒီးလံနၤ, ဟါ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 နၤ, တကၠိဖိလဲၣ် ဖါသၢလါကွၢ်ထံနၤ, ပှၤတမ့ၢ်ဘီၣ်သိၣ်လၢမုာ် ကဲထီၣ်လၢပှၤကညီတဂၤမးလဲၣ်နၤ, အလါ ဖါသၢလါဒွးတၢ်တခါနၤတဂၤနထံၣ်မုာ်ယၤလဲၣ်နၤ, ဒီးဖဲန့ၣ်ဘျီန့ၣ် ဖါသၢလါန့ၣ် ဘျံးလီၤအချံၣ်လီၤတဲဝဲ, ဖါသၢလါဘျံးလီၤအချံၣ်ဘျီန့ၣ် တဲဝဲဒၣ်တၢ်လဲၤဃီၤဆူ ဝဲဒၣ်ပှၤနံၤတဂၤန့ၣ်အိၣ်န့ၣ်, ဖါသၢလါလဲၤကွၢ်ထံကယီကယီနၤ, အိၣ် ပှၤတဂၤဒုးမၤယုၢ်နၤ တနံၤတအ့လၢာ်လဲၣ်နၤ, တနံၤတအ့လၢာ်ဘျီန့ၣ် တဲဝဲဒၣ် အမဲာ်သၣ်န့ၣ်ထီၣ်သူဒီဘ့ၣ်တဲဝဲဒၣ်, အမဲာ်သၣ်န့ၣ်သူဆွံအဝဲန့ၣ်ဒုး ပှၤအ့ထီၣ်မဲာ်န့ၣ် ဝါဆှံကနၤဘျီန့ၣ် တဲဝဲဒၣ်, ကဲထီၣ်ဒီးလၢဘီၣ်သိၣ်ဖးဒိၣ်တဒုဘျီန့ၣ် ပှၤဟဲညိဃီၤဝဲဒၣ်ဆူ ဖါသၢလါအိၣ်န့ၣ်တဲဝဲ, န့ၣ်ဘျီဒုးကနိဒီးဖါသၢလါလီၤနၤတဲဝဲ, ကနိန့ၣ်တဲဝဲဒၣ် မ့ၢ်သ့ၣ်ဖိဝၣ်ဖိန့ၣ်သိးလီၤစုဒုၣ်ခီၣ်ဒုၣ် မ့ၢ်သ့ၣ်ဖိဝၣ်ဖိ မ့ၢ်ဝၣ်ဒီဃၢၤန့ၣ် တဲဝဲဒၣ် ဘျ့ၣ်ဒီဃၢၤကနိဒီးဖါသၢလါခံဂၤန့ၣ်, ကနိကနိကနိ ထီၣ်ကစၢၢ်လူၢ်လီၤကစၢၢ်လူၢ် ထီၣ်ကစၢၢ်လီၤကစၢၢ်လူၢ်ဘျီန့ၣ်တဲဝဲ, ပှၤဖါသၢလါန့ၣ်လီၤဘှံးလီၤနၤ တဘျီညါန့ၣ်ဒုး, ဖါသၢလါကွၢ်လီၤဒီးပှၤတၢ်ဝဲတၢ်တဒုအံၤဒုး ယကနိနၤတနၢၤလၢၤဘၣ်လံ တၢ်ဝဲ ဆိကမိၣ်လၢလၢအသးပူၤန့ၣ် ဖါသၢလါဒွးပှၤ ကနိမ့ၢ်ထီၣ်ဒီးကစၢၢ်ဒီးလူၢ်ဒုးဘၣ်စံၣ်လီၤနၤဝဲဒုး, ပှၤပှၤတဂၤဒုးဆူၣ်ရၤလံနၤ, ဖဲမ့ၢ်န့ၣ် ကနိထီၣ်ဒီးကစၢၢ်လူၢ်န့ၣ် ကနိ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 ထီၣ်ဒီးကစၢၢ်လူၢ်ပာ်လီၤန့ၣ်, ဖါသၢလါထုးထီၣ်ဝဲဒၣ်ချံၣ်ဆၣ်တဘ့ၣ်နၤတဲဝဲ, ဖါသၢလါထုးထီၣ်ချံၣ်ဆၣ်တဘ့ၣ်လီၤန့ၣ် ဖါသၢလါလၢကဆဲးလီၤဝဲဒၣ်တဒုန့ၣ်ဒီး, တၢ်ဒုန့ၣ် ပှၤ တၢ်ထိးရ့းလီၤက့ၤအသးဆူကစၢၢ်ခီၣ်ထံးတပၤန့ၣ် တၢ်တဲဝဲ ပှၤ နၤတၢ်ဒုးယဟ့ၣ်စိနၤလံနၤတဲဝဲ, ပှၤနၤတၢ်ဒုးနဆူၣ်လံ ဟ့ၣ်စိနၤလံတဲဝဲ, ဖါသၢလါနာ်က့ ဒွးလၢအသးဝဲနာ်က့ဒုး နမ့ၢ်တဟ့ၣ်စိနာ်က့ ယကဟ့ၣ်စိလီၤဒီးတဘျီညါအံၤဒုးဒၣ်, ယကစံးလီၤမး, ပှၤတဲဝဲတကၠိဖိတၢ်တဒုန့ၣ် ဟ့ၣ်စိဝဲဒၣ်ဖါသၢလါဘျီန့ၣ် ဖါသၢလါဒုးပှၤ က့ၤလီၤက့ၤလၢကစၢၢ်လီၤက့ၤကစၢၢ်လူၢ်န့ၣ်တဲဝဲ, က့ၤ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 ထီၣ်ဝဲဒၣ်ဆူထံခံလီၤန့ၣ် က့ၤထီၣ်ဝဲဒၣ်ဆူအသဝီတကပၤလီၤတဘျီညါန့ၣ် ဒီးတဲဝဲဒၣ်လၢဖါသၢလါန့ၣ် အလဲၤလီၤ အဟဲလီၤလၢထံထၣ်န့ၣ် ဟဲလီၤမၤစၢၤဝဲဒၣ် မုၢ်မံၤဟူဝံၤလီၢ်ခံန့ၣ် တဲဝဲဒၣ် ဖါသၢလါန့ၣ်မံၤဒိၣ်ထီၣ်လီၤ. ဒီးဖါသၢလါဟဲလီၤလီၢ်ခံန့ၣ် တဲဝဲဒၣ် ပှၤသဝီဖိဖဲန့ၣ်တကျးန့ၣ် လဲၤဖီၣ်န့ၢ်ဝဲဒၣ်ဖါသၢလါပၢ်နၤဧၢ တဲဝဲ. ပှၤလဲၤဖီၣ်တံၢ်န့ၢ်ဖါသၢလါပၢ်လီၤန့ၣ် ပှၤထိဝဲတီဝဲ ပှၤမၤဒၢၣ်ဝဲဒၣ်ဖါသၢလါပၢ်န့ၣ် မဲဖျိးတၢ်ဖျိးခိၣ် ခိၣ်နူာ်ဘိကပဲဟီနၤ, ပှၤမ့ၢ်အစုဒ့ဒုး စုဒ့ကၢ်ခီၣ်ဒ့ကၤတဲဝဲ, ပှၤမၤဆါဝဲဒၣ်ဖါသၢလါပၢ်န့ၣ် ဖးဆါညါနၤ. ဒီးဖဲမ့ၢ်န့ၣ် ဖါသၢလါန့ၣ် တုၤမ့ၢ်လၢကနိဒီးတၢ်ပှၢ်ကစၢ်တဒုန့ၣ်ဝံၤလီၤန့ၣ် ဖါသၢလါန့ၣ်က့ၤလီၤ. က့ၤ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  ဟဲက့ၤထီၣ်လၢသဝီကျါန့ၣ်န့ၣ် ပှၤကညီတအိၣ်နီတဂၤလၢၤဘၣ်နၤ တဲဝဲ တၢ်လီၢ်တတီၤန့ၣ်န့ၣ်. ဒီးဖဲမ့ၢ်န့ၣ် ဖါသၢလါကွၢ်ထံလၢသဝီပူၤနၤ အါနၤ, ထံၣ်လၢတၢ်စံၣ်ဝ့ၤဝီၤဖဲန့ၣ်တခါနၤ. ဘျီန့ၣ် ကွၢ်ထံဝဲဃဲဃဲနၤ, အ့ၣ် တၢ်စံၣ်ဝ့ၤဝီၤဟါတမ့ၢ်တၢ်ဂ့ၤတၢ်ဝါမးလဲၣ်နၤ. အ့ၣ် ဘီၣ်သိၣ်လဲၤလဲၣ်တဲဝဲ, ဘီၣ်သိၣ်ဝါနၤဧၢ, ဘီၣ်သိၣ်ဝါတဲဝဲ. ဘီၣ်သိၣ်ဝါဒၣ်န့ၣ် စံၣ်ဝ့ၤဝီၤလၢသဝီပူၤန့ၣ် တၢ်အီၣ်ပသ့ၣ်တၢ် အဝဲပှၤထိးပှၤဆီပှၤမဲာ်တဲးလဲးပှၤကျီၢ်ပှၤပနၢ်န့ၣ်, ဝ့ၢ်ဘီၣ်သိၣ်လဲၤလဲၣ်န့ၣ်တဲဝဲ. ဖါသၢလါန့ၣ် ဘျံးလီၤဒီးအချံၣ်လီၤတဲဝဲတဘျီညါန့ၣ်. ဖါသၢလါဘျံးလီၤအချံၣ်ဘျီန့ၣ် ဖါသၢလါပျၢ်လီၤဝဲတထံၣ်တဒု, တထံၣ်တဒုဖဲန့ၣ်န့ၣ်တဲဝဲဒၣ်, ဖဲန့ၣ်န့ၣ် ဘီၣ်သိၣ်တကျးန့ၣ် သံန့ၣ်တစှၤန့ၢ်အဒု 10 ဘၣ်တဲဝဲဖဲန့ၣ်န့ၣ်. န့ၣ်ဘျီန့ၣ် အိၣ်ဝဲဒၣ်ဒီးအခိၣ်ဖးဒိၣ်တဒုနၤ, တၢ်ဟဲစံၣ်လီၤညါတူၤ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  ကဘိၣ်ကတုၤဝဲဒၣ်လၢဖါသၢလါအိၣ်ဘျီန့ၣ်တဲဝဲ. ဖါသၢလါကွၢ်ထံဒီး အ့ၣ် အ့ၣ် ဘီၣ်သိၣ်ဝါတဒုဒု အိၣ်ညါနွံပျၢ်န့ၣ်တဲဝဲဒၣ် ဒီးအမဲာ်နွံပျၢ်န့ၣ် ကဘၣ် 12 ပျၢ်ညါတဲဝဲတၢ်တဒုဒု. အဃိန့ၣ် ဖါသၢလါဒုးဒွးဒုး ပှၤ ကအ့ၣ်ယၤလီၤအသုနၤ တဘျီညါဒုး, လၢကအ့ၣ်ယၤလီၤအသုဒီး ဖါသၢလါန့ၣ် ဘျံးလီၤဝဲဒၣ်ဘီၣ်သိၣ်တဒုန့ၣ်ယဲလီၤတဲဝဲ. လၢတဘျံးလီၤဘီၣ်သိၣ်တဒုဘျီန့ၣ် ဖီၣ်တ့ၢ်ညါဘီၣ်သိၣ်ဖးဒိၣ်လၢအဒိၣ်ကတၢၢ်တဒုန့ၣ်န့ၣ် ဖီၣ်တ့ၢ်ညါဝဲန့ၣ်တဲဝဲ. ဖးသၢလါဖီၣ်တ့ၢ်ညါတပျၢ်န့ၣ် တဝဲဘီၣ်သိၣ်တဒုန့ၣ် တုၤမ့ၢ်လၢဘီၣ်သိၣ်တဒုန့ၣ် အဃိးန့ၢ်ဂဲၤတန့ၢ်ဘၣ်ဘျီန့ၣ် ဖးသၢလါဖီၣ်တ့ၢ်ဝဲဒၣ်စုဒ့ခီၣ်ဒ့ဖီၣ်တ့ၢ်ဝဲခိၣ်ခီၣ်ဘျီန့ၣ် တပျၢ်လီၤဘီၣ်သိၣ်တဒုန့ၣ် ဃိးတန့ၢ်လၢၤဒီး ဘီၣ်သိၣ်ဝါဖးဒိၣ်တဒုန့ၣ် ဃိးန့ၢ်လၢၤဘၣ်ဘျီန့ၣ် တဝဲ ဖးသၢလါတၢ်ကွၢ်လီၤဝဲနၤ ဖးသၢလါကွၢ်လီၤတဲဝဲဒၣ် ဘီၣ်သိၣ်ဖးဒိၣ်တဒုန့ၣ် တဲဝဲဒၣ်ဒ်နၤ ဘီၣ်သိၣ်ဧၢ, ဘီၣ်သိၣ်ဝါဧၢ, ယတမၤသံနၤဘၣ်. နာ်က့န့ၣ် နကဘၣ်ကဲယပျဲၢ်, နမ့ၢ်တကဲယပျဲၢ်ဘၣ်န့ၣ် ယကမၤသံဝဲနၤလီၤ. နကတဲယၤဒ်လဲၣ်နၤ. ဝ့ၢ်ဘီၣ်သိၣ်ဝါတဒုန့ၣ် ကၠီၣ်ထံဝဲဒၣ်ဖးသၢလါန့ၣ် တၢ်ဆိလီၤခိၣ်ဃဲကနၤ, တၢ်ကသါဟုကသါဃီၤပသ့န့ၣ်, တၢ်အၢၣ်လီၤဝဲဒၣ်ဖးသၢလါလီၤနၤ. ဘျီညါန့ၣ် တဲဝဲဘီၣ်သိၣ်ဖးဒိၣ်တဒုန့ၣ် တဲတၢ်သ့နၤဧၢ တဝဲ, တၢ်ကွၢ်တဝဲဒၣ်ဖးသၢလါမဲာ်တဝဲဒၣ် နမ့ၢ်တမၤသံသးဘၣ်န့ၣ် သးကကဲနပျဲၢ်တလိၣ်ဘၣ်နၤ. နမ့ၢ်ကဲယပျဲၢ်န့ၣ်ဘၣ်လီၤနၤ. ဖဲန့ၣ်န့ၣ် ဖးသၢလါဒိးထီၣ်ဝဲဒၣ် အဝဲဘီၣ်သိၣ်ဝါဖးဒိၣ်တဒုန့ၣ်ဘျီန့ၣ် တဲဝဲဒၣ်, ဖးသၢလါတဲဝဲဒၣ်ဒ်နၤ, က့ၤထီၣ်ဆူယသဝီန့ၣ်, က့ၤထီၣ်, ယကပျးနၤကျဲ, က့ၤပိာ်ကျဲတဘိန့ၣ်. ဖးသၢလါဒိးထီၣ်ဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ်ဘျီန့ၣ် တၢ်က့ၤထီၣ်တုၤလၢအသဝီဘျီန့ၣ် ပှၢ်, ဖးသၢလါက့ၤထီၣ်တုၤလၢအကစၢ်ဒၢးဘျီန့ၣ် က့ၤကွၢ်အပၢ်န့ၣ် တအိၣ်လၢၤဘၣ်နၤ, တထံၣ်အပၢ်လၢၤဘၣ်နၤ. အါ, ပၢ်တၢ်လဲၤက့ၤဖဲလဲၣ်နၤ. ဝါဒီးလၢပှၤအိၣ်ဖဲတၢ်ကပိာ်ကပၤလၢညါဟဲ ပှၤဟဲစံၣ်တကျါန့ၣ် အိၣ်တၢ်လီၢ်တကျါ နာ်က့တအိၣ်နီတဂၤလၢၤဘၣ်နၤ. ဖးသၢလါဒွးဒီး ပှၤတဒူၣ်လဲၤက့ၤဖဲလဲၣ်နၤ, တၢ်တဘျီညါဒုး ပှၤကညီတကျါလဲၤအိၣ်က့ၤဖဲလဲၣ်တတီၤလဲၣ်, မ့ၢ်လဲၤအိၣ်က့ၤဖဲလဲၣ်တၢ်လီၢ်တၢ်ကျဲဖဲလဲၣ်နၤ, လီၤမၢ်လၢကၠီနၤ, ယပၢ်တၢ်ဒီးမ့ၢ်သံလံဝဲ မ့ၢ်လဲၤက့ၤဖဲလဲၣ်နၤ. တဲဝဲဒၣ်ဖးသၢလါအပၢ်န့ၣ် တဲဝဲဒၣ်, ပှၢ်, တုၤမ့ၢ်လၢဖးသၢလါဟးပူၤအလီၢ်ခံန့ၣ် ဖးသၢလါပၢ်တၢ်န့ၣ် ပှၤမၤဒၢၣ်ဝဲတပှၢ်တၢၢ်န့ၣ် တဲဝဲ, ဆိးက့ဆါဘီခိၣ်ညီခၣ်ညီ စုဒ့ကၢ်ခီၣ်ဒ့ကၢ်တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဘျီန့ၣ် တဲဝဲဒၣ်, ဖးသၢလါအပၢ်တၢ်န့ၣ်န့ၣ် သံဝဲလီၤနၤ. ဖဲန့ၣ်ဘျီန့ၣ် ဖးသၢလါက့ၤကွၢ်ဒၣ်လၢအဟံၣ်ပူၤတထံၣ်အပၢ်လၢၤဘၣ်လီၤန့ၣ် တၢ်လဲၤလီၤလၢထံဒၢၣ်အီၤန့ၣ် တၢ်လဲၤလီၤဝံထီၣ်ဒီးထံတၢၢ်န့ၣ် တၢ်ဝံထီၣ်ဒီးထံတၢၢ် တၢ်လဲၤလီၤဆူထံဒၢၣ်အီၤန့ၣ် တၢ်ဒိးဝဲဒၣ်ဒီးဘီၣ်သိၣ်ဝါတဒုန့ၣ် တဲဝဲ, လဲၤလီၤလၢကျဲဒီးတၢ်ထံၣ်ဝဲဒၣ်အပၢ်သံဝဲဒၣ်လၢထံဒၢၣ်အီၤကပၤန့ၣ်, လၢပှၤလဲၤလုၢ်ထံလီၢ် ပှၤလဲၤဒၢၣ်အီထံထံဆၣ်ပူၤကပၤန့ၣ် တဲဝဲဒၣ်ဖဲန့ၣ်န့ၣ်, ဖးသၢလါအပၢ်သံဖဲန့ၣ်လီၤနၤ. ပှၢ်ဖးသၢလါဒွးဒ်မတၤမၤသံပၢ်တၢ်လဲၣ်န့ၣ် ဆိကမိၣ်ထံဝဲဃဲဃဲနၤ. အါ ပှၤဟဲမၤသံပၢ်ဒီးကဘၣ်မ့ၢ်ဒၣ်ဖဲလၢညါကပၤဖဲန့ၣ် ပှၤသဝီသးပှၢ်သ့ၣ်တဖုန့ၣ်လီၤနၤ. ယတအိၣ်လၢၤဘၣ်လီၢ်ခံန့ၣ် ကမၤဆါယပၢ်ဆံးဆါလဲၣ်ဒၣ်ဝဲဒုး. ပှၢ်ဖဲန့ၣ် ဖးသၢလါန့ၣ် ခူၣ်လီၤဝဲအပၢ်လီၤတဲဝဲ, ခူၣ်လီၤဝဲအပၢ်ဖဲထံဆၣ်ပူၤကပၤန့ၣ်, ခူၣ်လီၤဝဲအပၢ်ဃဲလီၤန့ၣ် ဖးသၢလါန့ၣ်ဒုးဒိးထီၣ်ဒီးဘီၣ်သိၣ်တဒုန့ၣ် ဖျီဝဲဒၣ်လၢပှၢ်ပူၤလီၤနၤ. ဖးသၢလါန့ၣ် က့ၤဝဲဒၣ်ပှၢ်တဘ့ၣ်ဃီလၢအဝဲဒၣ် ပှၤလဲၤပာ်သံဝဲအီၤပှၢ်တပှၢ်လၢပှၤသံအကၠိၣ် ပှၤလိတပှၢ်န့ၣ်န့ၣ် အပူၤန့ၣ် ပှၤသံတပှၢ်န့ၣ် ပှၤသံအလီၢ်တၢ်ပှၢ်တဘ့ၣ်န့ၣ်အပူၤန့ၣ်, ဖးသၢလါန့ၣ် က့ၤကွဲဒီးဘီၣ်သိၣ်ဝါဒုန့ၣ် က့ၤအိၣ်ဖဲန့ၣ်လီၤတဲဝဲ. ပှၢ်ဖးသၢလါန့ၣ် ဘၣ်မနုၤဃိလၢဖးသၢလါမူန့ၣ်လဲၣ်န့ၣ် တဲဝဲဒၣ်တၢ်တဲဝဲဒၣ်ဒ်နၤ. အဝဲအိၣ်ဖျဲၣ်လီၤဝံၤလီၢ်ခံန့ၣ် ပှၤလဲၤပာ်ဝဲဒၣ်ဖဲ အဝဲတၢ်သံအလီၢ် အဝဲပှၤသံအလီၢ်ဖဲန့ၣ်တကျါန့ၣ် တဲဝဲဒၣ် ဖးသၢလါန့ၣ် အမူဝဲဒၣ်လၢ တဲဝဲဒၣ် ဖဲန့ၣ်န့ၣ် ပှၢ်ကစၢ်ဖဲန့ၣ်တဂၤအံၤနၤ. ပှၢ်ကစၢ်တၢ်န့ၣ် တၢ်ကွၢ်တၢ်ဒုးအီၣ်ဝဲဒၣ် ဖးသၢလါန့ၣ်လၢအဝဲဘီၣ်သိၣ်နုၢ်ထံနၤတဲဝဲ. တၢ်ဒုးအီၣ်ဝဲဒၣ်လၢဘီၣ်သိၣ်နုၢ်ထံလီၤဒီး ဘီၣ်သိၣ်နုၢ်ထံဒီး အဝဲဖးသၢလါမူဝဲဒၣ်န့ၣ်, ဒီးဖးသၢလါန့ၣ်က့ၤကဒါဖဲပှၢ်တဘ့ၣ်န့ၣ်အပူၤလီၤနၤ. က့ၤအိၣ်ဒီးဖဲန့ၣ်ဘျီန့ၣ် တဲဝဲဒၣ်ဖးသၢလါန့ၣ်ဒုး တၢ်ကွၢ်လီၤဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ်န့ၣ် တဲဝဲဒၣ်ဒ်နၤ. အါ နၤဒီးယၤဒုး ဘၣ်ကဲထီၣ်ဒီသကိးလီၤနၤဧၢ, ပကဘၣ်မၤသကိးတၢ်လီၤ. ပှၤကညီအံၤဒုး တပ့ၢ်ဘၣ်နၤ, ပှၤမၤသံယပၢ်အံၤဒုး ပကဘၣ်လူၤယါက့ၤပှၤကညီလီၤနၤ ဖဲန့ၣ်န့ၣ်. ဒီးဖဲန့ၣ်ဘျီန့ၣ် ဖးသၢလါန့ၣ် ကွၢ်လီၤဝဲဒၣ်အဝဲဘီၣ်သိၣ်ဝါဖးဒိၣ်တဒုန့ၣ် တဲဝဲဒၣ်ဒ်နၤ. ပှၤ နၤဒီးယၤဒုး ပကဘၣ်တွဲလီၤတဘျီညါဒုး, အဃိန့ၣ်န့ၣ် ပှၤ ပကလူၤဃုဝဲဒၣ်ပှၤလၢအမၤသံယပၢ်တဒူၣ်နၤတဲဝဲ. ဖဲလီၤန့ၣ် ဖးသၢလါဒိးထီၣ်ဒီးဝဲဒၣ်ဒီးဘီၣ်သိၣ်ဝါဒုန့ၣ် ဖျီလီၤလံတဲဝဲ. ဖျီလီၤဖျီလီၤဟးလၢကျဲန့ၣ်, ဟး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 လၢကျဲတၢ်လဲၤတိၢ်ကီၢ်လၢပှၤကညီတဖှဲးနၤဧၢတဲဝဲ. တိၢ်ကီၢ်လၢပှၤကညီတဖှဲးလီၤန့ၣ် ပှၤထံၣ်ထီၣ်ဖးသၢလါမ့ၢ်ဂ့ၤ ပှၤထံၣ်ထီၣ်ဖးသၢလါဒိးဒီးဘီၣ်သိၣ်ဝါဖးဒိၣ်တဒုဘျီန့ၣ် ပှၤကညီသ့ၣ်တဖၣ်န့ၣ်ဒုး စံၣ်တဝဲဒၣ်နလိၣ်နတဲလၢၤဘၣ်နၤ. စံၣ်တပှၢ်တၢၢ်န့ၣ် ခီၣ်ဖံးခီၣ်ဖျီအိၣ်တ့ၢ်လၢာ်တဲဝဲ. ပှၤပျံၤဝဲဒၣ်ဖးသၢလါန့ၣ်ဒုး ပြးပြးနၤ. ဒီးဖဲန့ၣ်န့ၣ် တဲဝဲဒၣ်ဖးသၢလါန့ၣ် ပှၤတၢ်မၤဒီးပျံၤမုၢ်တဘိနၤ, တၢ်စဲးထီၣ်ဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ် တဲဝဲဒၣ်ဒ်နၤ, ပီၢ်ယခံတဘျီ, ယဒိးနၤခဲကဒီးနတၢ်ဘှံးတၢ်တီၤသးအံၤနၤအဃိန့ၣ်ဒီး ဟးပီၢ်ယခံယကမူနၤထံနၤ. ပှၤဘီၣ်သိၣ်ဝါဒုန့ၣ် တၢ်တဲဝဲဒၣ် တၢ်ကွၢ်ထီၣ်ဖးသၢလါမဲာ်တဲဝဲ လိၣ်မူဘၣ်နၤ, လိၣ်မးဒီးပျံၤဘၣ်, ယပီၢ်နခံန့ၣ်လိၣ်ဘၣ် တဘၣ်ကိၢ်တဂ့ၤ, ယတဟးအ့ၣ်ကြီပှၤကညီဘၣ်တဲဝဲ. အဃိန့ၣ် ယကပီၢ်ထီၣ်ဝဲနခံနၤ. ဖဲလီၤန့ၣ် ဘီၣ်သိၣ်ဝါန့ၣ် ပီၢ်ထီၣ်ဖးသၢလါခံလီၤန့ၣ် ဖးသၢလါလဲၤဝဲဒၣ်ဆူပှၤသဝီတဖျၢၣ်တဲဝဲ. တၢ်လဲၤတုၤလၢပှၤသဝီတဖျၢၣ်ဘျီန့ၣ် တဲဝဲဒၣ် ပှၤ တၢ်ကိးပသူသီၣ်တၢ်နၤဧၢနၤ, ဝ့ၢ် ဝ့ၢ် တဲဝဲ ဝ့ၢ် ထိမနုၤ ထိမနုၤ ဝ့ၢ် ယၤမနုၤ ယၤမနုၤ ဝ့ၢ် ဝ့ၢ် ပှၤဟ့ၣ်ဂံၢ်ဟ့ၣ်ဘါ ပှၤကိးပသူသီၣ်တဖျၢၣ်ဘျီန့ၣ်, ပှၤဖဲန့ၣ် ဖါသၢလါလဲၤကွၢ်ကၠူၣ်လၢတၢ်ကပၤန့ၣ်, ပှၤထိလိာ်သး ပှၤကျီလိာ်သး ပှၤမၤဒၢၣ်လိာ်သး လဲၤလဲၤလီၤမုၢ်တၢ်လီၢ်တတီၤ, ဖါသၢလါကွၢ်တဘျးလီၤဒီး ဖါသၢလါတမၤစိးဘၣ်နၤ. ဖဲန့ၣ်န့ၣ် ဖါသၢလါန့ၣ် ဘီၣ်သိၣ်ဖးဒိၣ်ဝါန့ၣ် ပိာ်ခံနၤဧၢ တဲဝဲ, တကၠိဖိန့ၣ် ပှၤကညီဖိသ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ်ဖါသၢလါဒီးဘီၣ်သိၣ်ဒုဘျီန့ၣ် ပှၤက့ၤစံၣ်ထီၣ်လၢပှၤဟံၣ်ပှၤဃီလၢကၠီနၤဖဲန့ၣ်, လၢအကျါန့ၣ် တဲဝဲဒၣ် ပှၤဟဲလီၤတဂၤနၤ, ပှၤဟဲလီၤတဂၤန့ၣ် အခီၣ်ဖုၣ်ဒၢးလီၤတဲဝဲ, ပှၤစုဖုခီၣ်ဖုၣ်နၤဧၢ ဟဲလီၤဒၣ်ရဲၣ်န့ၣ် တၢ်ကွၢ်ထီၣ်ဖါသၢလါမဲာ်တဲဝဲဒၣ်, ပှၤသရၣ်ဘၣ်ပိာ်နခံယၤသၢနၤဒုး ဘၣ်ပိာ်နခံယၤသၢနၤ, အ့ဟ့ၣ် ဖါသၢလါတဲဝဲ အၢ ပိာ်အခံတဂ့ၤ နၤဒုးပိာ်အခံတဂ့ၤနၤ, တကၠိဖိလဲၣ်, တဲဝဲဒၣ်တၢ်ခီၣ်ဖုၣ်ဒၢး စုဖုခီၣ်ဖုၣ်တဂၤန့ၣ် ဟဲလီၤတကၠိဖိန့ၣ် ပှၤတၢ်ကွၢ်ထီၣ်ညါဖါသၢလါ အဘီၣ်သိၣ်ဝါတဒုန့ၣ်တဲဝဲ, ဝ့ၢ်တဲဝဲဒၣ် တၢ်ခီၣ်ဖုၣ်တဂၤဒ်ကွၢ်ထံထီၣ်ဘီၣ်သိၣ်တဒုန့ၣ်ထံဃီန့ၣ် တဲဝဲ ဘီၣ်သိၣ်တဒုန့ၣ် ပျံၤအီၤဒၣ်ရဲၣ်လီၤနၤ, ဘီၣ်သိၣ်တဒုန့ၣ် ပျံၤဝဲဒၣ်တၢ်စုဖုခီၣ်ဖုၣ်ဒုန့ၣ်လီၤတဲဝဲ, ပှၤတကၠိဖိလဲၣ် တၢ်ခီၣ်ဖုၣ်န့ၣ် ကွၢ်ထံထီၣ်ဝဲဒၣ်ဖါသၢလါမဲာ်သၣ်န့ၣ်တဲဝဲ, ကွၢ်ထံထီၣ်ဝဲဒၣ်ဖါသၢလါန့ၣ် ဖါသၢလါကွၢ်ထံလီၤဝဲဒၣ်တၢ်ခီၣ်ဖုၣ်စုဖုၣ်ဧါန့ၣ် မဲာ်သၣ်ချံန့ၣ် ဝ့ၢ်ပှၤတဂၤ, မဲာ်သၣ်ချံအိၣ်ညါလါကြံကနၤဒီး, ဝ့ၢ် တၢ်တဂၤဒီးကၢ်လီၤဟီနၤ, ခီၣ်ဖုၣ်ဒုးနၤသ့ၣ် နမဲာ်သၣ်ချံတမုာ်ရၤလဲၣ်နၤ, မဲာ်သၣ်ချံအိၣ်ညါလါကြံကနၤဘျီန့ၣ် ကွၢ်ထံထီၣ်အဝဲဖါသၢလါမဲာ်တဲဝဲဒၣ်ဒ်နၤ, တၢ်အံၤနကၠီဒံးနီၤ တဲဝဲ, နဆိကမိၣ်ယၤလဲၣ် တၢ်အံၤနကၠီဒံးနီၤ, နကၠီဒံး, တမ့ၢ်နပုၢ်ဘၣ်နီၤ တၢ်အံၤနကၠီဒံးနီၤ သးနံၣ်အါဒိးန့ၢ်နၤဒံး, ယတဲနၤ ယကပိာ်နခံ, တကၠိဖိဖါသၢလါဆိကမိၣ်တၢ်တဘၣ်လၢၤဘၣ်နၤ, အၢ နမ့ၢ်ဒီးပိာ်အခံဒီး နပိာ်အခံသၢတလိၣ်ဝဲလဲၣ်နၤ, အီ တၢ်ခီၣ်ဖုၣ်တဂၤဒုးသူၣ်ခုသးခုတၢ်န့ၣ် တဘျီညါန့ၣ် တၢ်ခီၣ်ဖုၣ်ဒုးဂၤန့ၣ်, တၢ်စုဖုခီၣ်ဖုၣ်ဂၤန့ၣ် တၢ်က့ၤထီၣ်လၢအဟံၣ်ဃီန့ၣ် တၢ်တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ, သးဃုသးသရၣ်ဘၣ်လံနၤ သးကပိာ်သးသရၣ်ခံလီၤနၤ အဝဲဒုး သးကလဲၤလီၤနၤ, ဖဲန့ၣ်ဖါသၢလါန့ၣ် ကမံဖဲန့ၣ်တနၤအဂီၢ်န့ၣ် တမံလၢၤဘၣ်နၤ, ခီဖျိလၢတၢ်စုဖုခီၣ်ဖုၣ်တဂၤန့ၣ်န့ၣ် တဲဝဲဒၣ်, တၢ်ခီၣ်ဖုၣ်စုဖုၣ်ဂၤန့ၣ်န့ၣ် တၢ်တအဲၣ်ဝဲဒၣ်ဖါသၢလါမံဖဲန့ၣ်ဘၣ်နၤ, တဲနမ့ၢ်လဲၤမံန့ၣ် နကဘၣ်လဲၤမံလၢတၢ်ဒ့ကျ့ၤကျီၤတဲဝဲ, လဲၤမံလၢတၢ်ဒ့လီၤကျ့ၤကျီၤဖဲန့ၣ် ပကလဲၤမံသကိးဖဲန့ၣ်နၤ တကၠိဖိဒီးဖါသၢလါဒွးဒီး မ့ၢ်လဲၤမံလၢတၢ်ဒ့လီၤကျ့ၤကျီၤဒီးကလဲၤမံဒၣ်ဝဲနၤ, ဖဲလီၤန့ၣ် တဲဝဲဒၣ် ကျဲနွံဘိဆဲးဖိအလီၢ်န့ၣ် တဲဝဲဒၣ် ဖါသၢလါဒီးတၢ်ခီၣ်ဖုၣ်တဂၤန့ၣ်ဒီး အဝဲဘီၣ်သိၣ်ဝါဖးဒိၣ်တဒုန့ၣ် လဲၤမံဖဲန့ၣ်လီၤ တဲဝဲ, မံဘျီန့ၣ် တဲဝဲဒၣ် ပှၤဟဲနွံဂၤနၤတဲဝဲ, ပှၤဟဲနွံဂၤန့ၣ်ဒုးတမ့ၢ်ပှၤယိယိဖိဘၣ်နၤ, ဟဲန့ၣ် တဲဝဲဒၣ် မၤယုၢ်နွံဂၤဒဲးန့ၣ် ကၠီဒီးဒီကိးဂၤဒဲးလီၤနၤ, ကၠီဒီးဒီကိးဂၤဒဲး ဟဲလီၤနွံဂၤဘျီန့ၣ် တၢ်ကွၢ်ထံထီၣ်ဝဲဒၣ်ဖါသၢလါမဲာ်န့ၣ် ဝဲဒၣ်ဒ်နၤ, အ့ နၤဝဲဒုးန့ၣ် တဲဝဲဒၣ်, နဟဲလၢတၢ်လီၢ်တၢ်ကျဲဖဲန့ၣ် တကြၢးဘၣ် နတဘၣ်မံဖဲဘၣ် တဲဝဲ ဘၣ်လၢပလ့ၣ်လိၤကျဲအဃိန့ၣ်န့ၣ်, မံဝဲတသ့ဘၣ် ဟးထီၣ်ဝံၤတဘျီဃီ တဲဝဲ, ပှၢ်ဖါသၢလါဒွးဒီးတၢ်အံၤဒီးတၢ်ကီရၤလဲၣ်နၤ, ဟးလၢတၢ်လီၢ်တၢ်ကျဲဒီး နတဲလၢဟဲမံဖဲအံၤဟီ, ကွၢ်လီၤဝဲတၢ်ခီၣ်ဖုၣ်ဒုးဂၤန့ၣ် တဲဝဲ တၢ်ဖုၣ်ဒုးတၢ်စုဖုၣ်ခီၣ်ဖုၣ်တဂၤန့ၣ် တၢ်ကွၢ်ထီၣ်ဝဲဒၣ်ဖါသၢလါမဲာ်တဲဝဲဒၣ်, နပျံၤဧါ ပှၤနွံဂၤန့ၣ်, ယၤမးအံၤတပျံၤနဲ နပျံၤလၢမတၤလီၤဟီ နပျံၤဘၣ်လဲၣ်, နီၢ်ဖးဒိၣ် နပျံၤလၢပှၤနွံဂၤန့ၣ်ဘျီဒုး, အခီပညီဝဲလဲၣ်နၤဒၣ်အံၤ, ပျဲလီၤလၢယၤအံၤ ကွၢ်ထံၣ်ယကယၤနၤဒ်တဲဝဲ ဖါသၢလါကွၢ်ထံလီၤ, တၢ်ခီၣ်ဖုၣ်စုဖုၣ်တဂၤဒီး, ဝ့ၢ်ကယၤလၢပှၤနွံဂၤဒ် ပှၤနွံဂၤဟဲလီၤ, ဒီးဒီနွံဘ့ၣ်ဒီးနွံဂၤညါဒီး ဖးဒိၣ်ဖးထီလဲၣ်လဲၣ်ဒီး နယါကနၢၤဟီဧါနၤ, ဖါသၢလါတဲဝဲ နမ့ၢ်ယါဒီးနယါစးဝါဒီး, ကွၢ်စးဝါတဘျီနၤ, ပရိန့ၢ်တံၢ်ယါဒီး ပျဲစးဝါဒီးနၤဒီးတဲဝဲ, ဖဲန့ၣ်န့ၣ် တဲဝဲတၢ်ခီၣ်ဖုၣ်တဂၤန့ၣ် ပှၤကွၢ်ထီၣ်ဖါသၢလါမဲာ်တဲဝဲ နဆိကမိၣ်ဆံးယၤဖးဒိၣ်ညါနၤအံၤန့ၣ် နကၠီဒံးနီၤတဲဝဲ, တကၠိဖိလဲၣ်တဲဝဲ, ပှၢ်တၢ်ခီၣ်ဖုၣ်တဂၤန့ၣ် ဖီၣ်ထီၣ်သ့ၣ်ကုာ်တကုာ်နၤဒၣ်ရဲၣ်န့ၣ် တၢ်ကဲထီၣ်လၢဒီတဘ့ၣ်လီၤတဲဝဲ, တၢ်ကဲထီၣ်လၢဒီတဘ့ၣ်ဒၣ်ရဲၣ်န့ၣ် တၢ်ယါဝဲဒၣ်ဒီးပှၤနွံဂၤန့ၣ်တဲဝဲ, က့ၤဝ့ၢ် က့ၤဝ့ၢ် က့ၤဝ့ၢ်, တၢ်ခီၣ်ဖုၣ်စုဖုၣ်ဂၤန့ၣ် တဲဝဲဒၣ်နၤ က့ၤဝ့ၢ်လၢသုလီၢ်သုကျဲန့ၣ်, ပမံကွၢ်လၢပကမံဒၣ်ဝဲနၤ သုမ့ၢ်အဲၣ်ဒိးယါဒီးယၤန့ၣ် ယါတဲဝဲ, တၢ်နွံဂၤန့ၣ် ထုးထီၣ်ဒီညါတဘျီဃီန့ၣ် စရ့ကနၤန့ၣ် ပှၢ်ယါဒီးဝဲတၢ်ခီၣ်ဖုၣ်စုဖုၣ်ဂၤန့ၣ်နၤ, ပှၢ်တဲဝဲတၢ်ခီၣ်ဖုၣ်စုဖုၣ်တဂၤချ့တံၢ်နၤတဲဝဲ, ပှၢ်ကျီညါဒီးပှၤတၢ်နွံဂၤန့ၣ် တထံၣ်ဃီန့ၣ် တဲဝဲဒၣ် အဒီနွံဘ့ၣ်န့ၣ် ကၢ်တိတဘျီဃီပြးနွံဘ့ၣ်ဒဲးန့ၣ်, ဝ့ၢ်တကၠိဖိန့ၣ် တၢ်နွံဂၤန့ၣ် ကၢထီၣ်ခံန့ၣ် က့ၤစံၣ်လီၤတဲဝဲ, ပှၢ်မၤပ့ၢ်ဘၣ်နၤဧၢ တၢ်တဲတၢ်ကွၢ်လိာ်သးမဲာ်တဲဝဲ အါ မၤပ့ၢ်ဘၣ်နၤဧၢ ခွါသ့ၣ်ဧၢ ဘၣ်ဒံလီၤနၤ, ဘၣ်ဖျိးဘၣ်စၢၤလီၤ, ပှၢ်တၢ်ခီၣ်ဖုၣ်စုဖုၣ်တဂၤဒုး ပှၢ်ချ့တံၢ်ဒီး ကျီပသ့ၣ်ဒီနွံဘ့ၣ်ကၢ်တိတဘျီဃီပြးဃူပြးထံၣ်ဒံး ဘၣ်ဖျိးလီၤနၤ တဲဝဲဒၣ်တၢ်နွံဂၤန့ၣ် ကျဲနွံဘိဒီးတၢ်နွံဂၤန့ၣ် ပိာ်ထီၣ်သးကျဲန့ၣ် က့ၤဖျိးဝဲဒၣ်လၢတဂၤကစၢ်လီၢ်တဂၤကစၢ်ကျဲန့ၣ်က့ၤလီၤနၤ. အါ ဖါသၢလါကွၢ်ထံလီၤထံကီး ပှၢ်တဲဝဲ, ပှၢ် တၢ်ခီၣ်ဖုၣ်စုဖုၣ်တဂၤဒီး နဖးချ့ညါယံာ်မၢ်နၤ, အ့ဟ့ တၢ်ကွၢ်ထီၣ်ဝဲဒၣ်ဖါသၢလါမဲ တဲဝဲ, တၢ်အံၤန့ၣ် ပျးနၤတစဲးဖိဒ်လီၤ တဲဝဲ, တၢ်အံၤနကၠီနသ့ၣ်ညါဘၣ်, ယတဲနၤ ကိးယၤလၢကၠီန့ၣ်ဝံၤလီၤ, အါ ဖါသၢလါ မ့ၢ်ကန့ၣ်ဒီးကိးနၤလၢကၠီဒီး ကိးနၤလၢကၠီထံၣ်နၤလိၣ်ဘၣ်နၤ, ဖဲန့ၣ်တဲဝဲဒၣ်တၢ်မံဖဲန့ၣ်တနၤတဲဝဲ ဒီးမံတနၤပၢၢ်ထီၣ်ဘျီန့ၣ် တဲဝဲဒၣ်ဖါသၢလါမံနီၣ်ထီၣ်သးဂီၤခီန့ၣ် ဖါသၢလါကိးလံနၤ ဝ့ၢ်ကၠီဒိၣ်တဲဝဲ, ဒီးကၠီဒိၣ်ဒီး ပှၤဖျိးလီၤယၤနၤ, ဒီးကၠီဒိၣ်လၢခီၣ်ဖုၣ်ဒုးရၤနာ်က့ မံပၢၢ်နီၣ်ထီၣ်သးဘျီန့ၣ် တၢ်ကွၢ်ထီၣ်ဖါသၢလါမဲတဲဝဲဒီး အၢ မ့ၢ်ကန့ၣ် ဒ်ဒီးဒ်သိးနၤ ဖျိးသ့တဲဝဲ, ပီလီၤလၢခံလီၤတဲဝဲ, ဒီးဘီၣ်သိၣ်ဝါတဒု ဒီးဖါသၢလါတဂၤဒီး အဝဲတၢ်ခီၣ်ဖုၣ်စုဖုၣ်တဂၤန့ၣ် ဖါသၢလါကိးဝဲဒၣ်လၢကၠီဒိၣ်မးတဂၤန့ၣ်, ဖါသၢလါကၠီဒိၣ်တဂၤန့ၣ် ပီလီၤသးခံပြါနၤ ဘျီလွဲၢ်လီၤလံနၤ, လဲၤဆူမုၢ်နုာ်တကပၤနၤ ဘျီန့ၣ်ဒုတဲဝဲ, တၢ်လဲၤဘျီန့ၣ် တၢ်လဲၤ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  ပှၢ်လီၤလၢပျီပူၤပၤန့ၣ်တဲဝဲ တၢ်လဲၤလဲၤလဲၤတိၢ်ကီၢ်လၢ ကစီၤပၤတဝ့ၢ်နၤဧၢတဲဝဲ, ဒီးဖဲန့ၣ်န့ၣ် တဲဝဲဒၣ် ပှၢ်ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒုး ကိးပသူကိးပတီၤသီၣ်ညါဝ့ၢ်ဝ့ၢ်ဝါဝါကလၢ်န့ၣ်, ပှၢ်ဖါသၢလါဒီး အဝဲကၠီဒိၣ်ဒီး အဝဲဒၣ်ဒီး အဝဲဘီၣ်သိၣ်ဝါသၢဂၤန့ၣ်ဒုး ပီလီၤသးခံန့ၣ် တၢ်လဲၤကွၢ်ကၠူၣ်တၢ်လၢတၢ်ကဆိးအံၤနၤ, ပှၤထံၣ်ထီၣ်ဘီၣ်သိၣ်ဝါဒၣ်ရဲၣ် ပှၤကၠီၣ်ထံဘီၣ်သိၣ်ဖးဒိၣ်ဒုန့ၣ် ဒၣ်ရဲၣ်ပြးပြးလီၤနၤ, ဖဲလီၤန့ၣ် ပှၤကိးပသူသီၣ်လံနၤ, ဝ့ၢ်ဝ့ၢ်ဝါဝါကလၢ်လီၤန့ၣ် တဲဝဲဒၣ် ပှၢ်ခီၣ်ဖုၣ်တဂၤန့ၣ်ဒုး တၢ်ကွၢ်ထီၣ်ဖါသၢလါမဲတဲဝဲဒၣ်, ဒီးတီတီကိးထီၣ်ပှၤလၢနကိာ်ဘိလိၤသ့နၤ, ပကထီၣ်လၢနကိာ်ဘိလိၤဒီး ပတထံၣ်တၢ်ဘၣ်နၤ, ခီၣ်ဖုၣ်ယၤလၢလၢပှၤသီးပှၤကျါ ပှၤဒီဒူၣ်ယၤကျါဒီး ဘၣ်ထီၣ်လၢနကိာ်ဘိလိၤလၢသ့နၤ, အါ ဖါသၢလါဒီး အၢ ကၠီဒိၣ်ဟဲထီၣ်ဟဲထီၣ်ဟဲထီၣ်နၤ လိၣ်ကိၢ်ဘၣ်, ဖဲန့ၣ်တကၠိဖိနၤ တဲဝဲဒၣ် ဖါသၢလါန့ၣ် တီထီၣ်ဝဲဒၣ် အဝဲဖါသၢလါကၠီဒိၣ်ဖုၣ်ဒုးတဂၤန့ၣ် လၢအကိာ်ဘိလိၤန့ၣ် ဖီနၤ, ကွၢ်ကၠူၣ်လံနၤဧၢ တဲဝဲဒၣ် ပှၢ်ဘၣ်ဃးဝဲဒၣ်လၢကဆီမ့ၢ်ဂ့ၤ ဘီၣ်သိၣ်မ့ၢ်ဂ့ၤ တဲဝဲဒၣ် ပှၢ် ပှၤပြၢတၢ်ကလုာ်ကလုာ်န့ၣ်, ပှၤပြၢတၢ်ကလုာ်ကလုာ်တကၠိဖိန့ၣ် လၢတၢ်လီၢ်ခံန့ၣ် တၢ်ဟဲကိးပသူထီၣ်ညါဒီဒူၣ်ဒီထၢ ပှၤကိးပသူညါ မၤစၢၤ မၤစၢၤ မၤစၢၤဝ့ၢ်, ပှၤစံၣ်ဝ့ၢ်ဝီၤပြိပာ်ဖဲန့ၣ်ဘျီန့ၣ် တဲဝဲဒၣ် ပှၢ်နပယိၤဖးဒိၣ်တဘိဒုးအ့ၣ်အ့ၣ် တဲဝဲဒၣ် တၢ်ဂဲၤဆၢထၢၣ်ပသ့န့ၣ် နကွၢ်ထီၣ်န့ၣ် အိၣ်ညါလၢမူဖးဖီန့ၣ် ပယိၤဖးဒိၣ်တဘိဒုး အူလီၤမ့ၣ်အူဖးဆါမ့ၢ် အူလီၤထံသ့ၣ်တဖၣ်န့ၣ်န့ၣ် တဝၢ် တဲဝဲဒၣ် ဖဲကစီၤပၤတဝ့ၢ်န့ၣ်အပူၤန့ၣ် ပြိပာ်နၤ, တကၠိဖိလီၤ ဖါသၢလါဒုးဘျဲးလီၤအထၢၣ်မီလီၤ စၢၤလီၤဝဲဒၣ်အဝဲ တၢ်ခီၣ်ဖုၣ်ဂၤန့ၣ်, ပှၢ်တဲဝဲဒၣ် ကၠီဒိၣ်ဧၢ, တၢ်အံၤဒုး ပကဘၣ်မၤစၢၤလီၤနၤ အဝဲဒုး ဘီၣ်အဝဲဒုး ပကဘၣ်တိကီၢ်ဝဲဒၣ်ဒီးပယိၤဖးဒိၣ်တဘိအံၤ ပကဘၣ်မၤစၢၤဝဲဒၣ် ကစီၤပၤတဝ့ၢ်လီၤနၤ. ဖဲလီၤန့ၣ် ဖါသၢလါဒီးအဝဲ ကၠီဒိၣ်တဂၤန့ၣ်ဒီး ဘီၣ်သိၣ်ဝါဖးဒိၣ်ဒုးန့ၣ်, ပှၢ်လၢဘီၣ်သိၣ်ဝါဖးဒိၣ်အဖီခိၣ်န့ၣ်ဒုး တဲဝဲဒၣ် ဖါသၢလါတခွ့ထီၣ်ပူၤနၤ, မ့ၢ်ဖုၣ်ဒုးတဂၤန့ၣ်ဒုး ပှၢ်ဖုထီၣ်တတုၤန့ၣ်တဲရ့ၣ်, လၢတၢ်ခီၣ်ထံးန့ၣ် စံၣ်ချ့ယုၢ်ယံလီၤနၤ တဲဝဲ, ပှၢ်ကလဲၤယါဝဲဒၣ်ဒီးပယိၤဖးဒိၣ်တဘိလီၤနၤ. ပှၢ်ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဟဲလီၤညါဒီဒူၣ်ဒီထၢဒီးချံၣ်ဒီးဘီဒီးဃဲဒီးနးန့ၣ် တဲဝဲဒၣ်, ဟဲလီၤညါဒီဖှဲးန့ၣ်, ပှၢ်ယါဝဲဒၣ်ဒီးပယိၤတဘိန့ၣ် ပယိၤတဘိန့ၣ် ပဲဝ့ၢ်ဝီၤညါဝဲဒၣ်ပှၤကညီသ့ၣ်တဖၣ်န့ၣ် တဲဝဲ, ဒီးပှၤကညီသ့ၣ်တဖၣ်န့ၣ်ဒုး သံထီၣ်သံလီၤ ပယိၤအီၣ်ဝ့ၢ်ဝီၤကလၢ်နၤ. ဖဲလီၤန့ၣ် တဲဝဲဒၣ် ပှၢ်တၢ်ခီၣ်ဖုၣ်တဂၤန့ၣ်ဒုး တၢ်ကွၢ်ထီၣ်ဝဲဒၣ်ဖါသၢလါမဲ တဲဝဲဒၣ်နၤ, အါ ဒ့ခွါဧၢ, ပှၢ် နကၠီဒုးကလဲၤစံၣ်ထီၣ်လၢကစီၤပၤနီပူၤနီၤ နဲဒၣ်, နကၠီအဝဲကလဲၤစံၣ်ထီၣ်ကွၢ်ကၠူၣ်ဝဲကစီၤပၤဖိမုၣ်တဘဲး, မ့မ့ၢ်နဲဒၣ်ဒုးနဘၣ်လဲၤယါဒီးပယိၤဖးဒိၣ်ဘိန့ၣ်သု နဒုၣ်နဒါဒီးနဘၣ်လဲၤယါသုနၤ. အါ နဖါသၢလါဒုးဝၢ်ဟီၤလၢန့ၣ်တပၤ, မ့မ့ၢ်လၢအဝဲဖါသၢလါကိးလၢကၠီဒိၣ်လၢဖုၣ်ဒုးတဂၤန့ၣ် တၢ်လဲၤစံၣ်ထီၣ်လၢကစီၤပၤနီပူၤတကပၤနၤဧၢ, တၢ်လဲၤကွၢ်ကၠူၣ်လၢကစီၤပၤဖိမုၣ်နၤ တဲဝဲန့ၣ်ဂၤဒုး ပှၢ်မ့ၢ်ကၠီဒိၣ်ဒုးလဲၤစံၣ်ထီၣ်ဆူကစီၤပၤနီဘျီန့ၣ် တၢ်လဲၤကိးပသူနၤ ဝ့ၢ်စံၣ်ဝ့ၢ်ခဲလၢာ်, စံၣ်ဝ့ၢ်ခဲလၢာ် ကစၢ်စီၤပၤဧၢ စံၣ် နဲဒၣ်နာ်က့နကဘၣ်စံၣ်လီၤ တဲဝဲ. ကစၢ်စီၤပၤကွၢ်လီၤတၢ် တၢ်စုဖုၣ်ခီၣ်ဒုးတၢ်ဟဲကိးပသူကၢ်တၢ်လီၤဟီနၤ, တၢ်အံၤတဘျဲစုဘျဲခီၣ်ဝဲနၤ, ကစီၤပၤပှံၢ်ထီၣ်ဝဲဒၣ်ဝဲကၠီဒိၣ်တဲာ်နၤ. ဖဲလီၤန့ၣ် တဲဝဲဒၣ် ပှၢ်တၢ်ခီၣ်ဖုၣ်ဂၤန့ၣ်ဒုး ကိးပသူနၤ ကစၢ်စီၤပၤဧၢ စံၣ် နကွၢ်လီၤဝဲလၢန့ၣ်န့ၣ် ဒ်လၢနခူနဝ့ၢ်န့ၣ်ဒီး ပယိၤဖးဒိၣ်တဘိန့ၣ် ဟဲအီၣ်ဘၣ်ထံဖိကီၢ်ဖိဒီဒူၣ်လံအဃိန့ၣ်န့ၣ် စံၣ် စံၣ် ပှၢ်တကၠိဖိကစီၤပၤတၢၢ်လီၤန့ၣ် တဲဝဲဒၣ် ပှၢ်အဖိမုၣ်ဂၤမတၤဒုကျါန့ၣ် စံၣ်ပိာ်ဝဲကစီၤပၤခံလီၤန့ၣ် ပှၢ်ဘၣ်ဃးဝဲဒၣ်လၢ ဖါသၢလါကၠီဒိၣ်ဖုၣ်ဒုးတဂၤန့ၣ်ဒုး စံၣ်ပိာ်ကစီၤပၤခံလီၤနၤ. စံၣ်ပိာ်ကစီၤပၤခံဒီး စံၣ်ကွၢ်န့ၣ်ထဲကစီၤပၤဖိမုၣ်တဒါလီၤနၤဧၢ တဲဝဲ မ့ၢ်ဘၣ်ဃးလၢကၠီဖုၣ်ဒုးဂၤန့ၣ်ဒုး ဒီးမ့ၢ်ဘၣ်ဃးလၢဖါသၢလါန့ၣ်ဒုး တဲဝဲဒၣ်တၢ်တခွ့ထီၣ်လၢဘီၣ်သိၣ်ဝါဒုဒ်နၤလိၤဘျီန့ၣ် တဲဝဲဒၣ် တၢ်လဲၤတခွ့လီၤလံနၤ. တၢ်လဲၤတခွ့လီၤဝဲဒၣ်လၢကစီၤပၤသ့ၣ်တဖၣ်န့ၣ် အပျဲၢ်ဖိပျဲၢ်လံၤကျါန့ၣ် ပှၢ် ကစီၤပၤပျဲၢ်ဖိပျဲၢ်လံၤရၢၢ်န့ၣ်ဒုးထံၣ်ထီၣ်ဝဲဒၣ်ဖါသၢလါထံဂီၢ်န့ၣ် ပှၤကၠီၣ်ထံဂီၤကိးဂၤဒဲး. ဘၣ်မနုၤအဃိလဲၣ်န့ၣ် ဖါသၢလါန့ၣ် ဒိးဝဲဒၣ်လၢဘီၣ်သိၣ်ဖးဒိၣ်တဒုအခိၣ်နၤ ပှၤပျံၤဒီးဘီၣ်သိၣ်ခီခီ ပှၤပျံၤဒီးပယိၤခီခီဝဲန့ၣ်ကၠီယၤ. ဖါသၢလါန့ၣ် ဒိးထီၣ်ဘီၣ်သိၣ်တဒုနခိၣ်ဘျီန့ၣ် လဲၤစံၣ်လီၤလီၤဝဲ, လဲၤစံၣ်လီၤဘျီန့ၣ် လၢကလဲၤကျီဝဲဒၣ်ဒီးအဝဲပယိၤဖးဒိၣ်တဘိန့ၣ်လီၤနီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါသၢလါလဲၤလီၤဘျီန့ၣ် ပှၤတဲဝဲကစၢ်စီၤပၤပျဲၢ်ဖိပျဲၢ်လံၤတဒူၣ်န့ၣ်ဒုး ပှၤနလိၣ်နတဲလၢၤဘၣ်, နတဲဝဲဒၣ်ကွၢ်ထံထီၣ်ပသ့ၣ်ဂ့ၢ်ဖါသၢလါတဂၤန့ၣ် တဲဝဲ, ဒီးတနီၤနီၤန့ၣ် ပျံၤဝဲဒၣ်ဖါသၢလါလဲၤလိာ်လီၤနၤ. ဘၣ်မနုၤဃိလဲၣ် ပျံၤဝဲဒၣ်ဖါသၢလါလဲၣ်န့ၣ်, ဖါသၢလါန့ၣ် ဒိးဝဲဒၣ်ဒီးဘီၣ်သိၣ်ဝါဖးဒိၣ်တဒုနၤတဲဝဲ, ဒိးတကၠိဖိလီၤန့ၣ် တဲဝဲဒၣ်ပှၤ ကစီၤပၤပျဲၢ်ဖိပျဲၢ်လံၤ ကစီၤပၤထံဖိကီၢ်ဖိတရၢၢ်န့ၣ်ဒုးပှၤနၤနီၤ စံၣ်ထီၣ်စံၣ်လီၤစံၣ်ဖျ့ဖျိသးကလၢ်ပြိပာ်န့ၣ် တဲဝဲ, ဒီးဖဲန့ၣ်ဒုးကစီၤပၤပျဲၢ်တဒူၣ်နာ်က့သ့ၣ်ဒုး မ့ၢ်ဘၣ်ဃးလၢပှၤသုးဖိသ့ၣ်တဖၣ်န့ၣ်ဒုး ပှၤခးဝဲဒၣ်ဒီးပယိၤတဘိန့ၣ်လီၤ. ခးဒီးချံခးဒီးကွၢ်ခးဒီးဘီ ကျီဒီးဃဲကျီဒီးဒီကလၢ်နၤ, ပယိၤတဘိန့ၣ်ဒုး အူလီၤမ့ၣ်အူဖးဆါတထံဃီန့ၣ် တဲဝဲဒၣ် ပှၤသံတနီၤသံမ့ၣ်အူအီၣ်သံတနီၤမ့ၣ်အူအီၣ်သံလီၤတဲဝဲ. ကစီၤပၤတဝ့ၢ်န့ၣ်နာ်က့န့ၣ် တဲဝဲဒၣ်ပှၤ အထံဖိကီၢ်ဖိကမျၢၢ်ကျါန့ၣ် နာ်က့ဒုးဟီၣ်ကိးပသူတနီၤ ဟီၣ်ကိးပသူလီၤတဲဝဲ. ဒီးတုၤမ့ၢ်လၢဖါသၢလါဒိးထီၣ်ဝဲဒၣ်ဘီၣ်သိၣ်ဝါဖးဒိၣ်တဒုန့ၣ်ဒီးလဲၤလီၤဘျီန့ၣ် ဖါသၢလါန့ၣ် ယါဝဲဒၣ်ဒီးပယိၤဖးဒိၣ်တဘိန့ၣ်လီၤတဲဝဲ. တုၤမ့ၢ်လၢဖါသၢလါန့ၣ် ကျီခးဝဲဒၣ်ဒီးပယိၤဖးဒိၣ်တဘိန့ၣ်ဘျီန့ၣ် မ့ၢ်ဘၣ်ဃးလၢကစီၤပၤထံဖိကီၢ်ဖိတဒူၣ်န့ၣ်ဒုးပှၤနၤ ကွၢ်ထံညီဝဲဒၣ်ဖါသၢလါန့ၣ် ပှ့ၢ်ချ့ယုၢ်နၤတဲဝဲ. ပှၤဖါသၢလါန့ၣ်ဖးချ့ညါတဲဝဲ. နကွၢ်ဖျါတဘျးတဘျးနာ်က့န့ၣ် ပယိၤဘၣ်တထံၣ်တထံၣ်လီၤတဲဝဲ. ဒီးဖဲလီၤန့ၣ် ဖါသၢလါန့ၣ် ခးဝဲဒၣ်ပယိၤတဘိန့ၣ် ဘၣ်တီတီ အမဲာ်သၣ်ချံဘျီန့ၣ် ပယိၤတဘိန့ၣ်ဒုးမၤတပ့ၢ်လၢၤဘၣ်နၤ. မဲာ်သၣ်ချံဘျီၣ်ဘျီန့ၣ် ပှၤဖါသၢလါန့ၣ် ကမၢထီၣ်ဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် ထီၣ်တခွ့ထီၣ်ဘျီန့ၣ် ပှၤ ဘီၣ်သိၣ်ဖးဒိၣ်တဒုန့ၣ် တခွ့ထီၣ်ဘျီန့ၣ် ဖါသၢလါန့ၣ် ကျီဝဲဒၣ်ပယိၤတဘိန့ၣ်အခၣ်န့ၣ်တဲဝဲဒၣ် ပှၤတပှၢ်တခီသွါနၤ. တုၤမ့ၢ်လၢပယိၤတဘိန့ၣ်အခၣ်တပှၢ်တခီဘျီန့ၣ် ဖါသၢလါန့ၣ် ကျီဝဲဒၣ်ပယိၤတဘိန့ၣ်အပျ့ၤဘျီန့ၣ် အပယိၤတဘိန့ၣ်အပျ့ၤလီၤတဲာ်ထၢလီၤတဲဝဲ. တုၤမ့ၢ်လၢပယိၤဖးဒိၣ်တဘိန့ၣ် အပျ့ၤလီၤတဲာ်ထၢဒီး ပယိၤတဘိန့ၣ် ရ့းလီၤဘျီန့ၣ် တဲဝဲ ဖါသၢလါလဲၤဆဲးသံဝဲဒၣ်လီၤနၤ. အါ မ့ၢ်စးထီၣ်ဖဲန့ၣ်ဘျီဒုန့ၣ် ကစီၤပၤသုးမုၢ်သံၣ်ဘိမ့ၢ်ဂ့ၤ ကစီၤပၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုန့ၣ် အ့ နကွၢ်ဟီဒုန့ၣ် ပှၤလဲၤစံၣ်လူၤကွၢ်ဝဲဒၣ်ပယိၤတဘိန့ၣ်ဒီဖှဲးန့ၣ်တဲဝဲ. ပှၤလဲၤထီၣ်လၢအခိၣ်နီၤ ပှၤလဲၤထီၣ် ပှၤလဲၤကျီဝဲနီၤ ပှၤလဲၤကျီဝဲလီၤနၤ. မ့ၢ်ဘၣ်ဃးလၢ ဖါသၢလါန့ၣ်ဒုးဒိးထီၣ်ဘီၣ်သိၣ်တဒုန့ၣ်ဘျီန့ၣ် က့ၤဃီၤဆူတၢ်ကပၤန့ၣ် တုၤမ့ၢ်လၢအက့ၤဃီၤဆူတၢ်ကပၤဘျီန့ၣ် တဲဝဲဒၣ် ကစီၤပၤပျဲၢ်ခိၣ်ဆၢၣ်အိၣ်ဖဲန့ၣ်တဂၤနၤ, တၢ်ဟဲဃီၤဝဲဒၣ်ဆူဖါသၢလါအိၣ်န့ၣ် တဲဝဲဒၣ်ဒ်နၤ, ပှၤသရၣ်ဧၢ, နတၢ်အံၤဒုး ပှၤနၤရၤဒုးထံဆးအီၤလီၤနၤ, ပှၤပယိၤတဘိဒုးဆိကမိၣ်သးဒုးဝဲဒၣ်ဒုးပကသံလီၤဒီး ကိးညါနီၤလၢတိကီၢ်ဒီးနၤန့ၣ် နမၤညီပယိၤတဘိဒီးသံခိၣ်န့ၣ်ဒုးပှၤနၤနီၤ, ကိးညါလၢနၤလၢသရၣ်လီၤ တၢ်တဘျီညါဒုးန့ၣ် တချုးလၢနကဟးတလၢဝဲဒၣ်လၢတၢ်လီၢ်တတီၤဒံးဘၣ်န့ၣ် နကဘၣ်အိၣ်ခိးဒံးနၤတဲဝဲ. နကဘၣ်အိၣ်ခိးဒံး ပကလဲၤကိးဝဲဒၣ်ကစၢ်စီၤပၤ, ဒီးပကလဲၤကိးကစၢ်စီၤပၤလီၤန့ၣ် ပကဟဲက့ၤဘျီဒီး ပကဒုးထံၣ်လိာ်သးဒီးနၤဒီးကစၢ်စီၤပၤန့ၣ်တဲဝဲ. အါ ဖါသၢလါကွၢ်ထီၣ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်တဂၤန့ၣ် မ့ၢ်တဲဝဲန့ၣ်လီၤ, တဘၣ်နီတမံၤဘၣ်. အ့ ပီၢ်ယခံ ပီၢ်ယခံနၤ ဖဲန့ၣ် အဝဲကစီၤပၤပျဲၢ်ခိၣ်ဆၢၣ်တဂၤန့ၣ် တဲဝဲဒၣ်ဒ်နၤ ကွၢ်ထီၣ်ဖါသၢလါမဲာ်န့ၣ် တဲဝဲဒၣ်ပီၢ်ယခံ ပီၢ်ယခံ. ဖဲလီၤဖါသၢလါန့ၣ် ဖုလီၤလၢအဝဲဘီၣ်သိၣ်ဝါဖးဒိၣ်တဒုန့ၣ် အခိၣ်လီၤဒီးဘီၣ်သိၣ်ဝါတဒုန့ၣ် ပီၢ်ခံလီၤနၤ. အ့ တဲဝဲဒၣ်လဲၤဝဲဒၣ်ကယီကယီဒီးလဲၤဝဲတဆီတဆီတုၤဝဲဒၣ်လၢ ကစီၤပၤအိၣ်ခူသူၣ်တၢ်လီၢ်တတီၤန့ၣ်ဘျီန့ၣ် ပှၤဖါသၢလါလဲၤပၢၢ်အီၤဒၣ်ရဲၣ်န့ၣ် ပှၤကစၢ်စီၤပၤကၠီၣ်ထံအီၤဒၣ်ရဲၣ်လီၤနၤ. တကးဒံးဘၣ်န့ၣ် မ့ၢ်ဘၣ်ဃးလၢ တဲဝဲဒၣ်ဖါသၢလါအကိးဝဲဒၣ်လၢကၠီဒိၣ်လၢ အခီၣ်ဖုၣ်ဒၢးတဂၤန့ၣ်ဒုး ပှၤဟဲလီၤဒုးလံကၠွါရၣ်နၤပှၤန့ၣ်ဒုး ဟဲလီၤန့ၣ်ကၠွါယုၢ်နၤန့ၣ် တဲဝဲသုထံၣ်ဘၣ် တၢ်ဝဲန့ၣ် ယဒ့ခွါဒံးလီၤနီၤ အကၠီတမ့ၢ်ဒံးဘၣ်နီၤ အံၤအကၠီလၢအံၤနထံၣ်ဘၣ် မ့ၢ်ဘၣ်လၢအကၠီဒုးန့ၣ် နလိၣ်နတဲလၢၤဘၣ် မ့ၢ်ဘၣ်ဃးလီၤဒီးပယိၤတရၢၢ်န့ၣ်ဒုးန့ၣ် မ့ၢ်ဘၣ်ဃးလၢအကၠီဒုး အကၠီဖီၣ်ဒီးပယိၤမဲာ်ဒီးပၢဖျ့လီၤခိၣ်ဖီန့ၣ် ပယိၤသံဒၣ်ရဲၣ်လဲၣ်. အံၤ အပုၢ်ဒံးလီၤ ဆူၣ်တမီၢ်န့ၣ်မး မ့ၢ်ဘၣ်လၢအကၠီဒုးနကွၢ်ဂ့ၤနၤ. အါ စးထီၣ်ဖဲလီၤဒုး ကစီၤပၤဒုးကၠီၣ်ထံဝဲဒၣ် အဝဲဒၣ် အဝဲဖါသၢလါကိးဝဲဒၣ်လၢကၠီဒိၣ်ဝဲဒၣ်အခီၣ်ဖုၣ်ဒုးစုဖုၣ်ဒုးတဂၤန့ၣ်န့ၣ် ပှၤကစီၤပၤကၠီၣ်ထံအီၤလံ မ့ၢ်န့ၣ်တဂၤဒုး ဖဲလီၤန့ၣ် ဖးသၢလါနာ်က့န့ၣ် တၢ်ကွၢ်လီၤကစီၤပၤမဲာ်တဝဲမ့ၢ်နၤ, မ့ၢ်ဘၣ်ဃးလၢယကၠီဒိၣ်န့ၣ်ဒုးန့ၣ် လိၣ်နစါဘၣ်နၤ, မ့ၢ်ပှၤတဂၤန့ၣ်ဒုးယကၠီဒိၣ်, ယမၢလၢအဟဲခိးဂၤနၤနထံၣ်ဘၣ်န့ၣ်, ယမၢလၢအဟဲခိးဂၤနၤညါ, အဃိန့ၣ်ဒုးပှၤတဂၤဒုးတစိနီၢ်စဲးဘၣ်နၤ, မ့ၢ်ဘၣ်ဃးလၢတၢ်ဒုးတၢ်ယၤတၢ်ကျီတၢ် ကလဲၤကယဲၢ်မ့ၢ်တၢ်တမံၤမံၤဘၣ်ဃးလၢမဲာ်ဒီးပြၢဒုးန့ၣ်, ပှၤတဂၤဒုးပှၤထံဆါနၤ စးလီၤန့ၣ် ဖးသၢလါန့ၣ် မံၤအိးထီၣ်ဝဲ အဝဲဆီၣ်ထီၣ်ဝဲဒၣ်ကၠီဒိၣ်တဂၤန့ၣ်ခံဒ်သိးလၢကစီၤပၤကစဲးအီၤအဂီၢ်န့ၣ်လီၤနၤ. တဘျီညါန့ၣ်ဒုးကၠီဒိၣ်န့ၣ် ဟဲဃီၤဝဲဒၣ်ဆူ ဖးသၢလါအိၣ်နၤတဝဲ, ပှၤဒံခွါ, နကွၢ်ကစီၤပၤဖိမုၣ်တဒါတဂၤန့ၣ် ဒိၣ်မုၣ်ဂ့ၤဒုးန့ၣ် ပှၢ်လိၣ်တဲလီၤနၤ, ကွၢ်ဂ့ၤညီမူနီၢ်နၤမ့ၢ်တဂၤပှၤတဂၤဒုးန့ၣ် စးထီၣ်ဝဲလီၤန့ၣ် ကစီၤပၤနာ်က့ ကစၢ်စီၤပၤနာ်က့န့ၣ်ဒွး, ပှၤတဂၤစုဖုၣ်ခီၣ်ဒုးနာ်က့သ့ၣ် ပှၤတဲန့ၢ်တံၢ်ယၤဒုး, ပှၤဒုးကကူၣ်ဘၣ်ကူၣ်သ့တဆံးဘၣ်နၤ. ဖဲန့ၣ်န့ၣ် ကစၢ်စီၤပၤတဂၤန့ၣ် ကၠီၣ်ထံဝဲဒၣ်ကၠီဒိၣ်တဂၤန့ၣ်လီၤတဝဲ. ဒီးဖဲန့ၣ် တဲဝဲဒၣ်ဖးသၢလါဒီးကၠီဒိၣ်ခံဂၤန့ၣ်န့ၣ် ပှၤကစီၤပၤကိးအီၣ်မ့ၤနၤဧၢတဝဲ. ပှၤလဲၤလၢကစီၤပၤအဒၢးအလီၢ်လီၤနၤ, တဘျီညါန့ၣ်ဒုးလၢကစီၤပၤနူၢ်ပူၤစီၤပူၤလၢကစီၤပၤအလီၢ်အကျဲအဒၢးပူၤန့ၣ်, ပှၤဖးသၢလါဒုးလဲၤအီၣ်မ့ၤန့ၣ် တဲဝဲဒၣ်, အီၣ်မ့ၤတကပၤန့ၣ်တဘျဲဘၣ်မ့ၢ်ဖးသၢလါတဂၤန့ၣ်ဒုး, မ့ၢ်ဘၣ်ဃးလၢကၠီဒိၣ်တဂၤန့ၣ်ဒုး အီၣ်မ့ၤမဲာ်ဆှးကယီကယီနၤ, အီၣ်မ့ၤန့ၣ်ကွၢ်စူၣ်န့ၢ်ထဲလၢ ကစၢ်စီၤပၤဖိမုၣ်တဒါလီၤတဝဲမ့ၢ်န့ၣ်ဂၤဒုး ဒီးဖဲန့ၣ်ဘျီဒီး ကစၢ်စီၤပၤန့ၣ် ကွၢ်ဃီၤဝဲဒၣ်ဖးသၢလါမ့မ့ၢ်ဂ့ၤဒီး ကၠီဒိၣ်တဂၤန့ၣ် မ့မ့ၢ်ဂ့ၤန့ၣ် တဲဝဲဖိဒိၣ်ခွါသ့ၣ်ဧၢ, အီၣ်မနုၤ, တၢ်အီၣ်ဒုးန့ၣ် အိၣ်ဒီဒူၣ်ဒီထၢဒၣ်လီၤ ကွၢ်လၢသုအီၣ်ဝံၣ်သုအီၣ်ကဲန့ၣ်, ဒီးအီၣ်မ့ၢ်ဝံၤန့ၣ် ပကလဲၤကွၢ်ဒၣ်ပယိၤတဘိန့ၣ် အသံထံၣ်နၤ. ဒီးဖဲန့ၣ်န့ၣ် ကၠီဒိၣ်တဂၤန့ၣ် တဲဝဲဒၣ်ဒ်နၤ, တၢ်ဒိၣ်ကစၢ်စီၤပၤဧၢ, တဲဝဲဒၣ်အီၣ်မ့ၢ်ချ့ဟီ, အီၣ်မ့ၢ်ဝံၤလီၤဒီး နလဲၤကွၢ်ထံၣ်နၤ, ပယိၤတဘိန့ၣ်န့ၣ် ဘၣ်လၢအဆံးတဘိဒံးလီၤဧါသုဒၣ်န့ၣ်ဒုး, မ့မ့ၢ်လၢယၤယဂီၢ်ဒုးတဘျဲစုဘျဲခီၣ်ဘၣ်အဃိန့ၣ်ဒီး ယမၢလီၤလၢယဒ့ဖိယါဝဲလီၤနၤ. မ့မ့ၢ်လၢနၤဒုးန့ၣ် ယဟဲခိးဂၤနၤဒ်သိးပယိၤမ့ၢ်ဟဲဒုး ယကျီသံပယိၤမ့ၢ်ဂ့ၤ, ပှၤမ့ၢ်ဟဲဖီၣ်ဆူးဖီၣ်ဆဲးနၤ, ပှၤမ့ၢ်ဟဲမၤဆူးနဟံၣ်ဖိဃီဖိဒုး အဝဲယကတြီဆၢနၤလဲၤလဲၤလီၤနၤ. အဃိန့ၣ်ဒုးဒီး ယဲယလဲၤတြီဆၢလၢနၤ, အဃိန့ၣ်န့ၣ် ယမၢလၢယဒ့ဖိမၤသံလီၤနၤ. ကစီၤပၤဖဲန့ၣ်ဒုး တၢ်ကျၢကျါလီၤခိၣ်မဲာ် မဲာ်တၢ်ဘံၣ်ဆံးဒီးမဲာ်ကွံာ်ကွံာ်နၤ. ဒွးဒုးန့ၣ် ပှၤခံဂၤဒုးထံဆးနၤ, ပှၤဒီပုၢ်ဝဲၢ်ခံဂၤဒုးထံဆးနၤ. ဘၣ်ဆၣ်သနာ်က့န့ၣ် ဖးသၢလါန့ၣ် ပာ်ဝဲဒၣ်ကၠီဒိၣ်တဂၤန့ၣ် ကိးဝဲဒၣ်လၢကၠီဒိၣ်န့ၣ် ပာ်လီၤသးလၢဒီပုၢ်ဒီဝဲၢ်အံၤလီၤ, လၢကျီလၢကျါခံဂၤန့ၣ်န့ၣ်. ဖဲန့ၣ်ဘျီဒီး မ့ၢ်ဘၣ်ဃးလၢကၠီဒိၣ်တဂၤန့ၣ်ဒုး တၢ်ကွၢ်ထီၣ်ကစၢ်စီၤပၤမဲာ်တဝဲ အီၣ်ဝံၤလံ အီၣ်ဝံၤလံလဲၤဟီ, လဲၤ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  ယလဲၤပျးသုပယိၤဒ်နၤ. ဖဲလီၤန့ၣ် ကစၢ်စီၤပၤဒီးအဖိမုၣ်တဒါမ့ၢ်ဂ့ၤဒီး ကစီၤပၤဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ပိာ်လိာ်သးခံဒီးဖးသၢလါကျါန့ၣ် လဲၤလီၤဝဲန့ၣ်. ဖးသၢလါန့ၣ် မူၤထီၣ်ဒီးအဘီၣ်သိၣ်တဒုန့ၣ် တၢ်ကိးထီၣ်ဒီးဘီၣ်သိၣ်တဒုန့ၣ် ဖးဝးတဝဲလဲၤအီၤနၤ, လဲၤလီၤတဝဲ လဲၤလီၤကွၢ်တၢ်ပယိၤတဘိန့ၣ် ပှၤထံဖိကီၢ်ဖိကျီဝဲ စုဒ့ခီၣ်ဒ့တိကလၢ်လံန့ၣ် ဘျီဒုန့ၣ် အမိၢ်ပှၢ်မတၤဒုအတိတကုာ်တကုာ်ကလၢ်. ဖဲန့ၣ်ဘျီဒီး ကစီၤပၤကွၢ်ဒီး တၢ်တခါဒုးထံဆးလီၤဝဲဒီး ပှၤတဂၤဒုး ပှၤခံဂၤဒုး ကဘၣ်ကဲထီၣ်ယပျဲၢ်ခိၣ်ဆၢၣ်လီၤတံၢ်ဒၣ်ဟီ တဘျီညါအံၤဒုး. ဖဲန့ၣ်ဘျီန့ၣ် ဖးသၢလါန့ၣ် ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်နၤ တၢ်ဒိၣ်ကစၢ်စီၤပၤဧၢ, ယကပာ်တ့ၢ်နၤလၢယကၠီဒိၣ်တဂၤအံၤ, အဃိန့ၣ်ဒီး နမ့ၢ်အဲၣ်ဒိးဖျီဒီးနဖိမုၣ်န့ၣ် နအဲၣ်ဒိးဖျီနဖိမုၣ်နာ်က့သ့လီၤနၤ ပှၤတဂၤဒုး, ယဆိကမိၣ်သးဒုး ပှၤတဂၤဒုးကွၢ်ဂ့ၤလၢနဖိမုၣ်တဒါလီၤတံၢ်လံ. နမ့ၢ်အဲၣ်ဒိးဒုးဖျီဒီးနဖိမုၣ်တဒါဒီးနဒုးဖျီန့ၣ်လီၤ. နမ့ၢ်တအဲၣ်ဒိးဒုးဖျီဒီးနဖိမုၣ်တဒါဘၣ်နာ်က့ဒီး မၤတဘၣ်ဘၣ် တၢ်ခါဒုးဒီး အဝဲကွၢ်လၢတၢ်ဟဲဝံကလီၤဘၣ်ဒၣ်ဝဲန့ၣ် တဘၣ်နီတမံၤဘၣ်. တမ့ၢ်ညီလၢ ပမၢဆူၣ်မၢဖျီဆူၣ်ညီ နဖိမုၣ်ဒီးအဝဲယကၠီဒိၣ်ဘၣ်နၤ. အဃိန့ၣ် ကွၢ်လၢနတၢ်ဆၢတဲာ်ဒၣ်န့ၣ်လီၤ. အဃိန့ၣ်ဒုး မ့မ့ၢ်လၢယကၠီဒိၣ်ဒုးကွၢ်ဂ့ၤလၢနဖိမုၣ်တဒါလီၤနၤ. မ့ၢ်စးထီၣ်ဖဲန့ၣ်ဘျီဒုး တၢ်တဲဝဲဒၣ်လၢကစၢ်စီၤပၤတဂၤန့ၣ် တၢ်သူၣ်တမုာ်သးတမုာ်လၢၤဘၣ်နၤ. ပှၤတုၤမ့ၢ်လၢကစၢ်စီၤပၤတဂၤန့ၣ်ဒီး တဲတၢ်လၢၤဘၣ်ဘျီန့ၣ် ဒွးဝဲနၤ ပှၤတဂၤဒုး စုဖုၣ်ခီၣ်ဒုးယၤဒုး ဒုးဖျီဒီးယဖိမုၣ်တဒါကဲးဝဲလဲၣ်နၤ ဝဲဒုး မၤတပ့ၢ်ဘၣ်ဝဲဒုး ယတမၤဘၣ်နၤ ကွၢ်တလဲၤဘၣ်. မ့ၢ်မၤလၢအဒ့ခွါတဂၤဒီး နီၢ်ဖးဒိၣ်ဖးထီဒီး ကလဲၤဒီးယဖိမုၣ်တဒါဒံး, မၤလၢအကၠီတဂၤဒီး အိၣ်ညီဖုၣ်ဒုးကွံာ်လီၤဒုး တကဲထီၣ်ဘၣ်နၤ. ကစၢ်စီၤပၤန့ၣ်ဒုး တသီၣ်ဒံးဘၣ်ဖဲန့ၣ်ဆၢကတီၢ်န့ၣ်ဒုး ဘၣ်ဆၣ်နာ်က့န့ၣ် တဲဝဲဒၣ် တယံာ်တမီၢ်ဘၣ်န့ၣ် ကစီၤပၤန့ၣ် တၢ်ဟ့ၣ်လီၤတၢ်ကလုၢ်လံနၤ. ထံဖိကီၢ်ဖိကမျၢၢ်လၢယကီၢ်ပူၤဒီတဘ့ၣ်ညါန့ၣ် တဲဝဲ, ပှၤကစၢ်စီၤပၤဧၢ, ကစၢ်စီၤပၤဟ့ၣ်လီၤတၢ်ကလုၢ်လံနၤ. ထံဖိကီၢ်ဖိဒီတဘ့ၣ်လၢယကီၢ်ပူၤန့ၣ် မတၤလၢအစိကမီၤ ပှၤလၢမတၤလၢအဖျဲး မတၤလၢအကျၢၤလဲၣ်, တ တၢ်စိတၢ်ကမီၤအိၣ်ဒံးဘၣ်ဃးလၢပှၤကျီသ့ ပှၤခးချံၣ်သ့ ပှၤတၢ်ပြၢလၢဒ်သိးလၢတၢ်ကျီတၢ်ထိတကပၤန့ၣ်န့ၣ် မတၤဘူၣ်လဲၣ်တဲဝဲ, ဟဲပၠးလီၤသုစိနၤ. အါ, စးထီၣ်ဖဲန့ၣ်ဘျီန့ၣ် နမ့ၢ်ဘၣ်ဃးလၢကစၢ်စီၤပၤခူအဝ့ၢ်ထံဖိကီၢ်ဖိကမျၢၢ်တဒူၣ်န့ၣ်ဒုး ပှၢ်တနီၤနီၤဒုးလၢကျီသ့ထိသ့ရၢၢ်န့ၣ်ဒုး ဟဲဆဲးလီၤမံၤ ဟဲပၠးလီၤစိလံနၤ. အါ, ဖဲန့ၣ်ဒုး ပှၤဟဲဟ့ၣ်ထီၣ်ပၠးပှၤမံၤတဂၤတဂၤန့ၣ် ကစီၤပၤပျဲၢ်ခိၣ်ဆၢၣ်တဒူၣ်န့ၣ် နာ်က့ဒုး ကွဲးနီၣ်ကွဲးဃါလၢပှၤကဟဲထီၣ်ယါပြၢနၤတဲဝဲ. ဒီးဖဲန့ၣ်ဘျီန့ၣ် တဲဝဲဒၣ် ကစီၤပၤန့ၣ် အဲၣ်ဒိးထံၣ်ဝဲဒၣ်လၢဖါသၢလါအကၠီဒိၣ်တဂၤန့ၣ် တဲဝဲလၢဖုၣ်ဒၢးတဂၤန့ၣ်, လၢအမံၤလၢဖုၣ်ဒၢးကၠီဒိၣ်တဂၤန့ၣ်န့ၣ် ကစီၤပၤအဲၣ်ဒိးထံၣ်ဝဲနၤတဲဝဲ. ကစီၤပၤအဲၣ်ဒိးထံၣ်ဝဲဒၣ်လၢပှၤတဂၤန့ၣ် အကထိကလဲၣ် မ့ၢ်အကကျီဂီၢ်ကလဲၣ် စုဖုၣ်ခီၣ်ဒုးတဘၢဘၢန့ၣ်ဒုး မ့ၢ်ကကျၢဂီၢ်ယါနၤ. စးထီၣ်တုၤမ့ၢ်လၢကစၢ်စီၤပၤဘိးဘၣ်သ့ၣ်ညါလီၤဒၣ်ဝံၤဘျီန့ၣ် ပှၤ ကစၢ်စီၤပၤန့ၣ် ဘိးဘၣ်သ့ၣ်ညါလီၤဝဲဒီးပၠးလီၤဝဲလံနၤ. ဘၣ်ဃးလၢကၠီဒိၣ်တဂၤန့ၣ်န့ၣ် စုဖုၣ်ခီၣ်ဒုးတဂၤန့ၣ် ပှၤဘူၣ်အီၤကိးဂၤဒဲးဒီး မ့ၢ်န့ၣ်ဂၤဒုးဒၣ် ပှၤကွၢ်လီၤဒုးဒၣ် ဟၢ ဘျဲနီၣ်ဂၤဝဲလဲၣ် ပှၤတဲဝဲဒၣ်ပှၤဖိဒံဖိသၣ်မးဘူၣ်အီၤလၢာ်ဒံးတဲဝဲ. ဘၣ်ဆၣ်နာ်က့န့ၣ် ကၠီဒိၣ်တဂၤန့ၣ်သ့လီၤတဲဝဲ ဘၣ်ဃးလၢကျီတကပၤန့ၣ်ဒုး တလိၣ်နစါယံၤဘၣ်နၤ. အဃိန့ၣ်ဒီး တုၤမ့ၢ်လၢတၢ်ဆၢကတီၢ်သ့ၣ်မနံၤဖးမုၢ်သီဘၣ်ဒၣ်လၢ တၢ်ပြၢကစးထီၣ်ဘျီန့ၣ်တဲဝဲ, ပှၤကစီၤပၤန့ၣ် အဲၣ်ဒိးထံၣ်လီၤဝဲဒၣ်ကၠီဒိၣ်တဂၤန့ၣ် အတၢ်သ့တၢ်ဘၣ်တခါလီၤနၤ. အူဂ့ၤဂ့ၤယါန့ၣ်ဒုး ကစီၤပၤအဲၣ်ဒိးထံၣ်ဝဲလီၤနၤ. အါ ဖဲန့ၣ်ဘျီန့ၣ် ကၠီဒိၣ်န့ၣ် တချုးလၢကစီၤပၤကစးထီၣ်တၢ်ပြၢဒံးဘၣ်လီၤန့ၣ် တၢ်ကွၢ်ထီၣ်ကစီၤပၤမဲာ်တဲဝဲဒၣ်ဒ်နၤ, နဘၣ်မၢပတဲလီၤတၢ်ယဲၢ်သုတဲဝဲ, နဘၣ်ဟ့ၣ်တဲဝဲဒၣ်တိၢ်ခံတိၢ်ယဲၢ်သုနၤ. ဖဲန့ၣ်န့ၣ် ကစီၤပၤဒုးတဲဝဲဒၣ်ကၠီဒိၣ်တၢ်လီၤနၤ, ပှၤတသီၣ်တသဲနီတဂၤဘၣ်နၤ, ပှၤနံၤဘၣ်ဖးလဲအီၤလဲၤလဲၤလီၤနၤ. ပှၤနံၤဘၣ်အီၤဖးညါန့ၣ် တဲဝဲဒၣ် ပှၤဖိဒံဖိသၣ်မ့ၢ်ဂ့ၤ, ပှၤမုၣ်ကနီၤမ့ၢ်ဂ့ၤ, ပှၤမုၣ်လံၤမုၣ်ပှၢ်မ့ၢ်ဂ့ၤ, ပှၤဖုလံၤဖုပှၢ်မ့ၢ်ဂ့ၤန့ၣ် ပှၤနံၤဘၣ်ဝဲဒၣ်ကၠီဒိၣ်တဂၤန့ၣ် ကိးဒံနီၢ်ဂၤဒဲးန့ၣ်. ဘၣ်ဆၣ်သနာ်က့န့ၣ် ဖါသၢလါန့ၣ်ဒုးတနံၤဘၣ်နၤ. ဖါသၢလါန့ၣ်ဒုး ဆ့ၣ်နီၤကွၢ်တၢ်ဃဲၤဃဲၤတနံၤနီတစဲးဘၣ် အိၣ်ဃိဒိအိၣ်ညါမွဲယုၢ်နၤန့ၣ်, ပှၤတကၠိၢ်ဖိလဲၣ်. ဖဲန့ၣ်န့ၣ် ကစၢ်စီၤပၤကိးထီၣ်လံလၢ မတၤကအဲၣ်ဒိးဟဲယါဒီးကၠီဒိၣ်တဂၤလဲၣ်နၤ. ပှၤဖဲန့ၣ်ဒုးန့ၣ် ပှၤဆိကမိၣ်ဝဲဒၣ်လၢကၠီဒိၣ်ဒုးနီၢ်ဖးဒိၣ်ဖးထီ, ပှၤကဆိကမိၣ်လၢဖါသၢလါဂၤန့ၣ်ဟီ, ဘၣ်ဃးဝဲလဲၣ်, ဘၣ်ဒၣ်လၢအစုဖုၣ်ခီၣ်ဒုးတဂၤန့ၣ်ထံၣ်ကီးန့ၣ် တဲဝဲဒၣ်ပှၤကမျၢၢ်ဖးညါန့ၣ်န့ၣ် ဟဲ, မ့ၢ်ဘၣ်ဃးပရံးသးတဒူၣ်န့ၣ် ဟဲစံၣ်ထီၣ်ညါဒီဖှဲးန့ၣ်လၢပှၤအဲၣ်ဒိးယါဝဲဒၣ်ဒီးကၠီဒိၣ်တဂၤန့ၣ် ကိးဂၤဒဲးဒီး, ဖဲဘျီန့ၣ် ကၠီဒိၣ်တဲဝဲဒၣ်ဒ်နၤ, သုဖိဒံဖိသၣ်တကျးန့ၣ်န့ၣ် ဟဲထီၣ်နီတဂၤန့ၣ် ဟဲထီၣ်လၢပှၤသူၣ်က့သးပှၢ်ဝဲဒီး ပအဲၣ်ဒိးကျီလၢပှၤနီၢ်ဒိၣ်နီၢ်ထီလၢ ပှၤနီၢ်ဖးဒိၣ်ဖးထီလဲၤလဲၤလီၤ. ပနီၢ်မုၢ်ဖုၣ်နာ်က့သ့ၣ်ဒုး ပကယါလၢပှၤနီၢ်ဒိၣ်နီၢ်ထီလီၤဝဲန့ၣ်ဒုး, အါ, စးထီၣ်ဘျီန့ၣ် ကၠီဒိၣ်တဲဝဲဒၣ်ကစၢ်စီၤပၤန့ၣ်တဝဲ, တၢ်ဒိၣ်ကစၢ်စီၤပၤဧၢ, နဃုထၢထီၣ်လၢနစံးစဲးဘၣ်နၤတဂၤန့ၣ်, နပျဲၢ်ခိၣ်ဆၢၣ်ဧါ, မတၤဒုလဲၣ်, ပှၤလၢအကျၢၢ်လၢနနၢ်အီၤဒိၣ်ကတၢၢ်တဂၤန့ၣ်, မၢဟဲထီၣ်ယါဒီးယၤန့ၣ်, အါ, ကစၢ်စီၤပၤနံၤထီၣ်လံနၤ, ဟါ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 နၤ, ကဘၣ်မံကါအံၤသုနၤ. အါ, ဖဲန့ၣ်န့ၣ် ကစၢ်စီၤပၤကွၢ်လီၤပျဲၢ်ခိၣ်ဆၢၣ်တဂၤန့ၣ် မဲာ်န့ၣ်ဘံၣ်ဆံးလီၤမဲာ်ကြံၢ်နၤတဝဲ. ပှၤဖဲန့ၣ် ကစီၤပၤပျဲၢ်ခိၣ်ဆၢၣ်န့ၣ်ဖုလီၤလံနၤ. ဒီးတၢ်လၢကစီၤပၤပျဲၢ်ခိၣ်ဆၢၣ်တဂၤန့ၣ် တဲဝဲဒၣ် တမ့ၢ်ပှၤလၢအယိယိဖိယံၣ်ဘၣ်နၤ, နီၢ်ဖးဒိၣ်ဖးထီလီၤနၤ. တဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်တဂၤန့ၣ် အဒီတဘ့ၣ်န့ၣ်န့ၣ် တဲဝဲဒၣ်နကွၢ်ဘၣ်ညါန့ၣ် ဘၣ်ညါတချံန့ၣ်, အါယၤသံဝဲန့ၣ်န့ၣ်. ဖဲန့ၣ်ဘျီန့ၣ် တဲဝဲဒၣ် ပှၤကစီၤပၤပျဲၢ်ခိၣ်ဆၢၣ်တဂၤန့ၣ် နံၤဝဲနံၤညါန့ၣ် ဆါသးအံၤလီၤတဲဝဲ, တၢ်ကွၢ်လီၤဝဲဒၣ် ကၠီဒိၣ်ဖုၣ်ဒုးတဂၤန့ၣ် မဲာ်တဲဝဲဒၣ်ဒ်နၤ, ပှၤ နၤဒုးကလ့ဖိတဂၤဒုး ဝဲဒုးန့ၣ် တကၠိၢ်ဖိလဲၣ် ဝဲဒုး, မ့ၢ်ဘၣ်တဒီဝဲတထံၣ်န့ၣ်ဒုး တဲဝဲဒၣ် နမိၢ်ပှၢ်ဒုးကတဲာ်သၢကုနၤ. အဟါ, တဲဝဲဒၣ်ကၠီဒိၣ်ဖုၣ်ဒုးန့ၣ် တၢ်ကွၢ်ထီၣ်ဝဲဒၣ်ကစၢ်စီၤပၤပျဲၢ်ခိၣ်ဆၢၣ်တဂၤန့ၣ် မဲာ်တဲဝဲ, နဘၣ်စးဝါသုနၤ, မိၢ်ဂ့ၢ်သၣ်ဆံးဆံးဖိနာ်က့ဒုး ဂီၤကၠီၣ်ကၠိယါဒုး ဟဲဝဲလီၤနၤ. တလိၣ်နစးယိၣ်ဝဲလဲၣ် မိၢ်ဂ့ၢ်ဘၢၣ်သၣ်မး တၢ်ရဲၣ်န့ၣ် လိၣ်နစးဝါနၤ. ပှၤနကွၢ်န့ၣ် နဆိကမိၣ်ဆံးနာ်က့ဒုး တလိၣ်နစးဝါသုနၤ. အါ, ကစီၤပၤဝဲန့ၣ်ဒုး ကိးပသူထီၣ်လံ, ဟ့ၣ်ဂံၢ်ဟ့ၣ်ဘါသုတဲဝဲ, ဟ့ၣ်ဂံၢ်ဟ့ၣ်ဘါ ဟ့ၣ်ဂံၢ်ဟ့ၣ်ဘါသုနၤ. အါ, စးထီၣ်မလီၤန့ၣ် ကစၢ်စီၤပၤတုၤမ့ၢ်လၢတဲလီၤတၢ်ကလုၢ်လၢဟ့ၣ်ဂံၢ်ဟ့ၣ်ဘါဘျီန့ၣ်တဲဝဲ ပရံးသးတဖၣ်ညါန့ၣ်ဒုးန့ၣ် ကိးပသူညါဝ့ဝ့ဝါဝါန့ၣ် နကွၢ်လံန့ၣ် ပှၤကိးပသူလံန့ၣ် ကိးပသူလီၤနၤ. ပှၤအိၣ်ဃူလၢကစီၤပၤပျဲၢ်ခိၣ်ဆၢၣ်လဲၤလဲၤလီၤနၤ. မ့ၢ်ဘၣ်ဃးလၢကၠီဒိၣ်ဖုၣ်ဒုးန့ၣ်ဒုး တဲဝဲဒၣ် ပှၤန့ၣ်ဒုး ပှၤမုၢ်လၢ်အီၣ်လၢအကကျၢၤသံ အကကျၢၤခီလၢအကနၢၤအဂီၢ်န့ၣ် ပှၤတဆိကမိၣ်နီတဂၤဘၣ်နၤ. ဘၣ်ဆၣ်နာ်က့န့ၣ် မ့မ့ၢ်လၢဖါသၢလါန့ၣ်ဒုး ကိးညါကၠီဒိၣ်, ကၠီဒိၣ်, ကၠီဒိၣ်နၤ, မၤလၢအဂ့ၤကတၢၢ်သုနၤ, ပနာ်အီၣ်နၤဒီး, မၤလၢအဂ့ၤကတၢၢ်သုနၤ ကၠီဒိၣ်. ဖါသၢလါကိးသူထီၣ်န့ၣ် ကၠိဖိဘျီန့ၣ် တဲဝဲဒၣ်, ပရံးသးအိၣ်တဖှဲးနၤ, အိၣ်ဝဲဒၣ်လၢကၠီဒိၣ်ကပၤထီၣ်န့ၣ်ဒုး ကၠီထံၣ်ဝဲဒၣ်လၢကၠီဒိၣ်မၤသံဒၣ်ပယိၤန့ၣ်ဒီး ပှၤပျံၤဘၣ်ဒၣ်ဝဲဒၣ်ဖါသၢလါန့ၣ်န့ၣ်, ဒီးကစီၤပၤထံဖိကီၢ်ဖိကမျၢၢ်ဝဲဒၣ်လၢဆ့ၣ်နီၤဝဲဒၣ်လၢ ဖါသၢလါကပၤတကျါန့ၣ်န့ၣ် တဲဝဲဒၣ်ဒ်နၤ, နၢ်ဟူထီၣ်လၢဖါသၢလါကိးသီၣ်ကၠီဒိၣ်, ကၠီဒိၣ်, ကၠီဒိၣ် မၤလၢအဂ့ၤကတၢၢ်သုနၤ ပနာ်အီၣ်နၤဘျီန့ၣ်န့ၣ် တဲဝဲဒၣ်, ကစီၤပၤထံဖိကီၢ်ဖိကမျၢၢ်ဖဲန့ၣ် အိၣ်ဝဲဒၣ်လၢ အဝဲဒၣ်ဖါသၢလါကပၤတဖှဲးန့ၣ်ဒုး တသီၣ်နီတဂၤလၢၤဘၣ်တဲဝဲ, ကနၣ်ထံညီတၢ်ဃဲဃဲဘျီန့ၣ် တဲဝဲဒၣ်, ပှၤမ့ၢ်ဘၣ်ဃးလၢကစီၤပၤအပျဲၢ်ဖိပျဲၢ်လံၤလၢအဂၤတနူၢ်န့ၣ်ဒုးန့ၣ် အိၣ်ဃူဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်လဲၤလဲၤလီၤနၤ. အါ စးထီၣ်ဘျီန့ၣ် ကစီၤပၤ ဘၣ်ဃးလၢပှၤကဲဝဲဒၣ်ဒဲးလူၤကံတၢ်န့ၣ်ဒုး တဲလံဧါ လၢနပၤ ready လံဧါ, ready လံဧါ လၢနကပၤ ready လံဧါ. တုၤလၢ ready ထီၣ်လံန့ၣ် တဲဝဲဒၣ်ပှၤယါလံနၤ, ပှၤကစီၤပၤပျဲၢ်ခိၣ်ဆၢၣ်ဒီးကျီဝ့ၢ်ဝီၤပသ့ၣ်ကၠီဒိၣ်တၢ်န့ၣ် ဖူဖါဖူဖါလီၤဝဲဒ်သိးလၢပှၤသူၣ်ဒိၣ်သးဖျိးတၢ်န့ၣ်, ဆိကမိၣ်လၢကျီဘၣ်ကၠီဒိၣ်တထံၣ်ဃီဒီး ကၠီဒိၣ်ကထီၣ်တဲာ် စုဒ့ကတိၤခီၣ်ဒ့ကတိၤကတိၤကသံဒၣ်ရဲၣ်လီၤနၤ တဲဝဲဖဲန့ၣ်န့ၣ် ဒီးတဲဝဲဒၣ် ကစီၤပၤပျဲၢ်ခိၣ်ဆၢၣ်အဒီတဘ့ၣ်န့ၣ်န့ၣ် တဲဝဲဒၣ် န့ၢ်သိးဝဲဒၣ်လၢကၠီဒိၣ်ညါတဲဝဲ. အဃိန့ၣ်ဒီးကျီဝ့ၢ်ဝီၤပသ့ၣ်ကၠီဒိၣ်တၢ်န့ၣ် မ့ၢ်ဘၣ်ဃးလၢကၠီဒိၣ်န့ၣ်ဒုး ဖျဲၣ်ယုၢ်တဲဝဲဒၣ် ချ့တံလီၤပှၤန့ၣ်, ပှၤကျီန့ၣ်ပ့ၢ်လံန့ၣ် ဆဲးဆဲးဆဲးပ့ၢ်ညါ ပှၢ်နကွၢ်ဖျါညါတဘျးတဘျးတဘျးလဲၣ်. တကၠိဖိန့ၣ် တဲဝဲဒၣ် ကၠီဒိၣ်တၢ်န့ၣ် ကျီဝဲဒၣ်ကစၢ်စီၤပၤပျဲၢ်ခိၣ်ဆၢၣ်တၢ်န့ၣ် အဒီဖးဒိၣ်တဘ့ၣ်န့ၣ်န့ၣ် ထီၣ်တဲာ်ဖြးကါတိၢ်ချီလီၤနၤ. တုၤလၢကါတိၢ်ချီဘျီန့ၣ် တဲဝဲဒၣ် ကၠီဒိၣ်တၢ်န့ၣ်န့ၣ် ဆဲးဃီၤဝဲဒၣ် ကစီၤပၤပျဲၢ်ခိၣ်ဆၢၣ်တၢ်န့ၣ် အကံၣ်ဒုၣ်န့ၣ် တဲဝဲဒၣ် တဒီတထံၣ်ဃီန့ၣ် လၢဆဲးဝဲကၠီထံၣ်ဃီန့ၣ် ကစီၤပၤပျဲၢ်ခိၣ်ဆၢၣ်န့ၣ် ရ့းလီၤဖူလီၤတဲဝဲ. တုၤလၢကစီၤပၤပျဲၢ်ခိၣ်ဆၢၣ်လီၤရ့းဖူလီၤန့ၣ် ကၠီဒိၣ်န့ၣ် လဲၤဃီၤတခွ့ဃီၤတီတီဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်တၢ်န့ၣ် အကိာ်ဘိန့ၣ်တဲဝဲ. လၢကဆဲးလီၤဝဲဒၣ်ကစီၤပၤပျဲၢ်ခိၣ်ဆၢၣ်တၢ်န့ၣ် ဒီးဘီန့ၣ် တဲဝဲဒၣ် ဖါသၢလါကိးထီၣ်လံနၤ, ပတုာ် ပတုာ် ဘၣ်လံ ဘၣ်လံ ကၠီဒိၣ် ဘၣ်လံ ဘၣ်လံ မၤသံတဂ့ၤ မၤသံတဂ့ၤ မၤသံတဂ့ၤနၤ. စးထီၣ်ဖဲန့ၣ်ဘျီဒုန့ၣ် ပှၤတဲဝဲဒၣ်လၢကၠီဒိၣ်န့ၣ်ဒုး ပရ့းသးသ့ၣ်တဖၣ်န့ၣ်ဒုးန့ၣ် တသီၣ်နီတဂၤလၢၤဘၣ်, ကစၢ်စီၤပၤန့ၣ်တသီၣ်လၢၤဘၣ်, ဒဲးလူၤကံနာ်က့ဒုးတသီၣ်လၢၤဘၣ်တဘျီညါန့ၣ်ဒုး ဖဲန့ၣ်ဘျီန့ၣ် ဖါသၢလါလဲၤဃီၤလံနၤ. ဖါသၢလါလဲၤဃီၤလၢပှၤကျါန့ၣ် တဲဝဲဒၣ် တၢ်လဲၤယိၤထီၣ်ဝဲဒၣ် အဝဲကၠီဒိၣ်အစုဒ့န့ၣ် တဲဝဲ, အံၤ ထံဧါ ယကၠီဒိၣ်နၢၤလံ, ယကၠီဒိၣ်နၢၤလံ. အါ စးထီၣ်ဖဲလီၤန့ၣ် ကစီၤပၤန့ၣ် ဂဲၤဆၢထၢၣ်ညီန့ၣ် ပှၤကစီၤပၤဒဲညီစုဖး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 ဒၣ်ရဲၣ်ဖဲလီၤန့ၣ် ပှၤထံဖိကီၢ်ဖိကမျၢၢ်ဒီတဝ့ၢ်န့ၣ်ဒုး ပှၤကိးပသူညါပှီၢ်ပှီၢ်န့ၣ် ပှၤစဲးတလါယၤဝဲဒၣ်ကၠီဒိၣ်န့ၣ်ဒုး နီၢ်ဖုၣ်ဒုးနာ်က့သ့ၣ်ဒုး စုဖုၣ်ခီၣ်ဖုၣ်နာ်က့ဒုး ဘၣ်ဃးလၢချ့တကပၤန့ၣ်ဒုး ပှၤနၤ ပှၤပြၢအီၤတနၢၤဘၣ်တဲဝဲ. ဖဲဘျီန့ၣ် တဲဝဲဒၣ် ပှၤကၠီဒိၣ်နာ်က့ဒုး တၢ်စံးဘျုးစံးဖှိၣ်ဝဲဒၣ်ဖါသၢလါအံၤလီၤတဘျီညါန့ၣ်ဒုး တၢ်ကွၢ်လီၤဖါသၢလါမ့ၢ်တဲဝဲဒၣ် ဒ့ခွါဧၢ တၢ်ဘျုးယဲၢ်လီၤနၤနီၤ. အါ စးထီၣ်ဖဲန့ၣ် ဟါလီၤခီဘျီန့ၣ် ကစၢ်စီၤပၤတဂၤန့ၣ်ဒုးန့ၣ် ပှၤတဲဝဲဒၣ်ဒ်နၤ, ပှၤ တၢ်ဖိဒိၣ်ခွါဒုး ကၠီဒိၣ်တဂၤဒုးန့ၣ် ပှၤကဘၣ်အိၣ်ဝဲဒၣ်ဖဲ ယနူၢ်ပူၤစီၤပူၤဖဲလီၤနၤ. အဃိန့ၣ်ဒုးဒီး မၤတဘၣ်ယဘၣ်နၤ, မ့ၢ်ထဲးမ့ၢ်တၢ်ဒီး ယဖိမုၣ်တဒါဒုး ယကဖျီဃုာ်အီၤယလီၤနၤ, အဝဲဒုးမၤတဘၣ်ယဘၣ်နၤ. ဖါသၢလါဖဲန့ၣ် ကွၢ်လီၤကၠီဒိၣ်န့ၣ် တဲဝဲဒၣ် ကၠီဒိၣ်န့ၣ် တၢ်နံၤထီၣ်မိၢ်လံၤမိၢ်လံၤနၤ. ဖါသၢလါန့ၣ် နံၤထီၣ်မိၢ်လံၤမိၢ်လံၤလီၤနၤ. ကစီၤပၤန့ၣ်န့ၣ် ကွၢ်ထံဝဲဒၣ်လၢကၠီဒိၣ်တဂၤန့ၣ်လီၤ တဲဝဲဖဲန့ၣ်ဘျီန့ၣ်. ဒီးဖါသၢလါန့ၣ် အိၣ်ဖဲန့ၣ်တယံာ်တမီၢ်လီၤန့ၣ် ဖါသၢလါန့ၣ် ပှၤအတၢ်လဲၤတၢ်က့ၤအိၣ်ဒံးနၤ. အဝဲကၢထီၣ်ခံန့ၣ် တၢ်တဲဝဲဒၣ်ကၠီဒိၣ်နၤ, တဲဝဲဒၣ်ကၠီဒိၣ်ဧၢ တဲဝဲ အိၣ်ဝဲဒၣ်ဖဲကစီၤပၤနူၢ်ပူၤစီၤပူၤဖဲအံၤအီၤနၤ, အိၣ်ဒီးကစၢ်တၢ်ဒိၣ်ကစၢ်စီၤပၤဖဲန့ၣ်, မ့ၢ်ဘၣ်ဃးလၢနဒ့ခွါဒုးကဖျိးထီၣ်ဒီးကလဲၤဆူတၢ်လီၢ်ဂၤတတီၤနၤ, နာ်က့န့ၣ် ယကဟဲက့ၤအိၣ်ခိးယၤတုၤလၢယဟဲက့ၤတုၤလၢနအိၣ်တဲဝဲ. အါ ဖဲန့ၣ်ဘျီန့ၣ် တဲဝဲဒၣ်ဖါသၢလါန့ၣ် တၢ်စံးဘျုးစံးဖှိၣ်ဝဲဒၣ်ကစၢ်စီၤပၤမ့ၢ်ဂ့ၤ, စံးဘျုးစံးဖှိၣ်ဝဲဒၣ်ကစၢ်စီၤပၤပျဲၢ်ခိၣ်ဆၢၣ်လၢအကျီဝဲဒၣ်ဒီးကၠီဒိၣ်တဂၤန့ၣ်မ့ၢ်ဂ့ၤ, ဒီးပျဲၢ်ဖိပျဲၢ်လံၤလၢအဂၤတရၢၢ်န့ၣ်န့ၣ် တဲဝဲဒၣ် ဖါသၢလါစံးဘျုးစံးဖှိၣ်ဝဲဒၣ်ကစၢ်စီၤပၤဟံၣ်ဖိဃီဖိ အထံဖိကီၢ်ဖိကမျၢၢ်ကျါန့ၣ် ကိးဒံနီၢ်ဒဲးလီၤနၤ. ဖဲန့ၣ်န့ၣ် ကစၢ်စီၤပၤတၢ်ကွၢ်လီၤဝဲဒၣ်ဖါသၢလါမ့ၢ်တဲဝဲဒၣ်, တၢ်ဖိဒိၣ်ခွါဧၢ, မ့မ့ၢ်နၤဒုး နကဘၣ်ဟဲက့ၤကဒါဒံးအီၤနၤ. တၢ်ဒိၣ်ကစၢ်စီၤပၤဟဲက့ၤဝဲသုနၤ လိၣ်နကိၢ်ဘၣ်နၤ, ဘၣ်ဃးလၢတၢ်ဟဲက့ၤတကပၤဒုး ယကဟဲက့ၤတပှၢ်ကတၢၢ်လီၤ. နာ်က့န့ၣ် တဘၣ်ဖျီနဖိမုၣ်တဒါဆိဆိဒံးတဂ့ၤအီၤ, တဘၣ်ဖျီနဖိမုၣ်တဒါဆိဆိဒံးတဂ့ၤ. ယမ့ၢ်ဟဲက့ၤမး နမ့ၢ်အဲၣ်ဒိးဖျီနဖိမုၣ်တဒါန့ၣ် နဖျီမုၣ်နဖျီသ့လီၤနီၤ. ဖါသၢလါတဲထီၣ်ယၤန့ၣ် ထံၣ်ဃီန့ၣ် ကစၢ်စီၤပၤကၠီၣ်ထံသးယဲနၤ. ကစၢ်စီၤပၤန့ၣ်အၢၣ်လီၤဝဲယဲနၤ. ဖဲန့ၣ်ဘျီန့ၣ် တဲဝဲဒၣ်ကၠီဒိၣ်န့ၣ် အိၣ်တ့ၢ်ဝဲဒၣ်လၢ ကစၢ်စီၤပၤအခူပူၤဝ့ၢ်ပူၤဖဲန့ၣ်လီၤ. မ့ၢ်ဘၣ်ဃးလၢဖါသၢလါန့ၣ်ဒုး ဒိးထီၣ်ဝဲဒၣ်ဒီးအဘီၣ်သိၣ်ဝါတဒုန့ၣ်လွဲၢ်လီၤနၤတဲဝဲ. ဖါသၢလါန့ၣ်ဒွးန့ၣ် ဆိကမိၣ်သးဒုးကဘၣ်လဲၤဝဲဒၣ်ဆူမုၢ်မံၤဟူအိၣ်တကပၤဒီးနၤ, ကလဲၤဝဲဒၣ်ဆူမုၢ်မံၤဟူတၢ်လီၢ်တၢ်ကျဲလၢမုၢ်မံၤဟူသဝီတကပၤနၤ, အဝဲဒုး ဆိကမိၣ်သးဒုးဘၣ်က့ၤဟးလံန့ၣ်တကပၤတဘဲနၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤဒုး ကက့ၤဟးကွၢ်ပျီၢ်ဒီးဝဲတဘဲမ့ၢ် ဖိအိၣ်ဝၤအိၣ်လံဧါနၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ် ဖါသၢလါန့ၣ် လွဲၢ်လီၤနၤ. က့ၤလီၤ, က့ၤလၢကျဲန့ၣ် က့ၤ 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 ဖးယံၤဖးစၢၢ်က့ၤတုၤလၢပှၤသဝီတဖျၢၣ်နၤ. က့ၤတုၤလၢပှၤသဝီတဖျၢၣ်ဘျီန့ၣ် တဲဝဲဒၣ် ကွၢ်ပှၤသဝီတဖျၢၣ်န့ၣ်အပူၤဒုန့ၣ် တဲဝဲဒၣ် ပှၤထွံၣ်ဧါ ပှၤထိးဧါ ပှၤဆၣ်ဖိကီၢ်ဖိအကျါန့ၣ်ဒုး ပှၤသံညါတဒု တဒုလီၤဝဲလၢတၢ်အီၣ်တူၢ်အီၣ်ကလီၤဝဲန့ၣ်, တနီၤနီၤန့ၣ် အိၣ်ဝဲဒၣ်မ့ၢ်ဘၣ်တဲလၢပနၢ်န့ၣ် တဲဝဲဒၣ်အိၣ်တ့ၢ်ကလီဝဲဒၣ်စုဒ့ခီၣ်ဒ့, အပှ့ၤအကဖုရွဲၣ်န့ၣ်လီၤမၢ်တဲဝဲ, တနီၤကွၢ်ထိးဖးညါန့ၣ်န့ၣ် တၢ်အီၣ်ဝဲအခိၣ်တကုာ် တၢ်အီၣ်ဝဲအမဲာ်တကုာ်တဲဝဲ, ဒီးဆီတဖၣ်ညါန့ၣ် နလိၣ်နတဲလၢၤဘၣ်နၤ. ဖဲန့ၣ်ဒီးပှၤသဝီတဖျၢၣ်န့ၣ်အပူၤဒီး တၢ်ဘှ့ၣ်တၢ်ဘီၣ် တၢ်နၢအုၣ်ဒိၣ်မး တဲဝဲဒၣ်နၤ, တၢ်နၢတမုာ်နၢတယုၢ်ဘၣ်နၤ. ပှၤဖါသၢလါဒွးဒုး တၢ်တခါဒုးတညီဘၣ်နၤ, ကတိၤကီၢ်တၢ်တမံၤအဝဲဒုး ကတိၤကီၢ်တၢ်တမံၤဒုး ကတိၤကီၢ်မတၤလဲၣ်န့ၣ် ဆိကမိၣ်တဘၣ်လၢၤဘၣ်နၤ. စးထီၣ်ဖဲန့ၣ်န့ၣ်တဲဝဲ ဖါသၢလါန့ၣ် ကွၢ်သဝီတဖျၢၣ်န့ၣ်အပူၤဒုး ပှၤတအိၣ်လၢၤဘၣ်ဖးယံာ်လံနၤ, တၢ်လီၢ်တတီၤအံၤဒုး ဖါသၢလါန့ၣ် ဒိးထီၣ်ဒီးဘီၣ်သိၣ်ဝါတဒုနီၤန့ၣ် ဖျိးဒီးလီၤနၤ. ပိာ်ထီၣ်ဒီးကျဲတဘိန့ၣ် က့ၤဒီးလံတဲဝဲ, က့ၤ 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 က့ၤန့ၣ် တဲဝဲဒၣ် တၢ်ထီၣ်ကစၢၢ်တလူၢ် လီၤကစၢၢ်တလူၢ်လီၤ ကွၢ်စူၣ်လီၤလံန့ၣ်တပၤန့ၣ် တဲဝဲဒၣ် ပှၤသဝီဖဲန့ၣ်တဖျၢၣ်တဲဝဲ, ပှၤသဝီဖးဒိၣ်ဖဲန့ၣ်တဖျၢၣ်န့ၣ် တဲဝဲဒၣ် နကွၢ်ဃီၤထူၣ်ဖးညါန့ၣ် ကလံၤအူန့ၣ် အူဝ့ၢ်ဝီၤဝဲဒၣ်န့ၣ် တဲဝဲဒၣ် ဃီၤလၢ်တဖၣ်န့ၣ် ဒံဝ့ၢ်ဒံဝီၤတဲဝဲ. စးထီၣ်ဖဲန့ၣ်လီၤန့ၣ် ဖါသၢလါဒွးဒ်န့ၣ် သဝီတဖျၢၣ်အပူၤဒုး ပှၤကညီအိၣ်ဝဲဒီးနၤဝဲဒုး ကက့ၤအီၣ်မ့ၤကက့ၤအီထံ ကလဲၤဃုအီၣ်မ့ၤဃုအီထံဖဲတဘဲဧါသ့နၤ. ဖဲလီၤန့ၣ် ဖါသၢလါန့ၣ် က့ၤလီၤဝဲဒၣ်ကစၢၢ်န့ၣ်, က့ၤလီၤကစၢၢ် ကွၢ်လီၤဒုးဒီး ပှၤသဝီတဖျၢၣ်ဒုးန့ၣ် တမ့ၢ်ကီးလၢယံၤဘၣ်နၤ, ဒီးက့ၤလီၤကစၢၢ်တဘိန့ၣ် လီၤမးလီၤ လီၤမးလီၤ လီၤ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 ကစၢၢ်တဘိန့ၣ်န့ၣ် တုၤလီၤလၢပှၤသဝီဘျီန့ၣ် တဲဝဲဒၣ် ပှၤဖါသၢလါဟးကွၢ်နၤ, ပှၤသဝီတဖျၢၣ်ဒုး ပှၤဟးထီၣ်လၢအပူၤတယံာ်ဒံးဘၣ်တဲဝဲ. ဖါသၢလါလဲၤထီၣ်လၢပှၤဒၢးပူၤန့ၣ် ကွၢ်ဒီးပှၤမ့ၣ်အ့ၣ်ဖး ပှၤမ့ၣ်အူအ့ၣ် ပှၤဖးဆါအ့ၣ်လၢဖးကွၢ်ပူၤန့ၣ်တဲဝဲ, ကအိၣ်ကလၢၤဒံးလီၤနၤ, မ့ၣ်အ့ၣ်အိၣ်ဒံးတလိၣ်တလိၣ်ဒံးနၤ, မ့ၣ်အ့ၣ်ဒ်သိးလၢအကဲၤဒ်န့ၣ်, ဆိကမိၣ်ဒုးပှၤကညီဒုးကဘၣ်အိၣ်ဒံးတဂၤနၤ. ဖါသၢလါဟးကွၢ်စူၣ်ပှၤဒၢးတဖျၢၣ် တဖျၢၣ်တဖျၢၣ်တဖျၢၣ်ဘၣ်န့ၣ် တဲဝဲဒၣ်, တၢ်ထံၣ်လၢပှၤမုၣ်ပှၢ်တဂၤနၤ. တုၤမ့ၢ်လၢထံၣ်လၢပှၤမုၣ်ပှၢ်တဂၤဘျီန့ၣ် တဲဝဲဒၣ် ဖါသၢလါကိးဝဲဒၣ်ဒ်နၤ ညါ, ဝဲညါ, လီၤ, ဒီးပှၤသဝီတဖျၢၣ်အပူၤဒီးဟံၣ်ခိၣ်ဒီဒူၣ်ဒီး ပှၤကညီတအိၣ်လၢၤလီၤ, ထိးဒီးဆီတအိၣ်လၢၤဘၣ်, ဆီတအိၣ်လၢၤဘၣ်, ထိးတအိၣ်လၢၤဘၣ်, ဒီးထွံၣ်တအိၣ်လၢၤဘၣ်, ဒီးဆၣ်ဖိကီၢ်ဖိတအိၣ်လၢၤလၢသဝီပူၤလဲၤလၢ်လဲၣ်နၤ, ဒီးပှၤကညီဒူၣ်လဲၤစံၣ်လဲၤတယူၤဖံးဘါက့ၤဖျီဟီနၤ. စးထီၣ်ဝဲန့ၣ် တၢ်မုၣ်ပှၢ်တဂၤန့ၣ် တၢ်ကွၢ်လီၤဝဲဒၣ်ဖါသၢလါမဲာ်န့ၣ် တဲဝဲဒၣ်ဒ်နၤ, ဖိဒိၣ်ခွါဧၢ, မၤတဘၣ်ဘၣ်နၤ, ဝဲဒၣ်အံၤဒုး မုၢ်ဂၤဒ်ဒုး ပှၤဖိတအိၣ်လံၤတအိၣ်ဘၣ်နၤ, အိၣ်ဒီးဝၤလၢညါကၢတဂၤဒီး ဖိအိၣ်တဂၤဒီး ပှၤလၢပာ်သံဝံၤဒီးပတၢ်ဒီး အဃိန့ၣ်ဒုးဒီး ပှၤနၤ, မ့ၢ်ဘၣ်ဃးလၢယဝၤနာ်က့ဒုး တုၤမ့ၢ်လၢတၢ်ဆိးက့ဆါဘီထီၣ်ဘျီဒီး ယၤနာ်က့ယဖျိးဒံးကၢ်ကျီအံၤလီၤနၤ, ယဟဲလီၤဝဲဒၣ်ဆူထံထၣ်တကပၤအံၤန့ၣ်, အဃိန့ၣ်ဒုးဒီး မၤတဘၣ်ဘၣ်နၤ, ဒီးတၢ်သူၣ်ပှၢ်သးပှၢ်ယဲဘျီဒုးဒီး သူၣ်ပှၢ်ထီၣ်သးပှၢ်ထီၣ်ယၤယ့ၢ်ဘျီဒီး ပှၤတကနၣ်ဃုာ်ပှၤ ပှၤတကနၣ်ထွဲပှၤလၢၤဘၣ်နၤ, အဃိန့ၣ်ဒီးမၤတဘၣ်ဘၣ်. တၢ်ဖိဒိၣ်ခွါဧၢ, ဆိကမိၣ်လၢကဟးစံၣ်ပီၢ်ဂီၤပှၤညီခံဒီး ပှၤဒူဖိသဝီဖိကျါန့ၣ် ဟးစံၣ်ပီၢ်ခံတအဲၣ်ဝဲနီတဂၤဘၣ်နၤ, အဝဲသ့ၣ်န့ၣ် ကွဲထီၣ်ဝဲဒၣ်ကစၢ်ဟံၣ်ဖိဃီဖိသ့ၣ်တဖၣ်န့ၣ်ဘျီဒီး လဲၤဝဲဒၣ်ပီၢ်ပီၢ်န့ၣ်, ပှၤတဲဝဲဒၣ်ယၤလၢ ယကဘၣ်အိၣ်ဝဲဒၣ်ဖဲသဝီပူၤ, မ့ၢ်လဲၤပီၢ်ပှၤခံဒီး ပှၤတအဲၣ်ဘၣ်, ဘၣ်မနုၤဃိလဲၣ်န့ၣ်, ဘုသးမ့ၢ်ဆွံဒီးတအိၣ်ဘၣ်, ကဟးအီၣ်ပှၤညီတၢ်ဒီး ပှၤတအဲၣ်ယဘၣ်အဃိန့ၣ်ဒုး မၤတဘၣ်လၢၤဘၣ်နၤ, ကဝံအီၣ်ဒီးဝံမၤတပ့ၢ်လၢၤဘၣ်နၤ လၢနာ်က့ဒီး ပှၤမၤတပ့ၢ်ဘၣ်ဆိက့ဘၣ်ယၤအံၤ, အဃိန့ၣ်န့ၣ် ပှၤတၢ်ဖိဒိၣ်ဧၢနၤ, ပှၤ မုၢ်ဂၤကတဲနၤ, နကျဲနအိၣ်န့ၣ် နလဲၤဟီ, တဘၣ်ကိၢ်ဘၣ်ဂီၤတဂ့ၤ နလဲၤဟီ, ဝဲဒၣ်အံၤဒုးတယံာ်တမီၢ်န့ၣ် ခဲကၢန့ၣ် တဲဝဲဒၣ် ထွံၣ်ဟီၣ်ခိၣ်တဒုတဲဝဲ ထွံၣ်ဟီၣ်ခိၣ်တဒုန့ၣ်န့ၣ် ပှၤပျံၤဝဲတဲာ်, ဘၣ်မနုၤဃိလဲၣ်န့ၣ် တဲဝဲဒၣ် ထွံၣ်ဟီၣ်ခိၣ်တဒုန့ၣ်န့ၣ် နခးဒီးကျိဒီးဝၣ်နာ်က့သ့ၣ်န့ၣ် တနၢၤဘၣ်တဲဝဲ, နမၤကလံကလံန့ၣ် နမၤတနၢၤဘၣ်, ထွံၣ်ဟီၣ်ခိၣ်တဒုန့ၣ် ဟးအီၣ်တိၢ်အီၣ်ကလီၤပှၤထိးပှၤဆီပှၤကျီပှၤပနၢ်, တကးဒံးဘၣ်န့ၣ် ဟးအီၣ်ဃုာ်ဒီးပှၤကညီ ဟးအီၣ်ဃုာ်ဒီးပှၤဒူဖိသဝီဖိသ့ၣ်တဖၣ်လီၤတဲဝဲ. စးထီၣ်ဖဲန့ၣ်ဘျီန့ၣ် ဖါသၢလါတဲဝဲဒၣ် မုၢ်ဂၤ, မ့ၢ်ဧါဟီဒၣ်အံၤမ့ၢ်ဧါ, နီၢ်ကီၢ်ဧါနၤ. တၢ်မုၢ်ဂၤန့ၣ် တၢ်ကွၢ်ထီၣ်ဖါသၢလါမဲာ်တဲဝဲဒၣ် ဖိဒိၣ်ခွါဧၢ, မုၢ်ဂၤအဲၣ်ဘၣ်သုလီၤ. အဃိန့ၣ် မုၢ်ဂၤတဲညီသုန့ၣ် နကျဲအိၣ်န့ၣ် နလဲၤ, လဲၤမ့ၢ်မဆိဟီနၤ. စးထီၣ်ဘျီန့ၣ် ဖါသၢလါလဲၤထီၣ်ဆူဒၢး လဲၤထီၣ်ဂ့ၤထီၣ်ဆူဒၢးပူၤနၤ တဘျီညါန့ၣ်ဒုး, ဖါသၢလါလဲၤထီၣ်ဃီန့ၣ် ကျီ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  တၢ်မၢဝဲဒၣ်ဖါဝါ, ဘီၣ်သိၣ်ဖါဝါဒုန့ၣ် အိၣ်ဝဲဒၣ်မၢအိၣ်ခိးလၢဒၢးခီၣ်ထံးန့ၣ် တကၠိဖိလီၤနၤ, ဖါသၢလါလဲၤထီၣ်တုၤလၢဒၢးပူၤလီၤန့ၣ် ဖါသၢလါသံကွၢ်ဝဲဒၣ်ဘၣ်ဃးလၢ တၢ်မုၢ်ပှၢ်တဂၤအဂ့ၢ်အကျိၤလီၤနၤ. တုၤမ့ၢ်လၢမုၢ်ဂၤတဂၤန့ၣ် တဲလီၤက့ၤအဂ့ၢ်အကျိၤတဆီ တဆီဘၣ်ဃးလၢ အဖိခွါန့ၣ် ပှၤလဲၤပာ်သံဝဲဒၣ်တဂၤန့ၣ် တၢ်အိၣ်ဖျဲၣ်လီၤန့ၢ်သၢလါဒီး ပှၤလဲၤပာ်သံဝဲဒၣ်တဂၤန့ၣ်ဘျီန့ၣ်, ဖါသၢလါန့ၣ် သ့ၣ်ညါလီၤအသးလၢ ကမ့ၢ်ဝဲဒၣ်အမိၢ်လီၤ တဲဝဲ. ဒီးစးထီၣ်ဖဲလီၤန့ၣ် ဖါသၢလါတဲဝဲဒၣ်ဒ်နၤ မုၢ်ဂၤဧၢ, နတဘၣ်ကိၢ်ဘၣ်ဂီၤတဂ့ၤအီၤ. ယကကွၢ်ထွဲက့ၤဒၣ်ဝဲနၤန့ၣ် မုၢ်ဂၤတဘၣ်သးကိၢ်သးဂီၤတဂ့ၤ. ဒီးဖါတံၢ်န့ၣ်ဒုးတအိၣ်လၢၤဘၣ်. ဖါတံၢ်န့ၣ်ဒုးသံလံ, ဆိကမိၣ်သးဒုးယနၢ်ဟူအကစီၣ်ပှၤအိၣ်ဖဲန့ၣ်တဂၤန့ၣ် သဝီတဖျၢၣ်န့ၣ်န့ၣ် ပှၤတအိၣ်လၢၤဘၣ်အဃိန့ၣ်ဒီး တၢ်ဆိးက့ဆါဘီဒီး ပှၤမၤသံ ပှၤကွၢ်တမုာ် ပှၤမၤအၢမၤသီ ပှၤထိနၢၤတီၢ်နၢၤဝဲဒီးသံလံ နၢ်ဟူန့ၣ်. နီၢ်ကီၢ်ကီၢ်ဃီန့ၣ် ဖါသၢလါန့ၣ် သ့ၣ်ညါဝဲဒၣ်လၢအပၢ်န့ၣ် ပှၤမၤသံအီၤလီၤတံၢ်လီၤဆဲးလီၤနၤ. ဘၣ်ဆၣ်နာ်က့ခဲခဲန့ၣ် တအဲၣ်ဒိးတဲကၢၤ တဲဖျါထီၣ်ဝဲဒၣ်လၢအမိၢ်ဒံးဘၣ်နၤ, တအဲၣ်ဒိးကိးဝဲဒၣ်အမိၢ်လၢမိၢ်ဒံးဘၣ်, နာ်က့န့ၣ် သ့ၣ်ညါဝဲဒၣ်လၢအမိၢ်လီၤတံၢ်လီၤဆဲးလံ တဘျီညါအံၤန့ၣ်. ဒီးဖဲလီၤန့ၣ် ဖါသၢလါအမိၢ်န့ၣ် တၢ်ကွၢ်လီၤဝဲဒၣ်ဖါသၢလါမဲာ်န့ၣ်, တၢ်ဖိဒိၣ်ခွါဧၢ တဲဝဲဒၣ်, နကျဲအိၣ်န့ၣ်နလဲၤ, လဲၤဆိမုၢ်ခံးတၢ်နါဘျီန့ၣ်, မ့ၢ်နကါလၢထွံၣ်ဟီၣ်ခိၣ်ဖးဒိၣ်တဒုန့ၣ် ကဟဲအီၣ်တိၢ်အီၣ်ကလီၤဒၣ်လၢသဝီပူၤလီၤန့ၣ်, ဒီးကဟဲအီၣ်ဝဲပှၤဒီး ကဟဲအီၣ်ဃုာ်ဒီးနၤ ဖိဒိၣ်ခွါဧၢ, နညါဘီၣ်ညါကၢ်ဒံးလီၤနၤ. စးထီၣ်ဖဲန့ၣ်န့ၣ် တဲဝဲဒၣ်ဖါသၢလါကွၢ်ထီၣ်မုၢ်ဂၤတဂၤန့ၣ် မ့ၢ်တဲဝဲဒၣ်ညါဧၢ, တၢ်တနၤညါဒုး ဟးလီၤဘှံးလီၤတီၤဒီး တနံၤညါလံအဃိန့ၣ်ဒီး တလဲၤလၢၤဘၣ်နၤ, ကမံအိၣ်ကိးဖဲ ကမံဖဲနဒၢးဖဲလီၤနၤ, တနၤညါဒုးကမံဖဲသဝီဖဲလီၤ. အဃိန့ၣ်ဒီး တဘၣ်ကိၢ်ဘၣ်ဂီၤတဂ့ၤ မုၢ်ဂၤ, ဝဲဒၣ်အံၤန့ၣ် ပတပျံၤတၢ်ကြီကြီဘၣ် ဘၣ်ဃးလၢတၢ်ဒူတၢ်ဃိးဆၣ်ဖိကီၢ်ဖိန့ၣ်, ပတပျံၤဒီး ပတမၤလၢာ်ဂီၤတၢ်ဆၢကတီၢ်လၢတၢ်ဆိကမိၣ်ဆိကမးလၢပကဘၣ်ပျံၤအဂီၢ်ဘၣ်နၤ, မုၢ်ဂၤဧၢ တဘၣ်ကိၢ်တဂ့ၤနၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်မုၢ်ဂၤတဂၤန့ၣ် တၢ်ကွၢ်ထံဝဲဒၣ်ဖါသၢလါတဂၤန့ၣ် မဲာ်န့ၣ်ကယီကယီ ကွၢ်ထံဝဲဃဲၤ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 လီၤဂာ်လၢ တၢ်သးကပျံၤထီၣ်ဝဲဒၣ်ဖါသၢလါတဂၤန့ၣ်လီၤ တဲဝဲ. တကၠိဖိန့ၣ် မုၢ်ဂၤတဂၤန့ၣ် ကွၢ်စူၣ်လီၤဘၣ်လၢ ဒၢးခီၣ်ထံးနၤ တဲဝဲ. တၢ်ကွၢ်စူၣ်လီၤဘၣ်လၢဒၢးခီၣ်ထံး ဘီၣ်သိၣ်ဖးဒိၣ်တဒုဒု အိၣ်ညါနွံပျၢ်ဒီးဒၣ်မဲာ်တဘိန့ၣ် နွံပျၢ်န့ၣ် တဲဝဲ ကအိၣ် 12 ပျၢ်ညါ ဘီၣ်သိၣ်တဒုဒု မုၢ်ဂၤတဂၤန့ၣ် တၢ်ကိးပာ်သူထီၣ်သ့လၢအကလုၢ်ဖးဒိၣ်န့ၣ်သံလီၤ, တဘျီညါဒုးမၤစၢၤသံလီၤနၤ. ဖါသၢလါတၢ်ကွၢ်အီၤမုၢ်ဂၤအဝဲအမိၢ်မဲာ်န့ၣ် နာ်က့တကိးဝဲလၢမိၢ်ဒံးဘၣ်နၤ, ကိးဝဲလၢမုၢ်ဂၤလီၤနၤ. မုၢ်ဂၤဧၢ, တဘၣ်ကိၢ်တဂ့ၤ, တၢ်တဒုန့ၣ်န့ၣ် မ့ၢ်ဒၣ်နဖိဒိၣ်ခွါအဝဲအပျဲၢ်ဖိလီၤအဃိန့ၣ်န့ၣ် တဘၣ်သးပျံၤတၢ်နီတမံၤတဂ့ၤနၤ, တအီၣ်နၤဘၣ်ယၢၤ တဘၣ်ကိၢ်တဂ့ၤ, နကလဲၤဒၢၣ်ထံဒၢၣ်နိဧါ, နကလဲၤလုၢ်ထံလုၢ်နိဧါ, နကလဲၤဒၢၣ်ထံဧါ. တၢ်ဖိဒိၣ်ခွါ, လဲၤလုၢ်ထံဝံၤဖဲမုၢ်ဂီၤကၢလီၤဒီး ပှၤစံၣ်ညီဝဲဖဲမုၢ်ဆါကၢန့ၣ် ပှၤစံၣ်ညီကၠီန့ၣ်, ပှၤကၠီဒီးပှၤထိးပှၤဆီလၢာ်, ပှၤဆီဒုးကအိၣ်ဒံးပူၤဘ့ၣ်ပူၤဘ့ၣ်ဧါလၢသဝီပူၤ နာ်က့ဒုးနတထံၣ်ကြီလၢၤဘၣ်, မ့ၢ်ပှၤထိးပှၤဆီပှၤကျီပှၤပနၢ်န့ၣ် ပှၤမူၤထီၣ်လၢာ်လံနၤ. စးထီၣ်ဘျီန့ၣ် တဲဝဲဒၣ်ဖါသၢလါန့ၣ် တၢ်လဲၤကွၢ်လီၤထံတၢၢ်ကျါန့ၣ် တတၢၢ်တတၢၢ် ဝ့ၢ်ထံတၢၢ်ကျါတၢ်, ထံတအိၣ် ထံအိၣ်ကလီၤပူၤတၢၢ်ပူၤတၢၢ်ဒီး, ဖါသၢလါဝံထီၣ်ဝဲဒၣ်ထံတၢၢ်န့ၣ် တဲဝဲဒၣ် ဃိးတၢၢ်ခွံတၢၢ် 12 တၢၢ်န့ၣ် တဲဝဲ, ဝံထီၣ်လၢန့ၣ် တၢ်ကၠီဒီးချံတခိၣ်တၢ်လဲၤလီၤဒၢၣ်ထံဃဲဃဲနၤ, လဲၤဒၢထံဃဲၤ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  ဟဲက့ၤထီၣ်ဆူဒၢးပူၤဒီး ဟဲက့ၤထီၣ်ဆူအမိၢ်ဒၢးပူၤန့ၣ် နာ်က့န့ၣ် တကိးဝဲဒၣ်လၢမိၢ်ဒံးဘၣ်န့ၣ် ဟဲက့ၤထီၣ်ဆူအမိၢ်ဒၢးဘျီန့ၣ် တၢ်ပာ်လီၤထံတၢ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 န့ၣ် ဖဲန့ၣ်ဘျီန့ၣ် တဲဝဲဒၣ်တကၠိၢ်ဖိန့ၣ် ပှၤဘၣ်ဃးလၢဖါသၢလါအမိၢ်န့ၣ်ဒုး ဖီထီၣ်မ့ၤလံ တဲဝဲဒၣ်အဝဲန့ၣ်န့ၣ် ဖီထီၣ်အီၣ်စၢၤဝဲဒၣ်ဖါသၢလါမ့ၤလီၤ တဲဝဲ. ဖီထီၣ်မ့ၤ ဖီထီၣ်ထံဘျီန့ၣ် တကၠိၢ်ဖိန့ၣ် တဲဝဲဒၣ် ဘီၣ်သိၣ်လၢဒၢးခါလါတဒုန့ၣ် လၢဖါသၢလါဘီၣ်သိၣ်ဖးဒိၣ်တဒုန့ၣ် ကညီၤထီၣ်သီၣ်လံ တဲဝဲဒၣ်ဖဲန့ၣ်န့ၣ် ပှၤ တုၤမ့ၢ်လၢဖါသၢလါအဘီၣ်သိၣ်တဒုန့ၣ် ကညီၤထီၣ်သီၣ်လီၤန့ၣ်န့ၣ် ဖါသၢလါဒုးလၢအသးပူၤဒုး ပှၤနဝဲဒုး တၢ်ကဘၣ်တမံၤမံၤလံ ဝဲဒုး ပှၤကညီဧါ, ယဘီၣ်သိၣ်ဒုး ယပျဲၢ်ဖိဒုးထံၣ်ပှၤကညီဧါ, မ့ၢ်ထံၣ်တၢ်အၢတၢ်သီဧါဒုး တသ့ၣ်ညါယ့ၢ်ဘၣ်နၤ. ဖဲန့ၣ်ဘျီန့ၣ် ဖါသၢလါန့ၣ် ဖီၣ်ထီၣ်ချံလီၤတဲဝဲ. တုၤလၢဖီၣ်ထီၣ်ချံဘျီန့ၣ် ကွၢ်ကၠူၣ်လၢဖုဒါကဆိးန့ၣ် တဲဝဲဒၣ် ထွံၣ်ဟီၣ်ခိၣ်ဖးဒိၣ်တဒုဒုး ဟဲထီၣ်ကစီၤညါဒၣ်ကယီကယီလၢသဝီပူၤန့ၣ်အီၤ, ဟးကညါကယီကယီန့ၣ် တဲဝဲဒၣ်, ဒီးအမဲာ်လီၤစဲၤ ခီလီၤစဲၤ တဲဝဲဒၣ် တပြဲဒုဘၣ် တဲဝဲထွံၣ်တဒုဒုး, စးထီၣ်လၢတဲဝဲဖါသၢလါ စးထီၣ်လၢအိၣ်ဖျဲၣ်လီၤတုၤလၢအနီၢ်ဒိၣ်ထီၣ်န့ၣ် တထံၣ်ဘၣ်ဝဲဒၣ် ထွံၣ်ဟီၣ်ခိၣ်ဖးဒိၣ်ယါနီတဘျီဘၣ်နၤ. တၢ်ဆိကတၢၢ်လၢအဂီၢ်တဘျီလီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါသၢလါန့ၣ် တၢ်ကိးဃီၤဝဲဒၣ် အဝဲတၢ်မုၣ်ပှၢ်အမိၢ်ဂၤန့ၣ်န့ၣ်, ဟဲဃီၤမုၢ်ဘိးလၢအံၤ တဲဝဲ, ဟဲဃီၤ ဟဲဃီၤ, မုၢ်ဂၤဧၢ ဟဲဃီၤလၢယကပၤ ဟဲဃီၤမုၢ်ဘိးတကဲး, ပှၤ တၢ်ဖးဒိၣ်တဒုဒုး ဟဲအိၣ်လၢတၢ်ခါလါန့ၣ်န့ၣ် ဟဲထီၣ်လံအီၤ ကဲထီၣ်လၢယဘီၣ်သိၣ်ပဝါဒုးအအိၣ်အသးနၤဝဲဒုး ပှၤဖါသၢလါကွၢ်ကၠူၣ်တၢ်တဒုဒုး နခးနုာ်လီၤဝဲလဲၣ် တၢ်တဒုဒုး. ဒီးဖဲဘျီန့ၣ် တဲဝဲဒၣ်ဖါသၢလါန့ၣ် ကိးဝဲဒၣ်ဘီၣ်သိၣ်ဝါဒုးန့ၣ်နၤ, ဖးဝါ, ပလီၢ်နသးအီၤ ဖးဝါဧၢ ပလီၢ်နသးအီၤ ဟဲထီၣ်လံ ဟဲထီၣ်လံ. ပှၤ ဟဲထီၣ်ကတုၤလၢနီၢ်လီၤဝဲဒုး ပလီၢ်နသးအီၤ ဘီၣ်သိၣ်ဝါဧၢ ဖးဝါဧၢ ပလီၢ်နသး, ထွံၣ်ဟီၣ်ခိၣ်တဒုဒုး တမ့ၢ်ထွံၣ်ဟီၣ်ခိၣ်ယိယိဖိလၢၤဘၣ်နၤ ထံကစၢ်ကီကစၢ်ယၤသုတၢ်တဒုဒုး. စးထီၣ်ဖဲဘျီန့ၣ် တဲဝဲဒၣ်ဘၣ်ဃးလၢဖါသၢလါန့ၣ်ဒုး တနာ်ဝဲဒၣ်ထွံၣ် တနာ်ဝဲဒၣ်ဘီၣ်သိၣ်ဝါတဒုန့ၣ်လီၤနၤ. ပှၤကဖုလီၤလၢကစၢ်အံၤလီၤ တဘျီညါန့ၣ်ဒုး ဖါသၢလါန့ၣ် တၢ်ကွၢ်လီၤဝဲဒၣ် အမိၢ်မဲာ်န့ၣ်ဝဲဒၣ်မုၢ်ဂၤဧၢ, စံၣ်လီၤလၢဟီၣ်ခိၣ်လိနီၢ်ကဲရ့ အိၣ်ဖဲဒၣ်ဖးကွၢ်ထံးဖဲယီၤ, ယကလဲၤလီၤယါထံၣ်တဝဲ. စးထီၣ်ဘျီန့ၣ် ဖါသၢလါန့ၣ် တခွ့လီၤဆူ အဘီၣ်သိၣ်ဝါဖးဒိၣ်တဒုန့ၣ် အခိၣ်န့ၣ် ကၠူဘျီန့ၣ် တဲဝဲ. ပှၤမ့ၢ်ထွံၣ်ဟီၣ်ခိၣ်တဒုဒုန့ၣ် တပျၢၤတပျီၤထီၣ်သးဘျီန့ၣ် တဲဝဲဒၣ် နကွၢ်ဘၣ်ညါန့ၣ်ဒုးန့ၣ် ဆဲးထီၣ်ညီဆူၣ်ကျါန့ၣ်ဒုး ဆူၣ်ကျါန့ၣ်ဒုး ဆဲးထီၣ်ညီသးဘျၢရၢဝဲဒၣ်န့ၣ် ကိးပသူကလၢ်ဝဲန့ၣ်န့ၣ်. စးထီၣ်န့ၣ် ဖါသၢလါန့ၣ် ဖီၣ်ထီၣ်ချံလီၤန့ၣ် ခးလီၤနၤ တဲဝဲန့ၣ်ဘျီဒုး ကံကွ့ကွ့ ခးကွ့ကွ့ ကံထီၣ်ဆူသဝီခိၣ်တဘျီဝီ ကံလီၤဆူသဝီလါ အဝဲသဝီဆၢလါတဘျီဘျီနၤ. ခးဝဲဒၣ်ဒီးထွံၣ်ဟီၣ်ခိၣ်ဖးဒိၣ်တဒုန့ၣ်လီၤ တဲဝဲ. ပှၤမ့ၢ်ဖါသၢလါဒုးနခးညါဖဲန့ၣ် အချံဆၣ်န့ၣ် အိၣ်တ့ၢ်က့ၤလွံၢ်ဘ့ၣ်လီၤ တဘျီညါန့ၣ် တဲဝဲ. ဖါသၢလါဒွးဒုးတၢ်တဝီညါဒုးန့ၣ် မ့ၢ်ချံဆၣ်လွံၢ်ဘ့ၣ်ဒုးန့ၣ် မ့ၢ်လၢာ်ဘျီဒုးန့ၣ် ဘၣ်ဖုလီၤယါလၢကစၢ်လီၤ ဝဲဒုး. စးထီၣ်ဖဲလီၤန့ၣ် တဲဝဲဒၣ်ဘၣ်ဃးလၢ ဖါသၢလါအပျဲၢ်ဘၣ်ဃးလၢ ဘီၣ်သိၣ်ဝါတဒုန့ၣ်န့ၣ် တၢ်ကညီၤထီၣ်လၢကလုၢ်ဖးဒိၣ်န့ၣ် တဲဝဲ. ပှၤဝဲန့ၣ် ဘီၣ်သိၣ်ဝါလူၤအ့ၣ်ယဲလီၤနၤ တဘျီညါန့ၣ်ဒုး ဘီၣ်သိၣ်ဝါဖုလီၤအ့ၣ်ဝဲဒၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ်. တုၤမ့ၢ်လၢဖုလီၤအ့ၣ်ဝဲဒၣ်ဒီးထွံၣ်ဟီၣ်ခိၣ်ဖးဒိၣ်တဒုန့ၣ်ဘျီန့ၣ် တဲဝဲဒၣ် ဖါသၢလါနာ်က့ဒုးဖီၣ်ထီၣ်က့ၤအချံဆၣ်လွံၢ်ဘ့ၣ်န့ၣ်ဒုး ဒွးဒုးဝဲဒုး သံဂ့ၤမူဂ့ၤဒုးကခးလီၤနၤ. မ့တမ့ၢ်ဘၣ်ဒုးန့ၣ် ယဘီၣ်သိၣ်ဝါတဒုဒုးကသံလီၤ ဝဲန့ၣ်န့ၣ်. စးထီၣ်ဖဲလီၤန့ၣ် ပှၤ ဖါသၢလါတခွ့လီၤလၢကစၢ်န့ၣ် စံၣ်တခွ့လီၤလၢခီၣ်လံနၤ တူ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  တဲဝဲချ့တံၢ်နၤ. ခးတံၢ်ဝဲဒၣ်ထွံၣ်ဟီၣ်ခိၣ်တဒုန့ၣ် တဲဝဲဒၣ်ဘၣ်တီတီ ထွံၣ်ဟီၣ်ခိၣ်တဒုန့ၣ် အစုဒ့တခီန့ၣ် တဲဝဲဒၣ် ဖဲန့ၣ်န့ၣ် ထွံၣ်ဟီၣ်ခိၣ်တဒုန့ၣ် စုဒ့ကၢ်တခီလီၤ. ဖဲန့ၣ်န့ၣ် ဘျီန့ၣ် ထွံၣ်ဟီၣ်ခိၣ်တဒုန့ၣ် စံၣ်လီၤနၤ. ပှၤထွံၣ်ဟီၣ်ခိၣ်တဒုနာ်က့ဒွးဒုးတညီလၢၤဘၣ်နၤ တၢ်ဝဲဒုး ပှၤ ပှၤတဂၤအံၤဒုး မၤတနၢၤဘၣ်နၤဒီး အိၣ်ပျၢ်ဒီးအဘီၣ်သိၣ်ဝါဖးဒိၣ်တဒုယဲဒီး အဃိန့ၣ်ဒုးမၤတနၢၤလၢၤဘၣ်နၤ. စးထီၣ်ဘျီန့ၣ် ထွံၣ်ဟီၣ်ခိၣ်ဖးဒိၣ်တဲဝဲဒၣ်လၢအဖးဒိၣ်ဖးသံတဒုန့ၣ် တၢ်စံၣ်လီၤနၤ. စံၣ်ဘျီန့ၣ် တဲဝဲဒၣ် ဖဲန့ၣ်န့ၣ် ဖါသၢလါန့ၣ် ကိးလီၤဂ့ၤဝဲဒၣ်ဘီၣ်သိၣ်ဝါဒုန့ၣ် တဲဝဲ ဖးဝါဧၢ, ဟဲက့ၤ ဟဲက့ၤ ပက့ၤထီၣ်က့ၤလၢန့ၣ်လီၤနၤ. ပက့ၤထီၣ်လၢဒၢးလၢန့ၣ်လီၤနၤ. က့ၤထီၣ် က့ၤထီၣ် ဟဲက့ၤထီၣ်က့ၤ. ပှၤစံၣ်လံ စံၣ်လံ တၢ်ဒုန့ၣ်ဒုး ပျံၤပှၤလံ ဆိကမိၣ်သးဒုး တမၤပှၤလၢယဘၣ် ဝဲဒုး ဟဲက့ၤလၢပအိၣ်တဘူၣ်လၢၤဘၣ် ဆိကမိၣ်သးဒုး ပျံၤပှၤလံ စံၣ်လံနၤ. ဖဲလီၤန့ၣ် ဖါသၢလါန့ၣ် ကိးထီၣ်ဝဲဒၣ်ဘီၣ်သိၣ်ဝါဖးဒိၣ်တဒုလီၤန့ၣ် တၢ်ဟဲက့ၤထီၣ်ဝဲဒၣ်ဆူ ဖါသၢလါမိၢ်ဟံၣ်န့ၣ်, ပှၤဖဲန့ၣ်ဘျီန့ၣ် ဖါသၢလါမိၢ်တၢ်ဒုး တၢ်တဲဝဲအၢ တၢ်ဖိဒိၣ်ခွါဧၢ, ပှၤသံယါပသ့ၣ်ဒီးထွံၣ်ဟီၣ်ခိၣ်တဒု တၢ်သီၣ်လီၤကထုးသီၣ်လီၤကအုညီလၢသဝီတဖျၢၣ်အပူၤန့ၣ် လီၤလးလီၤဘီလီၤမုၢ်ညီန့ၣ် ဆိကမိၣ်သးဒုးမ့ၢ်နသံသံလံဟီဧါနၤဧၢ တၢ်ဝဲဒုး ဒီးနဟဲက့ၤထီၣ်ဒံးကၢ်လီၤဟီဒီး အဝဲထွံၣ်ဟီၣ်ခိၣ်ဖးဒိၣ်တဒုလဲၤက့ၤဖျီနၤ, အါ တဲဝဲ မုၢ်ဂၤဧၢ ဘၣ်ကိၢ်ဘၣ်ဂီၤတဂ့ၤနၤ, အါ လိၣ်သးကိၢ်သးဂီၤဘၣ် နဘၣ်သးပျံၤလၢ နကလီၤဒိန့ၣ် နလီၤဒိန့ၢ်ဘၣ်နၤ, အဃိန့ၣ်ဒုး နဖိဒိၣ်ခွါတဂၤဟဲဟးအိၣ်ကိးနၤဒုးန့ၣ် တဘၣ်ကိၢ်ဘၣ်ဂီၤတဂ့ၤ နတဘၣ်ပျံၤဖိဒိၣ်ခွါတဂ့ၤအီၤ, ဖဲဘျီန့ၣ် တဲဝဲဒၣ် ဖါသၢလါအမိၢ်န့ၣ် တၢ်ဖီဒုးအီၣ် တၢ်အီၣ်တၢ်အီသ့ၣ်ဝံၤလၢလၢကၠီလံနၤ တဲဝဲ, တၢ်ဖိဒိၣ်ဧၢ ပကအီၣ်သကိးမ့ၤနၤ တဲဝဲ ဖဲလီၤန့ၣ် တဲဝဲဒၣ် ဖါသၢလါမိၢ်န့ၣ် တၢ်ဆ့ၣ်နီၤအီၣ်မ့ၤဒီးဃဲ ဃဲဖဲန့ၣ်တပျၢ်လီၤန့ၣ် ဖါသၢလါန့ၣ်ဒုး ဆိကမိၣ်နၤနၤ, အါ တၢ်အံၤဒုးယမိၢ်လီၤမးလဲၣ်နၤ အဃိန့ၣ်ဒုးဘၣ်ကိးလၢမိၢ်လီၤ ဆိကမိၣ်ဒုး မ့ၢ်တကိးလၢမိၢ်ဘၣ်ဒုး မ့ၢ်နၤကါဆူမဲာ်ညါမ့ၢ် ကအိၣ်မူဘၣ်ဒံးဆံးဆံးမီၢ်န့ၣ်ဒုး တသ့ၣ်ညါလၢၤဘၣ် ကိးဝဲလၢမိၢ်တဟံၣ်နၤ, ဖဲန့ၣ်န့ၣ် ဖါသၢလါကကိးဝဲလၢမိၢ်လိၤလိၤဒီး ကိးဝဲတဘူၣ်တဝၢ်ဘၣ်နၤ, အါ တကၠိၢ်ဖိဒီး ဖါသၢလါကိးလၢနၤ မိၢ် ဟံၣ်အီၣ်ဒံးမ့ၤမးမိၢ်, ဖါသၢလါတုၤမ့ၢ်လၢတၢ်ကိးထီၣ်ဟံၣ်အီၣ်မ့ၤဒံးမးမိၢ်ထံၣ်ဘျီန့ၣ် တဲဝဲဒၣ် ဖါသၢလါအမိၢ်န့ၣ်ဒုး ကၠီၣ်ထံထီၣ်သးနၤ, အၢ ဒီးနကိးဒီးယၤလၢမိၢ်ယါလီၤဟီ, ဒီး နတမ့ၢ်ယဖိခွါဘၣ်, နကဲယဖိခွါန့ၣ်သံလံ, နတမ့ၢ်ယဖိခွါဘၣ် နကိးယၤလၢမိၢ်တဂ့ၤနၤ, ကိးယၤလၢမိၢ်တဂ့ၤ, အါ ဖါသၢလါတဲဝဲဒၣ်မိၢ်ဧၢ, ယကဲဒၣ်ဖါသၢလါလီၤ ယၤအံၤန့ၣ်, ယကဲဖါသၢလါလီၤ နသ့ၣ်ညါဧါ, အါ ဖဲန့ၣ်ဘျီန့ၣ် တဲဝဲဒၣ်တုၤမ့ၢ်လၢဖါသၢလါမိၢ်, တၢ်တုၤမ့ၢ်လၢဖါသၢလါတဲလိာ်သးလၢဖါသၢလါ သးကဲဖါသၢလါဘျီန့ၣ် ဖါသၢလါမိၢ်န့ၣ် ဟဲစံၣ်ဖီၣ်ဟုဃီၤဝဲဒၣ်ဖါသၢလါန့ၣ်တဝဲ ဖဲလီၤန့ၣ် ဖါသၢလါတဲဝဲဒၣ်မိၢ်ဧၢနၤ, အံၤ နဖိခွါလီၤ, ဘၣ်မနုၤဃိလဲၣ်, ပၢ်န့ၣ်အဝဲသံလံ, အသံန့ၣ်ဘၣ်လၢ ယဟဲလီၤလၢလါခီဒီးပၢ် ယလဲၤဒုးဝဲဒၣ်ဒီးပယိၤန့ၣ်, အဃိန့ၣ် ပၢ်အိၣ်တ့ၢ်လၢလီၢ်ခံဒီးပှၤမၤသံဝဲဒီး, အဃိန့ၣ်ဒုးဒီး ယဟဲ ယအဲၣ်ဒိးလူၤဃုကဒါက့ၤနၤဒံး, ယထံၣ်ဘၣ်နၤတဘျီခံဘျီ ယထံၣ်ဘၣ်နၤတဘျီဝဲဒၣ်လၢ အဝဲယဟဲလၢသဝီပူၤန့ၣ်, ယထံၣ်ဘၣ်နၤ ဖဲန့ၣ်ခါန့ၣ် ယနီၢ်ဆံးဆံးဖိန့ၣ်လီၤ ဖဲန့ၣ်ခါဒီး ယအိၣ်ဒီးပၢ်ဒံးနၤ ဖဲန့ၣ်ဒုး, ဒီးတုၤလၢယလဲၤဒုးဒီးပယိၤဝံၤလီၢ်ခံလီၤဒီး, ယပၢ်န့ၣ်န့ၣ် ပှၤမၤသံဝဲလီၤနၤ, ဒီးနာ်က့နာ်က့န့ၣ် ယဒွးယကဟဲလူၤလူၤဃုက့ၤနၤယဲလီၤ ဝဲဒုး, မ့ၢ်နကအိၣ်က့ၤဖဲလဲၣ်တတီၤ နကအိၣ်ဖဲလဲၣ်တတီၤဒီး ပယၤတဘၣ်ယံၤဘၣ် တသံကွၢ်နဂ့ၢ်နကျိၤယဲဘၣ်ဒီး ဟဲတိၢ်ကီၢ်ညီနၤလၢတနံၤညါန့ၣ် ဒီးနအိၣ်တဂၤဒီးလီၤသူၣ်ကညီၤသးကညီၤတၢ်ဒုး အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ မိၢ်ဧၢနၤ, တဘၣ်ကိၢ်ဘၣ်ဂီၤတဂ့ၤ, နဖိခွါအိၣ်ဒံးနၤ, နဖိခွါကကွၢ်ထွဲက့ၤနၤလၢအဂ့ၤကတၢၢ်လီၤ. အါ စးထီၣ်ဖဲလီၤန့ၣ် တဲဝဲဒၣ်ဖါသၢလါမိၢ်တၢ်န့ၣ်ဒုးန့ၣ် တၢ်ဟီၣ်ပသ့ၣ်န့ၣ် ဟီၣ်ဆဲးထူဟီၣ်ဆဲးပျးဟီၣ်တၢ်ဒုးန့ၣ် နလိၣ်နတဲလၢၤဘၣ်နၤ တဲဝဲ, ပှၢ်နၤဝဲန့ၣ်ဒုး တၢ်ဖီၣ်ဟုဖီၣ်လဲၤကလီၤဝဲဒၣ်ဖိခွါဖါသၢလါန့ၣ်န့ၣ် တဲဝဲဖိခွါဧၢ မိၢ်ဒုးန့ၣ် မိၢ်သးဆါဝဲဒၣ်ပှၤသဝီဖိလၢမၢလဲၤပာ်သံဝဲနၤတဒူၣ်န့ၣ်လီၤ. ဝဲဒုး လီၤဆါသူၣ်လီၤဆါသးဒိၣ်မးလီၤနၤ ဖိခွါဧၢ, နၤတဂၤဒုးဒီးနမူလၢကျဲကစၢ်လီၤဟီနၤ. အါ ဖါသၢလါတဲဝဲဒၣ်ဒ်နၤ, မိၢ်ဝဲဒၣ်ဒီးတၢ်ပတသံတဘၣ်ဒီးပအိၣ်တ့ၢ်ဒံးက့ကလီဒီး, ဒီးပမူဝဲဒၣ်လၢအဝဲပအီၣ်ဝဲဒၣ်တၢ်မံၤလၢနုၢ်ထံဒီးတၢ်ဒုးအီၣ်ဒုးအီတၢ်ဂံၢ်တၢ်ကွၢ်ဘၣ်ဒီး ပမူဝဲဒၣ်ကန့ၣ်န့ၣ်, ဒီးပမူတုၤဝဲခဲန့ၣ်တကးဘၣ်န့ၣ်န့ၣ်, အါ ဖါသၢလါန့ၣ်ဒုးတဲယွၤမိၢ်တၢ်ကန့ၣ်ဝံၤလီၤန့ၣ် ဖါသၢလါန့ၣ် တၢ်ကွၢ်ထီၣ်မိၢ်မဲတဲဝဲမိၢ် မုၢ်ဟါလီၤလံ, အိၣ်ဘှံးအိၣ်သါမံအိၣ်ဘှံးအိၣ်သါအီၤနၤ, ခဲမုၢ်ဆ့ၣ်န့ၣ် ပတၢ်လဲၤတၢ်က့ၤအိၣ် ပကဘၣ်လဲၤလီၤ, ပတဘၣ်အိၣ်လၢသဝီယါလၢၤဘၣ်နၤ ပကလဲၤလီၤ ဝဲနာ်က့သ့ၣ် ခဲမုၢ်ဆ့ၣ်ဒီးပကပိာ်ထီၣ်ကျဲ ပကလဲၤလီၤနၤမိၢ်နီၤ. ဖါသၢလါမိၢ်တဲဝဲလဲၤဝဲသ့နၤဖိခွါ, ဝဲဒၣ်ဒုးပှၤ ပထံၣ်လီၤက့ၤသးဒီးဖိခွါဒီး ပှၤအိၣ်ဒီးပဖိခွါယါဒုး ပပာ်ဒိၣ်လီၤပသးယ့ၢ်လီၤ တဘျီညါဒုး, အါ တလိၣ်ဘၣ် ပှၤဒူဖိသဝီဖိကျါ ဆီၣ်တံၢ်မၤနၢၤအီၣ်ပှၤလဲၤယၤလဲၤလိၤဒုး တလိၣ်ယံၤဘၣ်တဘျီညါဒုး, ယအိၣ်ဒီးယဖိခွါဖးဒိၣ်ဒီဂၤညါဒုး လိၣ်ကိၢ်လၢၤဘၣ် တဘျီညါဒုး အါ လဲၤဝဲဒုးနၤဖိခွါ မံလီၤဝဲန့ၣ် ဖဲလီၤန့ၣ် တဲဝဲဒၣ်ဖါသၢလါမံ, ဖါသၢလါမိၢ်မံ, မ့ၢ်ဘၣ်ဃးလၢဘီၣ်သိၣ်ဝါဖးဒိၣ်တဒုန့ၣ်ဒုး အိၣ်ခိးတၢ်လၢဒၢးခီၣ်ထံးန့ၣ် ဃဲကနၤန့ၣ်, အိၣ်ဃိဃဲအံၤလီၤ. ဘီၣ်သိၣ်ဝါတဒုန့ၣ်ဒုး တဲဝဲဒၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ် တအ့ၣ်ဘၣ်နီတထံၣ်ယံၤဘၣ်နၤ, မ့ၢ်ဘၣ်ဃးလၢဘီၣ်သိၣ်ဝါဒုန့ၣ်ဒုး ယါဝဲဒၣ်ထွံၣ်ဟီၣ်ခိၣ်ဒုန့ၣ်ဒုး လိၣ်နတဲဘၣ်တဲဝဲ အ့ၣ်ဝဲဘၣ်ကလါယံၤနၤ, အဃိန့ၣ်ဒုးဒီး မ့ၢ်ဘၣ်ဃးလၢဘီၣ်သိၣ်ဝါန့ၣ်ဒုး အဝဲကၠီထံလီၤသးတကဲးယဲနာ်က့ဒုး တဘၣ်ဒိဘၣ်ထံးဒံးဘၣ်နၤ. အဃိန့ၣ်ဒီးတုၤမ့ၢ်လၢ မုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ် ဖါသၢလါကွၢ်လီၤမိၢ်တဲဝဲဒၣ်ဒ်နၤ, မိၢ်ဧၢ, ပကလဲၤလီၤနီၤ, ပကလဲၤဝဲဒၣ်ဆူမုၢ်မံၤဟူသဝီတဲဝဲ, တၢ်လၢမုၢ်မံၤဟူတဂၤန့ၣ် နနၢ်ဟူဘၣ်မံၤယါနၤ. အါ, ဖိခွါဧၢ, လဲၤမၤနီကဲတဂ့ၤ တဲဝဲ, ဘၣ်ဃးလၢမုၢ်မံၤဟူသဝီန့ၣ်ဒုးလဲၤတဂ့ၤ ဖိခွါဧၢ. ပှၤဖိသၣ်ခွါသ့ၣ်တဖၣ်န့ၣ်ဒုး ဟဲညါတနံၤ တနံၤ တနံၤန့ၣ်ဒုးန့ၣ် လိၣ်နတဲလီၤဘၣ်နၤ ဖိခွါဧၢ, န့ၣ်ထံၣ်လီၤလၢယနၢ်ဟူဘၣ်အဂ့ၢ်န့ၣ်န့ၣ် ယကၠီၣ်ထံသးလၢာ်လံတဲဝဲ. အဃိန့ၣ်ဒီးပှၤတဲဝဲဒၣ် တုၤမ့ၢ်ညါလၢပှၤသူၣ်က့သးပှၢ်လၢတဲဝဲဒၣ်လၢဟးကျိၣ်ဒူကူဆဲဒူကူ ခိၣ်ဆိနၢ်ဆိနာ်က့သ့ၣ်န့ၣ် တၢ်အဲၣ်ဒိးလဲၤဟးဘၣ်ဝဲဒၣ်လၢမုၢ်မံၤဟူတဂၤန့ၣ်ဟံၣ်ဒံးလီၤနၤ. မုၢ်မံၤဟူနာ်က့န့ၣ် တဲဝဲဒၣ် တယံာ်တမီၢ်ဒံးဘၣ်န့ၣ် ပှၤတဲဝဲဒၣ်လၢမုၢ်မံၤဟူအမိၢ်အပၢ်န့ၣ်န့ၣ် ဃီဝဲဒၣ်ဃီသွါတကဲလၢၤဘၣ်နၤ. ပှၤဟဲတနံၤဖးညါတနံၤ တနံၤတနံၤန့ၣ်န့ၣ် တဲဝဲဒၣ် ဃီသွါန့ၣ်န့ၣ် တဲဝဲဒၣ် ပှၤအမိၢ်အပၢ်န့ၣ် အပုၢ်ဝဲၢ်ဃီဃီသွါတကဲလၢၤဘၣ်အဃိန့ၣ်န့ၣ် ပှၤမုၢ်မံၤဟူနာ်က့န့ၣ်ဒုး ဆိကမိၣ်သးဒုးတယံာ်တမီၢ်ဒုး ပှၤကဖျီဒီး ပှၤထိၣ်ပှၤတီၤအဖိအလံၤလီၤအသိး မ့တမ့ၢ်ဘၣ်န့ၣ် ပှၤကဖျီဝံၤန့ၢ်ဆူၣ်ဝံၤအီၤလီၤ. ဆိကမိၣ်သးန့ၣ်ဒုး အါနၤမိၢ်, နဘၣ်ဆိကမိၣ်ဆံးနဖိခွါနီတစဲးတဂ့ၤ, နဘၣ်ကိၢ်ဘၣ်ဂီၤလၢနဖိခွါဂီၢ်ယၤလဲၣ်ဟီနၤ, တဘၣ်ကိၢ်တဂ့ၤ. ဒိးထီၣ် ဒိးထီၣ် ဒိးထီၣ်ဘီၣ်သိၣ်ဝါဒုးခိၣ်န့ၣ်, ပှၤဖိခွါကဟးလၢခီၣ်လီၤနၤ. လဲၤလဲၤလဲၤဒိးထီၣ်လၢဘီၣ်သိၣ်ဝါဒုးန့ၣ်ခိၣ်န့ၣ်, အ့ဟ့ ယပျဲၢ်ဖိလီၤနၤ, လိၣ်ကိၢ်ဘၣ် ဒိးထီၣ်ဒိးထီၣ်ဃီနၤ. ဝ့ၢ်စးထီၣ်ဖဲန့ၣ် တဲဝဲဒၣ် ဖါသၢလါမိၢ်န့ၣ် ကၠီၣ်ထံသးအံၤနၤ. တဲဝဲဖိခွါဧၢ ဒိးခိၣ်ဘူၣ်ဘၣ်ခဲကကအီၣ်ပှၤဒီး ပလဲၤဒိးခိၣ်ဘူၣ်ဝဲလဲၣ်. အ့ဟ့ ဘီၣ်သိၣ်တတၢၣ်အိၣ်လၢပှၤသဝီပူၤနီတဘျီဒီး ပန့ၢ်ထံၣ်ပှၤဟးနၢ်ဟူဘီၣ်သိၣ်ဂ့ၢ်ဒီး ပပျံၤတၢ်ပဆံၣ်လီၤလၢ်လံဒီး အဃိန့ၣ်ဒုး ဒိးတဘူၣ်ဘၣ်ဖိခွါဧၢ. အါလါ မိၢ်တဂၤ ဒိးထီၣ်ဃီ ဒိးထီၣ်ဃီ ဒိးထီၣ်, အယုၢ်နသးတဂ့ၤ မုၢ်ကဟါခဲကဒီးတဘ့ၣ်ဒီးလဲၤ ဒိးထီၣ်ဝဲယဘီၣ်သိၣ်ဝါတဒုခိၣ်န့ၣ် ကဲယပျဲလီၤထီၣ်ဃီနၤ. အ့ စးထီၣ်ဖဲလီၤန့ၣ် တဲဝဲဒၣ် ဖါသၢလါကၠီထီၣ်မိၢ်ကၠီနၤ စၢၤထီၣ်ဝဲဒၣ်လၢအဘီၣ်သိၣ်ဝါဒုန့ၣ်ခိၣ်ဘျီန့ၣ် တဲဝဲတၢ်ကွၢ်လီၤဘီၣ်သိၣ်ဝါဒုန့ၣ် မ့ၢ်တဲဝဲဒၣ်ဒ် ဖးဝါဧၢ, ဟးစၢၤဝဲဒၣ်နမုၢ်ဂၤယီယီဟီနၤ, အဝဲန့ၣ်ကဲဒၣ်ယမိၢ်လီၤ. အ့ ဒီးဘီၣ်သိၣ်ဝါဒုနာ်က့ကျၢၢ်ကျါလီၤခိၣ်မဲာ်မဲာ်ယဲလီၤနၤ တဲဝဲ ဖဲန့ၣ်ဘျီန့ၣ် ဖဲန့ၣ်န့ၣ် ဘီၣ်သိၣ်ဝါန့ၣ်လဲၤလၢကျဲန့ၣ်, လဲၤတီဝဲဒၣ်ဖါသၢလါမိၢ်န့ၣ် မ့မ့ၢ်ဘၣ်ဃးလၢဖါသၢလါန့ၣ်ဒုးလဲၤလၢခီၣ်လီၤတဲဝဲ, လဲၤနၤ, လဲၤလၢကျဲန့ၣ် လဲၤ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  တၢ်ဘိကံၢ်တဘိကီၢ်ဘၣ်ဘျီန့ၣ် တဲဝဲဒၣ်, ဖါသၢလါန့ၣ် ပှၤဒွးဝဲဒုး ထွံၣ်ဟီၣ်ခိၣ်တဒုဒုးကဘျိၣ်လီၤကျဲဖဲလဲၣ်ပှၤလဲၤနၤ, ဟဲက့ၤခီကျဲလၢတကပၤဒုး မ့ၢ်တိၢ်ကီၢ်ဒီးလၢကျဲဒုး ပှၤအံၤဒုး မ့ၢ်အဘၣ်က့ယၤဒုး ဟးပျၢ်ဒီးယမိၢ်ယၤဒုး ပ့ၢ်ဘၣ်လဲၤနၤ, ဖါသၢလါဒွးလီၤနၤ အဟ့ ချံဆါအိၣ်ဒံးဖဲတဘ့ၣ်ခံဘ့ၣ်န့ၣ်နၤ လိၣ်ကိၢ်ဘၣ်နၤ, မ့ၢ်ခးဘၣ်ဝဲဒၣ်ထွံၣ်ဟီၣ်ခိၣ်ဒုး မဲာ်သၣ်ချံခံထံၣ်ဒုး ဆိကမိၣ်သးဒုး မဲာ်ချံမ့ၢ်ဘျီၣ်ခံကပၤဒဲးဒုးန့ၣ်, အါ တလိၣ်ကိၢ်ဘၣ်, ယမၢဝဲဒၣ်ယဘီၣ်သိၣ်ဝါ, ယပျဲၢ်ဖိဘီၣ်သိၣ်ဝါဒုး အ့ၣ်ဆ့ဆိဒီး ယခိးကျီသံန့ၣ်ဝံၤလီၤနၤ, အါ စးထီၣ်ဖဲလီၤန့ၣ် လဲၤဒီးလီၤ, ဆိကမိၣ်တၢ်ယါန့ၣ်န့ၣ် လဲၤဒီးလီၤနၤ တဲဝဲ, လဲၤ လဲၤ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 လၢကျဲဒီးဘိးကံၢ်တဘိးကီၢ်ဘၣ်ဘျီန့ၣ် တဲဝဲဒၣ်, ပှၤ တဲဝဲဒၣ်ဘၣ်ဃးလၢ ဖါသၢလါန့ၣ်န့ၣ် တဲဝဲဒၣ်, တၢ်တနံၤညါန့ၣ်န့ၣ် ဆိကမိၣ်တၢ်န့ၣ် ဟးန့ၣ်လီၤဂာ်လၢတၢ်ဆိကမိၣ်အိၣ်လီၤနၤ, ဒီးတၢ်တဲဝဲလဲၤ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 တုၤလၢ ပှၤထံဆၣ်ပူၤလၢပှၤသဝီတချုးတုၤလၢပှၤသဝီဒံးဘၣ်န့ၣ်, တိၢ်ကီၢ်ဆိလၢထံကျိပူၤပှၤထံဆၣ်ပူၤန့ၣ်တဲဝဲ, ဘၣ်လၢပှၤဟဲလီၤဒၢၣ်အီထံ ပှၤဟဲလီၤလုၢ်ထံလီၤဟဲလီၤလုၢ်နိန့ၣ်, ပှၤ တဲဝဲဒၣ် ပှၤ ပှၤကညီဒီဒူၣ်ဒီထၢမၤလုၢ်အုၣ်ထါသူၣ်ဝံၣ်သးဆၢတၢ်, သီလ့လ့လါလါဝါဝါဝ့ၢ် ဟဲသီကလၢ်အံၤနၤ ဖဲဘျီန့ၣ် ဖါသၢလါကွၢ်နၤ တၢ်ဝဲဒုး ပှၤလီၤလုၢ်ထံဆၢကတီၢ်ဒုး မ့ၢ်လဲၤလီၤဒီးယဘီၣ်သိၣ်ဝါဒုးဒုး ပှၤကစံၣ် ခဲကဒီးလဲၤလီၤမၤၡိးပှၤညီတမုာ်ဒံးဘၣ်နၤ အိၣ်ခိးပာ်စၢၤဖဲတကၠိၢ်ဖိနၤ, အိၣ်ဝဲဒၣ်လၢသဲးကျိးကပၤနၤဧၢ တဲဝဲ, ဖါသၢလါအိၣ်လၢသဲးကျိးတကပၤဘျီန့ၣ် ကွၢ်ဆ့ၣ်နီၤအိၣ်ဃိဃဲဒီးအမိၢ်န့ၣ်, ဒီးဘီၣ်သိၣ်ဝါဖးဒိၣ်ဒုဒုန့ၣ် အိၣ်ဝဲဒၣ်သၢဂၤဖဲန့ၣ်န့ၣ် အိၣ်ဝဲန့ၣ်တပျၢ်ဖိဘျီန့ၣ် တဲဝဲဒၣ် ဖါသၢလါန့ၣ် တၢ်မၢဝဲဒၣ်အမိၢ်လဲၤလီၤဆိနၤတဲဝဲ, မိၢ်ဧၢ နလဲၤထီၣ်ဆူတဝီပူၤန့ၣ်, မ့ၢ်နၤကါတၢ်တၢ်လီၢ်တတီၤမ့ၢ် မ့ၢ်နၤကါလၢမုၢ်မံၤဟူဟဲက့ၤအိၣ်နၤကါသဝီဖဲအံၤဧါ နၤနာ်က့ဒုး ပတသ့ၣ်ညါယဘၣ်မးအဃိန့ၣ်န့ၣ်, နလဲၤထီၣ်ကွၢ်ထံမိၢ်နၤ, အ့ စးထီၣ်လီၤန့ၣ် ဖါသၢလါမိၢ်နာ်က့ဖုလီၤအံၤလီၤတဲဝဲ, တၢ်လဲၤလီၤဘျီန့ၣ် တဲဝဲဒၣ် ပှၤဒူဖိသဝီဖိကျါန့ၣ် ဒုးထံၣ်ထီၣ်ဖါသၢလါမိၢ်န့ၣ်န့ၣ်, ပှၤတဲဝဲဒၣ် ပှၤဒုၣ်ဒွဲၣ်ပယွဲ ပှၤဒုၣ်ဒွဲၣ်စံးအၢနၤ, ပှၤတဲအီၤလၢပှၤ နဲဒၣ်န့ၣ် နဖိတအိၣ်နဝၤတအိၣ်ဘၣ်န့ၣ်န့ၣ် နဟဲမၤမနုၤလဲၣ် နဘၣ်အၢဘၣ်သ့နၢအုၣ်နၢဖ့, ပှၤတဲဆါဝဲဒၣ်ဖါသၢလါမိၢ်တဂၤန့ၣ်အီၤ, နာ်က့ဖါသၢလါမိၢ်န့ၣ်ဒုးတစးတၢ်ဘၣ်နၤ, နံၤကွၢ်ပှၤညီနံၤ မိၢ်လံၤမိၢ်လံၤ, ပှၤဆိၣ်အီၤလၢတၢ်ပျုၢ်တၢ်တရီးနၤအံၤသ့ၣ်တစးဝဲဘၣ်နၤ, ဝးထီၣ်ဆူသဝီပူၤလီၤတဲဝဲ. ဖါသၢလါမိၢ်လဲၤထီၣ်ဆူသဝီဘျီန့ၣ် တဲဝဲဒၣ်, တၢ်သံကွၢ်ပှၤကညီနၤတဲဝဲဒၣ်, တၢ်လၢမုၣ်မံၤဟူတဂၤန့ၣ်မ့ၢ်အိၣ်ဖဲအံၤဧါနၤ, အိၣ်ဖဲသဝီဖဲအံၤဧါနၤ. ဒီးပှၤတဲဒီးမုၢ်ဂၤဒီး မုၣ်မံၤဟူဟံၣ်အိၣ်မး ဖဲတၢ်ဖၢခိၣ်ဖဲန့ၣ်န့ၣ် နကွၢ်လီၤန့ၣ်န့ၣ်, ပှၤဖိသၣ်ခွါ 30 အမုၣ်ကနီၤ 30 အမုၣ်ကနီၤ အဖိသၣ်ခွါဒီဒူၣ်ဒီထၢန့ၣ် ကတဲာ်ကတီၤထီၣ်သးလၢကလဲၤအိၣ်ကိးဝဲလဲၣ်လဲၣ်လီၤနၤ. အဃိန့ၣ်ဒုး တၢ်ဘၣ်ပျၢ်လၢ ပှၤလ့လိၤလၢကျဲန့ၣ် တဲဝဲဒၣ် ကျဲဖးဒိၣ်ကျဲမုၢ်တဘိန့ၣ်န့ၣ် ပှၤလ့လိၤဒီနံၤ ဒီနံၤအဃိန့ၣ်ဒီး ပှၤကလဲၤထီၣ်အိၣ်ကိးဝဲန့ၣ် ပှၤဘၣ်ရဲၣ်လီၤသးတဖှဲးတဖှဲးန့ၣ် အဃိန့ၣ်ဒုးဒီး ပှၤတဲဝဲဒၣ် ဖါသၢလါမိၢ်န့ၣ် လဲၤကွၢ်ကၠူတၢ်ယါန့ၣ်တဘျီဝံၤလီၤန့ၣ် ဖါသၢလါမိၢ်န့ၣ် ဟဲက့ၤလီၤလီၤနၤ. ဟဲက့ၤလီၤဝဲဒၣ်ဆူအဖိခွါဖါသၢလါအိၣ်န့ၣ် ဟဲက့ၤလီၤတဲအါ ဖိခွါဧၢ မုၣ်မံၤဟူအိၣ်ဖဲလီၤ. နာ်က့ဒုး အ့ၣ်နၤ ပှၤဖိသၣ်ခွါသ့ၣ်တဖၣ်န့ၣ်ဒုးန့ၣ် နကွၢ်စးလၢပြံဒံပြီကဒီးသူၣ်ပှၢ်သးပှၢ်န့ၣ် ပှၢ်ပာ်ကၠီနၤ ပှၤအဲၣ်ဒိးလဲၤထံၣ်ဘၣ်မုၣ်မံၤဟူတဂၤန့ၣ်နၤ. စးထီၣ်လၢန့ၣ် တဲဝဲဒၣ် မုၢ်ဟါလီၤ ကယီကယီလီၤန့ၣ် ဖါသၢလါလဲၤလီၤလၢပှၤ လဲၤလီၤလံနၤ တဲဝဲ. ဖါသၢလါန့ၣ် ကွၢ်ထီၣ်အမိၢ်မဲတဲဝဲ လဲၤလဲၤလီၤ ပကလဲၤထီၣ်မံလၢသဝီပူၤနၤဧၢ. ဒီးလဲၤထီၣ်ဝဲဒၣ်ဒီးဘီၣ်သိၣ်ဝါဖးဒိၣ်တဒုန့ၣ်ဒီး အဝဲအမိၢ်န့ၣ် လဲၤထီၣ်ဘျီန့ၣ် လဲၤထီၣ်တုၤလၢသဝီဘျီန့ၣ်နၤ, ပှၢ်ဖဲန့ၣ် ပှၤသဝီသးပှၢ်သဝီဖိဖဲန့ၣ် တဂၤခံဂၤတၢ်ထံၣ်ဆိဝဲဒၣ်လၢဖါသၢလါဒီးအဘီၣ်သိၣ်တဒုန့ၣ်လီၤနၤ. ဝ့ၢ်စးထီၣ်ဘျီန့ၣ် ပှၤကၠီၣ်ထံလံနၤဧၢ, တဲဝဲဒၣ် အါ ဖါသၢလါတဂၤန့ၣ် ဟဲလံဧါသု. ဝ့ၢ်ပှၤတဲထီၣ်မ့ၢ်တုၤလၢဖါသၢလါမံၤဟူထီၣ်န့ၣ် ဘၣ်မနုၤဃိလၢပှၤသ့ၣ်ညါဖါသၢလါလဲၣ်န့ၣ် တဲဝဲဒၣ် လၢညါကၢတဘျီန့ၣ် ပယိၤကအီၣ်ဝဲဒၣ် မုၣ်မံၤဟူန့ၣ်န့ၣ် ဖါသၢလါလဲၤမၤစၢၤအဃိန့ၣ်န့ၣ် ဖါသၢလါန့ၣ်မံၤဒိၣ်ဝဲဒၣ်လီၤတဲဝဲ. အါတက့ၢ်လၢပှၤသ့ၣ်ညါဝဲဒၣ်ဖါသၢလါလီၤနၤ, ပှၤတသ့ၣ်ညါဖါသၢလါဘၣ်န့ၣ် အိၣ်စှၤလီၤ. ဘၣ်ဆၣ်သနာ်က့ မ့မ့ၢ်လၢဖါသၢလါအမံၤန့ၣ် ပှၤသ့ၣ်ညါ ပှၤနၢ်ဟူဘၣ်လီၤတဲဝဲ. ဒီးတုၤမ့ၢ်လၢဖါသၢလါထီၣ်ဒီးဘီၣ်သိၣ်ဖးဒိၣ် ဘီၣ်သိၣ်ဝါဖးဒိၣ်ဝါတဒုန့ၣ်ဘျီန့ၣ်တဲဝဲ, ပှၤမ့ၢ်စးထီၣ်ဖဲဒီးပှၤသဝီဖိမ့ၢ်ပှၤလဲၤလၢမုၣ်မံၤဟူအဟံၣ်တကျါန့ၣ်န့ၣ် ကံၣ်လီၤလၢဒၢးခီၣ်ထံးလၢကၠီတဲဝဲ, ပှၤဒူဖိသဝီဖိကျါန့ၣ် ကံၣ်လီၤလၢဒၢးပူၤတနီၤ ကံၣ်လီၤလၢဒၢးခါလၢ်တနီၤနၤ ပြးပြးန့ၣ်, ပှၤကၠီၣ်ထံဝဲဒၣ်ဖါသၢလါန့ၣ် ပြးပြးလီၤနၤ. စးထီၣ်လီၤန့ၣ် ပှၤတုၤမ့ၢ်လၢပှၤတနီၤနီၤန့ၣ်ဒုး ဒုၣ်ဒွဲၣ်ဝဲဒၣ်ဖါသၢလါမိၢ်တကျါန့ၣ်ဒုး ပှၤကၠီၣ်ထံဝဲဒၣ်ဖါသၢလါမိၢ်တဲာ်တဘျီညါအံၤ ဒီးပှၤဒူဖိသဝီဖိလၢအအိၣ်ဝဲဒၣ်လၢ ဖါသၢလါမိၢ်သဝီတကျါန့ၣ်နာ်က့န့ၣ် တဲဝဲဒၣ်, ဝ့ၢ်တၢ်ကၠီၣ်ထံဝဲဒၣ်ဖါသၢလါန့ၣ် ပြးပြးနၤ, ပှၤကၠီၣ်ထံဝဲဒၣ်ဒီးဖါသၢလါမိၢ်သ့ၣ်တကျါန့ၣ် ပြးပြးလီၤနၤ. စးထီၣ်ဖဲလီၤန့ၣ် ဖါသၢလါန့ၣ် တဲဝဲဒၣ်ဒ်နၤ, ဒီးဒူဖိသဝီဖိသ့ၣ်ဧၢနၤ, ဒီးတၢ်ဒိၣ်သဝီသးပှၢ်သ့ၣ်ဧၢ, ပျဲမံဘၣ်လၢသုဟံၣ်တနၤကသ့ဧါနၤ, မတၤလၢကအဲၣ်ဒိးပျဲမံယၤလၢအဟံၣ်လဲၣ်နၤ. အါ စးထီၣ်မ့ၢ်န့ၣ် တဲဝဲဒၣ်မုၣ်မံၤဟူအမိၢ်အပၢ်န့ၣ်တဲဝဲ, မ့ၢ်ဘၣ်ဃးလၢမုၣ်မံၤဟူအပၢ်န့ၣ်ဒုးန့ၣ် တၢ်အဲၣ်ဘၣ်န့ၢ်ဝဲဒၣ်မုၣ်မံၤဟူဒီးအဝဲ ဖါသၢလါန့ၣ် လၢညါကၢလံ, လၢဖါသၢလါလဲၤမၤစၢၤအီၤတဘျီန့ၣ်လံတဲဝဲ. ဖဲန့ၣ်ဘျီဒီး တဲဝဲဒၣ် ဘၣ်ဃးဖဲန့ၣ်န့ၣ် မုၣ်မံၤဟူန့ၣ် အပၢ်န့ၣ် တၢ်ဟဲစံၣ်လီၤလီၤနၤ, ဟဲစံၣ်လီၤလီၤ တၢ်ဟဲလီၤစံၣ်ဝဲဒၣ်ဆူဖါသၢလါအိၣ်န့ၣ် တဲဝဲဒၣ်, တၢ်ဖိဒိၣ်ခွါဧၢ, နတိၢ်နီၣ်ယၤဘၣ်ဒံးဧါ နဖိဒိၣ်ခွါ, နတိၢ်နီၣ်ဖါတံၢ်ဘၣ်ဒံးဧါ. လၢညါကၢန့ၣ် နလဲၤမၤစၢၤဝဲဒၣ်ဖါတံၢ်ဖိမုၣ်န့ၣ် နီၣ်ဘၣ်ယၤ မုၣ်မံၤဟူလၢညါကၢန့ၣ် နလဲၤမၤစၢၤအီၤလၢ ပယိၤကထီၣ်အီၣ်လၢဟံၣ်ပူၤတဂၤန့ၣ်န့ၣ်မး. အံၤ ယကဲအပၢ်လီၤနၤ. အဃိန့ၣ်န့ၣ် လဲၤမံဟးလၢဖါတံၢ်ဟံၣ်န့ၣ်, လဲၤမံ လဲၤထီၣ်ဒီး အံၤဂၤမး နမုၢ်ဂၤဟီ မတၤလီၤ မတၤမုၣ်ပှၢ်ဂၤလီၤ. အဟ့ၣ် ဖါသၢလါတဲဝဲ ယမိၢ်ဟဲတၢ်ဂၤအံၤ, ယမိၢ်အဟ့ၣ် နမိၢ်ဝဲ ဟဲထီၣ် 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 ဖိဒိၣ်ခွါ, ဟဲထီၣ်လၢဖါတံၢ်ဟံၣ်အံၤ ဟဲထီၣ် ဟဲထီၣ်, လဲၤလၢဖါတံၢ်တဝီသးပှၢ်ဟံၣ်တကပၤန့ၣ် နီၢ်တစဲးရ့ ဟဲထီၣ်လၢဖါတံၢ်ဟံၣ်လံဟီနၤ, ဖါတံၢ်ဖိမုၣ်အိၣ်ဒံးလီၤ ဖါတံၢ်ဖိမုၣ်အိၣ်ဒံး အိၣ်ဒံးလီၤ ဟ့ၣ် ဟဲထီၣ် ဟဲထီၣ်နၤ. အါ ဖါသၢလါဒုးမၤတဘၣ်လၢၤဘၣ်နၤ, ဖါသၢလါန့ၣ်နံၤထီၣ်မိၢ်လံၤ မိၢ်လံၤတဲဝဲ, တၢ်ကွဲထီၣ်ဒီးအမိၢ်ဒီး တၢ်ကွဲထီၣ်ဒီးအဝဲအဘီၣ်သိၣ်ဝါဖးဒိၣ်တဒုန့ၣ်န့ၣ် ဘီၣ်သိၣ်ဝါတဒုနာ်က့ဒုးနၢ်လိၤတံၢ်တဲဝဲ, ပိာ်ထီၣ်ဝဲဒၣ်ဖါသၢလါခံန့ၣ်တဲဝဲ, လဲၤထီၣ်လီၤနၤ, လဲၤထီၣ်တုၤဝဲဒၣ်လၢမုၣ်မံၤဟူအမိၢ်အပၢ်ဟံၣ်ဘျီန့ၣ် မ့မ့ၢ်လၢမုၣ်မံၤဟူန့ၣ် တၢ်အိၣ်လၢခါပူၤန့ၣ် တၢ်ကးပ့ၤအတြဲၤဆွ့ကနၤန့ၣ်, တုၤမ့ၢ်လၢဖါသၢလါလဲၤထီၣ်ဘျီန့ၣ် တဲဝဲဒၣ်မုၣ်မံၤဟူန့ၣ် ဟဲအိးထီၣ်တြဲၤလီၤ တဘျီညါန့ၣ် တုၤမ့ၢ်လၢမုၣ်မံၤဟူဟဲအိးထီၣ်တြဲၤန့ၣ် တဲဝဲဒၣ်, တၢ်ဟဲဃီၤဝဲဒၣ်ဆူဖါသၢလါအိၣ်န့ၣ် တဲဝဲဒၣ် ကၠီဧၢ, အါ နဟဲက့ၤတုၤလၢယအိၣ်လံမးလဲၣ်နၤ, နဟဲတုၤကဒါလၢယအိၣ်လံမးလဲၣ်နၤ. တဘျီညါဒုး တမ့ၢ်တၢ်ဘၣ်ဆဲးဘၣ်တီၤလၢနၤဒီးယၤလၢၤဘၣ်, တဝီညါဒုးန့ၣ်, ယနာ်သပှၢ်ကတၢၢ်လၢနကဟဲက့ၤလၢယအိၣ်အဃိန့ၣ်ဒုးဒီး ယခိးညါနၤန့ၣ် တဲဝဲ, ယမ့ၢ်တခိးနၤဘၣ်ဒုးန့ၣ် ပှၤမ့ၢ်ဘၣ်ဃးလၢဖိသၣ်ခွါသ့ၣ်တဖၣ်န့ၣ်ဒုး တဲလၢရ့သးပှၢ်မးဟဲဒံး, ဟဲကိးဖးညါန့ၣ်န့ၣ် ဟဲကိးလီၤယၤလၢဒၢးပူၤန့ၣ် တဂၤတဂၤန့ၣ် တနံၤတနံၤန့ၣ်ဒုး ပှၢ်နၤ ပှၤဃီဂ့ၤဃီသွါတကဲလၢၤဘၣ်. အဃိန့ၣ်ဒုး မ့ၢ်နဟဲက့ၤတုၤလၢယအိၣ်တၢ်လီၢ်တၢ်ကျဲတဘျီညါဒုးန့ၣ် နလဲၤနဃ့ပူၤဖျဲးတသ့လၢၤဘၣ် ဝဲဒုး ဖါသၢလါတဲဝဲဒၣ်ဒ်နၤ, အ့ဟ့, မၤကၢ်န့ၣ်သ့ဒံးဝဲလဲၣ်နၤ, မၤကရီအီၣ်ကရီတသ့ဘၣ်, မၤညီညီတပ့ၢ်ဒံးဘၣ်နၤ, မၤကယီကယီနၤ, အိၣ်ခိးနီၤ, ဘၣ်ကိၢ်ဘၣ်ဂီၤဒံးဘၣ်နၤ, နာ်က့ဒီး ဒီးနပၢ်မၢပမံအိၣ်ကိးဒုး ပကဘၣ်မံဝဲဒၣ်ဖဲနဟံၣ်ဖဲလီၤနီၤ. အဃိန့ၣ်ဒီးမုၢ်ဟါလံနၤ, အဃိန့ၣ်ဒုး ပှၤဘၣ်မံဖဲလီၤ လဲၤလၢတၢ်ခိၣ်တၢ်ဃၢၤဒုး ကလဲၤဆူမဲာ်ညါဒုး လဲၤတတုၤလၢၤဘၣ်နၤ, သဝီသီတဖျၢၣ်ဒုး အဃိန့ၣ်ဒုး ကမံဖဲနဟံၣ်လီၤတနၤညါဒုး စးထီၣ်ဖဲမီန့ၣ် တဲဝဲဒၣ်မုၢ်မံဃူန့ၣ် တၢ်ကွၢ်ထီၣ်ဝဲဒၣ်ပၢ်မဲာ်န့ၣ် တဲဝဲပၢ်ဧၢ, နမၢပှၤမံအိၣ်ကိးနၤဒီး နတဖီတၢ်သူနီတမံၤဘၣ် မၤပ့ၢ်ဝဲလဲၣ်နၤ လဲၤခးအီၣ်ဆီဖါကီၢ်တဘ့ၣ်ခံဘ့ၣ်န့ၣ်. စးထီၣ်ဖဲလီၤ တဲဝဲဒၣ်မုၢ်မံဃူအပၢ်န့ၣ်ဒုး ချ့တံတကၢၢ်နီတစဲးဘၣ်နၤ, တၢ်ကၠီလ့ကွၢ်တခိၣ်န့ၣ် တၢ်ဝၢ်လီၤလၢဒၢးခီၣ်ထံးန့ၣ် တၢ်လၤညါဆီဖါကီၢ်ဖဲန့ၣ် လွံၢ်ဘ့ၣ်တဘျီဃီန့ၣ် တဲဝဲ, ဆီဖါကီၢ်လၢအိၣ်အိၣ်ကိးက့ရ့ကိးတၢ်ဖးတဲာ်စဲးဖးဒိၣ်လွံၢ်ဘ့ၣ်န့ၣ် တဲဝဲ ဟဲက့ၤထီၣ်လီၤနၤ. ဝဲန့ၣ်ဘျီန့ၣ် တဲဝဲဒၣ် တၢ်ဖီအီၣ်စၢၤဝဲဒၣ်ဖါသၢလါန့ၣ် ပှၤနၤ အီၣ်အီဘၣ်ဖဲန့ၣ်န့ၣ် တဲဝဲပ့ၢ်အီၤတံၢ်နၤ. ဖဲန့ၣ်ဟါလီၤခီဘျီန့ၣ်န့ၣ် မ့ၢ်ဘၣ်ဃးလၢ ပှၤဖိသၣ်ခွါလၢအအုအဂၤသ့ၣ်တဖၣ်န့ၣ် ပှၤအိၣ်လၢတၢ်ကပိာ်ကပၤဒၣ်န့ၣ်ဒုး ကွၢ်စူၣ်လၢတၢ်ကဆိးန့ၣ်ဒုး ပှၤတူၢ်ဝဲဒၣ်ဖါသၢလါတန့ၢ်နီတဂၤဘၣ်တဲဝဲ. ပှၤအဲၣ်ဒိးယါဝဲဒၣ်ဒီးဖါသၢလါန့ၣ် ကိးဂၤဒဲးပြးလီၤနၤတဲဝဲ. တၢ်တနၤညါန့ၣ်ဒုး ပှၤကူၣ်ထီၣ်တၢ်အၢတၢ်သီသ့ၣ်တဖၣ်န့ၣ် တဲဝဲဒၣ် သထ့အဖိခွါမ့ၢ်ဂ့ၤတဲဝဲ တကးဒံးဘၣ်န့ၣ် တဲဝဲ မီၤခိၤဘၣ်ဃးလၢ ပှၤဟးမူၤဆါကျီၢ်မူၤဆါပနၢ်မီၤခိၤတဒူၣ်နာ်က့န့ၣ် ပှၤတဲဝဲအိၣ်ဖဲန့ၣ်ဒီဖှဲးအဃိန့ၣ်န့ၣ် တဲဝဲ အဝဲသ့ၣ်တဖၣ်န့ၣ်ဒုးကူၣ်ထီၣ်တၢ်အၢတၢ်သီလၢကဟဲယါဝဲဒၣ်ဒီးဖါသၢလါလီၤနၤ. ဖဲန့ၣ်န့ၣ် ဖါသၢလါဘီၣ်သိၣ်ဝါဖးဒိၣ်တဒုန့ၣ်န့ၣ် တဲဝဲဒၣ် တၢ်အိၣ်ဃာ်လၢ တဲဝဲဒၣ်လၢမုၢ်မံၤဟူအဒၢးခီၣ်ထံးန့ၣ်ဃဲးလီၤနၤ. တနီၤနီၤဒုးပှၤထံၣ်ဘီၣ်သိၣ်ဝါနာ်က့န့ၣ် တဲဝဲဒၣ် ပှၤတပာ်သူၣ်ပာ်သးယံၤဘၣ်နၤ. တနီၤနီၤဒုးပှၤပာ်သူၣ်ပာ်သးတဲဝဲ ပှၤထံၣ်ဘီၣ်န့ၣ်ထံလီၤ ပှၤထံၣ်ထီၣ်ဘီၣ်သိၣ်တဒုန့ၣ်န့ၣ် ပှၤကၠီၣ်ထံပှၤသးလံတဲဝဲ. တလိၣ်ဝဲဒၣ်လၢ ဖါသၢလါကယါဘၣ်န့ၣ် ဘီၣ်သိၣ်ကယါဆိပှၤညီလၢမဲာ်ညါန့ၣ်န့ၣ် တဲဝဲ ပှၤတနီၤနီၤန့ၣ်ဒုး တဲဝဲကၢထီၣ်ခံက့ၤစံၣ်အိၣ်ခူသူၣ်လံနၤ. မ့မ့ၢ်လၢတနီၤနီၤန့ၣ်ဒုး တဲဝဲဒၣ် တၢ်ကအဲၣ်ဒိးယါဝဲဒၣ်ဒီးဖါသၢလါန့ၣ် ဒီဒူၣ်ဒီထၢဒီဖှဲးညါတဲဝဲ. ဒီးဖဲန့ၣ်ဘျီန့ၣ် ဖါသၢလါန့ၣ် တၢ်ကွၢ်ထီၣ်ဝဲဒၣ်မုၢ်မံၤဟူအမိၢ်အပၢ်မဲာ်န့ၣ် တဲဝဲဒၣ်ဒ်နၤ, မုၢ်ဂၤဖါတံၢ်ဧၢနၤ, အဃိန့ၣ်ဒီးနဖိမုၣ်တဂၤဒုး ဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါနၤညါနၤ. အဃိန့ၣ်ဒီးဟးနာ်က့ဒုး ပှၤ တသးပ့ၤနီၣ်ညီနဖိမုၣ်တဂၤနီတစဲးဘၣ်နၤ. အဃိန့ၣ်ဒုးဒီးမၤတဘၣ်ဘၣ်နၤ, မ့ၢ်ဘၣ်ညီတၢ်ဟဲဝံတပှၢ်ကတၢၢ်ဒုး ဝဲဒုးပမၤတဘၣ်ယံၤဘၣ်ဝဲဒုး စးထီၣ်ဖဲလီၤန့ၣ် ဘၣ်ဃးလၢမုၢ်မံၤဟူအမိၢ်အပၢ်နာ်က့န့ၣ် တဲဝဲဒၣ်ဒ်နၤ, တၢ်ဖိဒိၣ်ခွါဧၢနၤ, ဝဲနာ်က့ဒုးပခိးကွၢ်လၢ်နၤတပှၢ်ယံၤလီၤ. ပမ့ၢ်တခိးကွၢ်လၢ်နၤဘၣ်ဒုးန့ၣ် မ့ၢ်ဘၣ်ဃးလၢမုၢ်မံၤဟူအံၤဒုးန့ၣ် ပှၤဟဲစှီၤဝံၤဖးယံာ်လံ. ပှၤဖါတံၢ်ဘၣ်ခိးဒီးကျိဒီးဝၣ်လဲၤလၢ်ဒီး မ့တမ့ၢ်တတ ပှၤကဟဲဝၣ်နုာ် ပှၤကစှီၤဝဲမးမးဒီး ပှၤဟဲတဲတၢ်ဖးညါန့ၣ်န့ၣ် တနံၤတနံၤန့ၣ် လိၣ်န့ၣ်တဲလၢၤဝဲလဲၣ်, ဃီသွါတဖၣ်ညါန့ၣ်န့ၣ် ဃီဂ့ၤတကဲ ဃီဂ့ၤတကီလၢၤဘၣ် အဃိန့ၣ်န့ၣ် ဒီးဖါတံၢ်နာ်က့ဒုး ဖါတံၢ်ဒွးဒီး နမုၢ်မံၤဟူတဂၤအံၤဒီး ယဖိမုၣ်မုၢ်မံၤဟူတဂၤအံၤဒီး တၢ်တဲဝဲလၢတၢ်ကအိၣ်ခိးဝဲဒၣ် အဝဲဒၣ် သးကၠီဖါသၢလါတဂၤဘျီဒီး မၤတဘၣ်လၢၤဒီး ခိးကၠီညီနၤန့ၣ် တုၤလၢနဟဲက့ၤတုၤခဲန့ၣ် စးထီၣ်ဘျီန့ၣ် တဲဝဲဒၣ် ဖါသၢလါန့ၣ် တၢ်တနၤညါမံဖဲန့ၣ်လီၤ. မုၢ်ဆ့ၣ်ထီၣ်န့ၣ် တဲဝဲဒၣ် ပှၤလၢကကူၣ်အၢကူၣ်သီတဒူၣ်န့ၣ် တဲဝဲဒၣ် ကွၢ်နၤ နကွၢ်လီၤန့ၣ် အိၣ်ညါတဖှဲးတဖှဲးန့ၣ် ပှၤကွၢ်ဝဲဒၣ်ဖါသၢလါန့ၣ် တတဲ ပှၤတတဲဒၣ်ဒီးဖါသၢလါနီတဂၤဘၣ်နၤ. တကၠိၢ်ဖိလဲၣ်တဲဝဲ လၢတသဝီခံပူၤန့ၣ် ပှၤကိးပသူထီၣ်လံ, ဟ့, ထွံၣ်ဟီၣ်ခိၣ်ဟဲထီၣ်လံ, ထွံၣ်ဟီၣ်ခိၣ်ဟဲထီၣ်လံနၤ, ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်ဒုးဟဲထီၣ်လံ. ပှၤက့ၤစံၣ်လီၤလၢပှၤဒၢးပူၤလီၢ်ပူၤလၢကၠီတဲဝဲ ပှၤအိၣ်ဝဲဒၣ်ဖဲန့ၣ်တဖှဲးခံဖှဲးလၢကွၢ်ဝဲဒၣ်ဖါသၢလါအမဲာ်တမုာ်ဘၣ်ဒူၣ်န့ၣ်ဒုး ထုးထီၣ်ကျိထုးထီၣ်ဝၣ်ခးဝဲဒၣ်ဒီးထွံၣ်ဟီၣ်ခိၣ်တဒုန့ၣ်လီၤနၤ. တကၠိၢ်ဖိန့ၣ် တဲဝဲဒၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ် ဟဲထီၣ်န့ၣ် တဲဝဲဒၣ်လူၤအ့ၣ်ဆ့ဆိဃီၤဝဲဒၣ်ပှၤတဒူၣ်န့ၣ်န့ၣ် ဒီးတၢ်အီၣ်သံသိဃီၤဝဲဒၣ်ပှၤကညီဒူၣ်န့ၣ် လၢာ်ဝဲဒၣ်ဖဲန့ၣ် ပှၤဂၤ 10 တဘျီဃီန့ၣ် ဝ့ၢ်ဖဲန့ၣ်ဒုး ဖါသၢလါကွၢ်လံနၤ, ဖါသၢလါအိၣ်ဃိဃဲ, ဖါသၢလါကိးဝဲဒၣ်ဖါဝါ ဘီၣ်သိၣ်ဝါဒုန့ၣ် တဲဝဲဒၣ်, ဖါဝါဧၢ, အိၣ်ဃိဒိအီၤ, မၤစိးဒံးတဂ့ၤ. ပှၤတဒူၣ်အံၤန့ၣ် ကွၢ်ပှၤတမုာ်ဘၣ်အဃိန့ၣ်န့ၣ်ဒီး ယါထီၣ်ဝဲဒီးထွံၣ်ဟီၣ်ခိၣ်ဖးဒိၣ်ဒုန့ၣ် ယါထီၣ်ဝဲဆိဘၣ်စၢၤ, ခဲကၢမး ပှၤမ့ၢ်လိၣ်တၢ်မၤစၢၤမး ပကလဲၤလီၤမၤစၢၤလီၤတဲဝဲ. မ့ၢ်ဘၣ်ဃးလၢမုၢ်မံၤဟူန့ၣ်န့ၣ် တုၤမ့ၢ်လၢပှၤတဲထီၣ်ဝဲဒၣ်လၢ ထွံၣ်ဟီၣ်ခိၣ်ဖးဒိၣ်ဒုန့ၣ် ဟဲထီၣ်လၢတဝီဘျီန့ၣ် တဲဝဲဒၣ် မ့ၢ်ဘၣ်ဃးမုၢ်မံၤဟူဒုန့ၣ် တပျံၤတၢ်နီတစဲးဘၣ်. ဒွးဝဲဒၣ်န့ၣ်မ့ၢ်အံၤ ယကၠီဖးသၢလါအိၣ်ဖဲလီၤဒုန့ၣ် တလိၣ်ကိၢ်ဘၣ်, နဒွးဝဲန့ၣ် တလိၣ်ကိၢ်ဘၣ်လီၤ. ဒွးဝဲဒၣ်လီၤလၢ ပှၤလၢအကွၢ်ဝဲဒၣ်ယကၠီဖးသၢလါတမုာ်ဘၣ်တဒူၣ်အံၤဒုန့ၣ် ကတိၤကီၢ်ဆိဝဲပာ်စၢၤဒၣ်ဝဲဒီး အဝဲထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ် တဲဝဲတိၤကီၢ်ဒၣ်ဝဲ ဝဲန့ၣ်ဒုကွၢ်ဂ့ၤယၤဝဲန့ၣ် စးထီၣ်လၢပှၤကွၢ်စူၣ်လၢတၢ်ကဆံးကဆိးန့ၣ် ဝ့ၢ်တဲဝဲ ပှၤဖိသၣ်ခွါပှၤဖုလံၤဖုပှၢ်ဒူၣ်နၤခးဝဲဒၣ်ဒီး အဝဲထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ် ထွံၣ်ဟီၣ်ခိၣ်တဒုန့ၣ် ပှၤခးအီၤဘၣ်အံၤလီၤတဲဝဲဖဲန့ၣ်န့ၣ် ပှၤခးအီၤဘၣ်နာ်က့သ့ၣ်န့ၣ် တဲဝဲဒၣ် ပှၤနၤ ပှၤခးမုၢ်ချုးတထံၣ်န့ၣ် အီၣ်ပှၤကညီလၢတဂၤအံၤလီၤနၤ တကၠိၢ်ဖိလဲၣ်တဲဝဲ အ့ၣ်ဆ့ဆိအ့ၣ်ပဲပီသ့ၣ်ဒၣ်ဝဲဒၣ်ပှၤကညီဒူၣ်န့ၣ် သံကလၢ်လီၤန့ၣ် ပှၤက့ၤစံၣ်ထီၣ်ဝဲလၢဟံၣ်ပူၤဃီပူၤလၢကၠီ ပှၤတနီၤနီၤဒုန့ၣ် ပှၤ အဖိသံ အဝၤသံဘျီန့ၣ် ဝ့ၢ်ဟီၣ်ကိးပသူညါန့ၣ် မၤစၢၤ မၤစၢၤ တၢ်တဘျီညါဒု မၤစၢၤ မၤစၢၤနၤ. ဖဲန့ၣ်န့ၣ် ဖးသၢလါအမိၢ်န့ၣ် တၢ်ကွၢ်လီၤဝဲဒၣ်အဖိခွါဖးသၢလါမဲာ်န့ၣ် ဖိခွါဧၢ, ဝံသးစူၤလဲၤမၤစၢၤကီးပှၤညီန့ၣ် တဲဝဲ နမ့ၢ်တလဲၤမၤစၢၤပှၤညီဘၣ်ဒုန့ၣ် ဒီးပှၤဟီၣ်ပှၤကိးသီၣ်တခါဒုကနၣ်တဘူၣ်လၢၤဘၣ်နၤ, ပှၤမုၣ်ပှၢ်တကျါဒုဟီၣ်ကိးဒီးအဖိဒံဖိသၣ်ဟီၣ်ကိးဒိၣ်မး, ဖိခွါဧၢ လဲၤလီၤမၤစၢၤညီန့ၣ် ဖးသၢလါဖီၣ်ထီၣ်ချံၣ်ဆၣ်ခံဘ့ၣ်န့ၣ် တဲဝဲဒၣ်လဲၤလီၤလီၤတဲဝဲ, လဲၤလီၤန့ၣ် တၢ်ကိးထီၣ်ဝဲဒၣ်ဖးဝါန့ၣ်, ဖးဝါဧၢ, လဲၤ ပကဘၣ်လဲၤမၤစၢၤလီၤနၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ် ဖးသၢလါန့ၣ် လဲၤဒိးထီၣ်ဝဲဒၣ်ဘီၣ်သိၣ်ဝါဒုန့ၣ်ဘျီန့ၣ် လဲၤလီၤလီၤတဲဝဲ. တုၤမ့ၢ်လၢလဲၤလီၤတုၤဝဲဒၣ်လၢ ထွံၣ်ဟီၣ်ခိၣ်ဖးဒိၣ်ဒုန့ၣ်န့ၣ် အကပၤဘျီန့ၣ် တဲဝဲဒၣ် ဖးသၢလါန့ၣ် ခးဝဲဒၣ်ထွံၣ်ဟီၣ်ခိၣ်ဖးဒိၣ်ဒုဒုန့ၣ်လီၤတဲဝဲ. ခးဝဲတထံၣ်ဃီန့ၣ် ဘၣ်တီတီ ထွံၣ်ဟီၣ်ခိၣ်ဒုဒုန့ၣ် အသးန့ၣ် ဖှိးတထံၣ်ဃီန့ၣ် ထွံၣ်ဟီၣ်ခိၣ်ဒုန့ၣ် ဟဲတဖုတၢးစၢၤသးနၤတဲဝဲ. ဟဲစံၣ်ဃီညါကၠူကၠူကၠူန့ၣ် တဲာ်ဃီညါဝဲဒၣ်ဖးသၢလါ အဘီၣ်သိၣ်ဝါဖးဒိၣ်ဒုန့ၣ် တဲဝဲဒၣ်ဖှိးကနၤန့ၣ်တဲဝဲ. ပှၤတဲာ်ဝဲဒၣ်ဒီးဖးသၢလါဘီၣ်သိၣ်ဝါဖးဒိၣ်ဒုဒုန့ၣ်ဒီး ဖးသၢလါဘီၣ်သိၣ်ဖးဒိၣ်ဒုဒုနာ်က့ဒု ရ့းလီၤကူဖူလီၤနၤ. လၢရ့းလီၤကူဖူဒီးတဲဝဲ ထွံၣ်ဟီၣ်ခိၣ်ဖးဒိၣ်ဒုဒုနာ်က့ရ့းလီၤဖူလီၤဖဲန့ၣ်န့ၣ်. တုၤမ့ၢ်လၢထွံၣ်ဟီၣ်ခိၣ်ဖးဒိၣ်ဒုန့ၣ် လီၤရ့းလီၤန့ၣ်န့ၣ် တဲဝဲဒၣ် ပှၤထွံၣ်ဟီၣ်ခိၣ်ဒုဒုန့ၣ်သံလီၤ. တုၤမ့ၢ်လၢထွံၣ်ဟီၣ်ခိၣ်ဖးဒိၣ်ဒုဒုန့ၣ်သံဘျီန့ၣ်န့ၣ် တဲဝဲဒၣ်ပှၤဒၢးပူၤပှၤသဝီဖိတကျါန့ၣ်ဒုန့ၣ် အၢ အၢနၤတဲဝဲ ကၠီၣ်ထံသးဒီဒူၣ်ဒီထၢန့ၣ် ပှၤတသီၣ်တသဲတၢ်ဘှ့ၣ်တၢ်ဘှီၣ်ညီပှီၤပှီၤန့ၣ်, ဖဲန့ၣ်လၢအကျါတဂၤန့ၣ် တဲဝဲဒၣ် အမံၤဝဲဒၣ်လၢလုတဲဝဲ, အမံၤဝဲဒၣ်လၢလုတဂၤန့ၣ်န့ၣ် ပှၤတဂၤန့ၣ်ဒု ဟဲလီၤလီၤန့ၣ် နံၤဆါသးလီၤနၤတဲဝဲ, တဲဝဲဒၣ် နဆိကမိၣ်လၢနခးသံဃီဧါတဲဝဲ, တၢ်န့ၣ်န့ၣ် ယခးသံနၤ, ဖဲန့ၣ်န့ၣ် တဲဝဲဒၣ်ပှၤမံၤလၢလုတဂၤန့ၣ် ဟဲလီၤကၠီဒီးချံၣ်တခိၣ်အံၤလီၤနၤ, ဟဲလီၤကၠီဒီးချံၣ်ဆါတပြၢလီၤန့ၣ် တဲဝဲဒၣ် တၢ်ကွၢ်ဒီးဖးသၢလါမဲ တဲဝဲဒၣ် တမ့ၢ်လၢနမၤသံဘၣ်တဲဝဲ, ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် ယခးသံလီၤနၤ, ယအိၣ်လၢယဟံၣ်ပူၤန့ၣ် ယခးကၠိပျါလီၤ. ပှၤစးထီၣ်ဖဲန့ၣ်ဒု ဖးသၢလါကၠီၣ်ထံအီၤယဲနၤ, ဖးသၢလါတဲအီၤဒီး နအိၣ်လၢနဟံၣ်ပူၤနခးကၠိယါဒီးနမီၢ်န့ၣ်ဒု ထံဆါအံၤလီၤနၤအံၤဒု, နာ်က့ဒု ပှၤဟဲလီၤမကၢကျါဒု ယတထံၣ်နပၢ်အံၤဘၣ်အဃိန့ၣ်ဒုဒီး ယဟဲခးသံဝံၤမးနဟဲလီၤလီၤမးဧၢနၤ, အ့ဟ့ တဲဝဲဒၣ် ပှၤမံၤလၢလုတဂၤန့ၣ် တၢ်ပှံထီၣ်တၢ်နၤဧၢတဲဝဲ, တၢ်ကွၢ်ထီၣ်ဝဲဒၣ်ဖးသၢလါမဲ တဲဝဲဒၣ် မ့ၢ်ဘူၣ်န့ၣ် တခီတဂၤယၤတဲဝဲ, နအဲၣ်ဒိးခးပြၢချံၣ်ဒီးယၤဒုမ့ၢ်ဝဲလဲၣ်တဲဝဲ, အဃိန့ၣ်ဒု နမ့ၢ်အဲၣ်ဒိးစးတၢ်သ့တၢ်ဘၣ်ဒီးယၤဒု နစးသ့လီၤနၤ, အ့ဟ့ ဖးသၢလါတဲဝဲတလိၣ်ဘၣ်, တလိၣ်ကိၢ်ဘၣ်နၤ, နချံၣ်ဆၣ်န့ၣ် နအဲၣ်ဒိးခးပှဲၤဘ့ၣ်လဲၣ်ခးထီၣ်, နကခးထီၣ်ပှဲၤဘ့ၣ်လဲၣ် ယခးနၤလၢတဲာ်ကိာ်ဘိဒဲးလၢကၢ်ကိာ်ဘိဒဲးပြးတထံၣ်ဃီလီၤနၤ, ခးထီၣ်ဟီၣ်ခးနချံၣ်ဆၣ်န့ၣ် ခးထီၣ်လၢမူခိၣ်န့ၣ်တဲဝဲ ဖဲန့ၣ်န့ၣ် တဲဝဲဒၣ် ပှၤမံၤလၢလုတဂၤန့ၣ် တၢ်ဖီၣ်ထီၣ်ချံၣ်ဆၣ်န့ၣ် တၢ်ခးညီဆွံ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  တၢ်ခးညီဝဲနွံဘ့ၣ်န့ၣ်, ဖဲဘျီန့ၣ် ဖးသၢလါန့ၣ် လၢအချံၣ်ဆၣ်န့ၣ် အိၣ်တ့ၢ်က့ၤတဘ့ၣ်လီၤနၤ, ဖးသၢလါဖီၣ်ထီၣ်ချံၣ်တခိၣ်န့ၣ် တၢ်ဖဲထီၣ်ချံၣ်ဆၣ်ဘၣ်ဘၣ်န့ၣ်, မ့မ့ၢ်လၢပှၤမံၤလၢလုတဂၤန့ၣ် ခးထီၣ်ဝဲဒၣ်ချံၣ်ဆၣ်နွံဘ့ၣ်ဝံၤဘျီန့ၣ် တဲဝဲ, ဖးသၢလါခးထီၣ်ချံၣ်လီၤနၤတဲဝဲ, ဖးသၢလါခးထီၣ်ချံၣ်ဆၣ်တဘ့ၣ်န့ၣ်န့ၣ် ခးဝဲန့ၣ် တဲဝဲဒၣ် ခးတဲညါ ခးကၢ်ညါဝဲဒၣ်ချံၣ်ဆၣ်နွံဘ့ၣ်န့ၣ်, တဲဝဲဒၣ်တၢ်ကၢ်ညါဃူပြၣ်န့ၣ်, လီၤတဲာ်ညီတီတီဖဲသဝီပူၤန့ၣ် တဲဝဲ ထီၣ်ထးထီၣ်ထးထီၣ်ထးနွံဘ့ၣ်န့ၣ်တဲဝဲ အချံၣ်ဆၣ်န့ၣ် ကၢ်ညါဃူပြၣ်န့ၣ် ပှၤဖဲန့ၣ်ဘျီန့ၣ် ပှၤမံၤလၢလုတဂၤန့ၣ်ဒု ကၠီၣ်ထံဝဲဒၣ်ဖးသၢလါလီၤတဲဝဲ, ဖးသၢလါန့ၣ် ကွၢ်ကွၢ်လီၤကဒါအီၤလီၤန့ၣ် တဲဝဲဒၣ်ဒ်နၤ, တလိၣ်ဘၣ်, ယကကွံာ်ထီၣ်ယချံၣ်မိၢ်ပှၢ်တခိၣ်အံၤန့ၣ်, နခးမ့ၢ်ဘၣ်န့ၣ် တလိၣ်ဘၣ်, ယကကဲဒၣ်ဝဲနပျဲၢ် မ့တမ့ၢ်န့ၣ် ယကမၢယကတဲဒၣ်ဝဲလၢနခးသံဝဲဒၣ်ထွံၣ်ဟီၣ်ခိၣ်ဖးဒိၣ်တဒုလီၤနၤ. စးထီၣ်ဖဲန့ၣ်ဘျီန့ၣ် တဲဝဲဒၣ်ပှၤမံၤလၢလုတဂၤန့ၣ်ဒု တၢ်နံၤထီၣ်လံနၤ, အဝဲနၤ တလိၣ်နကိၢ်ဝဲလဲၣ်နၤ, စးထီၣ်ဖဲလီၤန့ၣ် ဖါသၢလါန့ၣ် ပှၤဖ့ၣ်ထီၣ်အဂံၢ်လၢဆူၣ်ဆူၣ်န့ၣ် တဝဲဒၣ်, ဒွးဒီးကကွံာ်ထီၣ်အချံၣ်တခိၣ်အံၤဒုး, အချံၣ်မိၢ်ပှၢ်တခိၣ်အံၤဒုး ကကွံာ်ထီၣ်ညါဖျိလၢအဝဲ ဖးယံာ်ယံာ်, စးထီၣ်န့ၣ် ဖါသၢလါတဲလံဧါ, လုၢ်န ready လံဧါ နၤအံၤ, နကပြၢဒီးယၤမ့ၢ်ဧါ န ready လံဧါ, ပှၤမံၤလၢလုၢ်တၢ်န့ၣ် တဝဲ ready လံနၤ, စးန့ၣ် ဖါသၢလါတၢ်ယိာ်ဒီးကွံာ်ထီၣ်ဝဲသ့အချံၣ်မိၢ်ပှၢ်တခိၣ်န့ၣ်န့ၣ် တဝဲ ဖျိထီၣ်ဒ်န့ၣ် နကွၢ်မးတဖျါလၢၤဘၣ်နၤ, အ့ဟ့, လုၢ်မးခးထီၣ်ချံၣ်ဆၣ်နွံဘ့ၣ်နၤ နကွၢ်ကၠိဖျါဒံးဒီး တဝဲ, မ့ၢ်ဘၣ်ဃးလၢ ဖါသၢလါကွံာ်ထီၣ်ချံၣ်မိၢ်ပှၢ်တခိၣ်န့ၣ် တထံၣ်ဃီန့ၣ် နကွၢ်က့ၤတဖျါလၢၤဘၣ် တဝဲ စးထီၣ်န့ၣ် ပှၤလုၢ်တၢ်န့ၣ်ဒုး ခိးလဲၤလိနၤ ချံၣ်ဆၣ်, ချံၣ်မိၢ်ပှၢ်တဘ့ၣ်ဒုး ချံၣ်မိၢ်ပှၢ်တခိၣ်ဒုး ကဟဲက့ၤလီၤဆံးယံာ်လဲၣ်နၤ, ကဟဲက့ၤလီၤဆံးယံာ်လဲၣ်နၤ, ကဟဲက့ၤလီၤ ကဟဲက့ၤလီၤခိးဝဲ ခိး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 တကၠိၢ်ဖိတဝဲဒၣ်, ချံၣ်မိၢ်ပှၢ်တခိၣ်န့ၣ် ဟဲက့ၤလီၤဘၣ်တီတီ တဲဝဲဒၣ်လုၢ်တၢ်န့ၣ် ခိၣ်သၣ်ဃံန့ၣ် တထံၣ်ဃီန့ၣ် လုၢ်တၢ်န့ၣ် ရ့းလီၤဖၢလီၤတဝဲ, တုၤလၢရ့းလီၤလၢသံလိာ်ဖးထီဖဲန့ၣ်န့ၣ် ပှၢ်မ့ၢ်စးထီၣ်ဖဲန့ၣ်လီၤဒုး ပှၤတဒူဖိတဝီဖိတကျးန့ၣ်ဒုး ကၠီၣ်ထံထီၣ်ဝဲဒၣ်ဖါသၢလါန့ၣ် ပှီၤပှီၢ်လီၤန့ၣ်, ဖါသၢလါန့ၣ် တၢ်ကွဲထီၣ်က့ၤအမိၢ်န့ၣ် တဝဲမိၢ်ဧၢ, ပိာ်ထီၣ်ယခံ ဒီးတၢ်လဲၤထီၣ်ဝဲဒၣ်ဆူ မုၢ်မံၤဟူအဟံၣ်န့ၣ် တၢ်ကွဲထီၣ်ဝဲဒၣ်မုၢ်မံၤဟူအမိၢ်အပၢ်, မုၢ်မံၤဟူအဒ့မုၣ်ဒ့ခွါကျါလီၤန့ၣ် ကွဲထီၣ်ဝဲဒီဒၢးလီၤန့ၣ် တဝဲ, တၢ်မူၤထီၣ်ဝဲဒၣ်အဝဲဘီၣ်သိၣ်ဝါဖးဒိၣ်တဒုလီၤန့ၣ် က့ၤလီၤနၤ, မ့ၢ်ဘၣ်ဃးလၢထွံၣ်ဟီၣ်ခိၣ်တဒုန့ၣ်ဒုး ပှၤသဝီဖိကျါန့ၣ်ဒုး ကိးလီၤကါလီၤလဲၤတၢၤဝဲလၢတၢ်ကပီၤကပၤလီၤနၤ, ဖဲန့ၣ်ဒုးတဝဲဒၣ်ဖါသၢလါန့ၣ် ကွဲထီၣ်ဝဲဒၣ်ဒီးမုၢ်မံၤဟူဒီးအမံၤအမိၢ်ဒီးအပၢ်ဒီးပုၢ်ဝဲၢ်ကျါန့ၣ်, ဒီးဖါသၢလါန့ၣ် ကွဲထီၣ်ဝဲဒၣ်အမိၢ်န့ၣ် တဝဲက့ၤလီၤနၤ က့ၤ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 လဲၤဝဲဒၣ်ဆူ တဲဒၣ်လၢဖါသၢလါကိးဝဲဒၣ်လၢကၠီဒိၣ်တဂၤဃီ လၢအနီၢ်ဖုၣ်ဒုးခီၣ်ဖုၣ်ဒုးအိၣ်တဂၤန့ၣ်အိၣ်န့ၣ်, လဲၤဝဲဒၣ်လၢကစီၤပၤဝ့ၢ်လီၤနၤ တဘျီညါန့ၣ်, တၢ်လဲၤတုၤဘျီန့ၣ် ပှၢ်တဲဝဲဒၣ်ကစၢ်စီၤပၤတဂၤန့ၣ်ဒုး ခိးတပှၢ်တၢၢ်ဝဲဒၣ်ဖါသၢလါန့ၣ် မဲအီခိၣ်အီခၣ်အီနၤတဝဲ, ခိးတပှၢ်တၢၢ်ဒုး ခိးလၢလၢသးအီၣ်သူယ့ၢ်လီၤနၤ စးထီၣ်န့ၣ် ဖါသၢလါန့ၣ် လဲၤတုၤဝဲဒၣ်လၢ အတဲဝဲဒၣ်တၢ်ခီၣ်ဖုၣ်ဒုးလၢဖါသၢလါကိးလၢကၠီဒိၣ်တဂၤန့ၣ်အိၣ်ဘျီန့ၣ်တဝဲ, လဲၤတုၤဖဲဘျီန့ၣ် ကစၢ်စီၤပၤန့ၣ်ဒုး တၢ်တဲဝဲနၤ, ဖိဒိၣ်ခွါသၢလါ ဖါသၢလါဧၢ နဟဲက့ၤတုၤ နဟဲတုၤယါဘျီဒီး ပဝဲနာ်က့ ပကဘၣ်စးထီၣ်ပတၢ်ရဲၣ်တၢ်ကျဲၤလၢကဘၣ်တ့ ပဘၣ်ဖျီဖိပလံၤလီၤအသိးနၤ, စးထီၣ်ဖဲလီၤန့ၣ် တဝဲဖါသၢလါန့ၣ်ကလဲၤဖျီသးဖဲကစီၤပၤဝ့ၢ်ဖဲန့ၣ်လီၤနၤ, တဲဒၣ်ပှၤမံၤလၢကၠီဒိၣ်လၢစုဖုၣ်ခီၣ်ဖုၣ်ဒုးရၤနာ်က့သ့ၣ်ဒုး ကဖျီသးဒီးကစီၤပၤဖိမုၣ်တဒါလီၤ တဘျီညါန့ၣ်, ပှၢ်ကစၢ်စီၤပၤနာ်က့တဘျီညါန့ၣ်ဒုး သ့ၣ်မုၢ်နံၤဖးမုၢ်သီလီၤဘျီန့ၣ် တဲဝဲဒၣ်ပှၢ် နလိၣ်နတဲလီၤ ပှၤဒူဖိတဝီဖိသ့ၣ်တဖၣ်န့ၣ်ဒုးန့ၣ် ဟဲညါပှီၤပှီၢ်ပှၤထံဖိကီၢ်ဖိသ့ၣ်တဖၣ်ညါန့ၣ်န့ၣ် နကွၢ်ကတၢၢ်မဲာ် နကွၢ်ကတၢၢ်နၢ်န့ၣ်, စးထီၣ်န့ၣ် တဲဝဲဒၣ် ပှၤဖျီဒၣ်ဖါသၢလါဒီး တကးဒံးဘၣ်နာ်က့န့ၣ် ကၠီဒိၣ်တဂၤန့ၣ် ဖျီသးဒီးကစီၤပၤဖိမုၣ်တဒါဒီး မုၢ်မံၤဟူန့ၣ် ဖျီသးဒီးဖါသၢလါလီၤနီၤ တဘျီညါန့ၣ်, ဒီးအဝဲသ့ၣ်အိၣ်မုာ်ဆိးပၢၤဘၣ်က့ၤဒီး တဲဝဲဒၣ် အိၣ်မုာ်အိၣ်ခုၣ်အိၣ်မုာ်ဆိးပၢၤဘၣ်က့ၤဒီးဖဲန့ၣ်လီၤန့ၣ် တဲဝဲဒၣ် ဘၣ်ဃးဝဲဒၣ်လၢ ဖါသၢလါဒီးမုၢ်မံၤဟူ ဒီးကစၢ်စီၤပၤသ့ၣ်တဖၣ်န့ၣ် အဂ့ၢ်အကျိၤဖဲန့ၣ်န့ၣ် တဲဝဲဒၣ်ကတၢၢ်ဝဲဒၣ်ဖဲလီၤနီၤ, ဒီးတၢ်လၢပျၢၤတယုၢ်ဒုးကတၢၢ်ဖဲလီၤ ဒီပုၢ်ဒီဝဲၢ်သ့ၣ်နီၤ, ဒီးသးအိၣ်သကွံၢ်ကညး ဃ့ဝံသးစူၤဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ, ယတဲတၢ်လၢပျၢၤနာ်က့သ့ၣ်န့ၣ် ကလဲၤသးခိၣ်ခိၣ်ခံခံတခီတဘျီန့ၣ် ကမူၤကမၣ်ကအိၣ်ဝဲစ့ၢ်ကီးနီၤ, အဃိန့ၣ် ဃ့ဝံသးစူၤဘၣ်သုကိးဒ်နီၢ်ဂၤဒဲးနီၤ, ဒီးသးအိၣ်စံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, မၤန့ၢ်အီၣ်ကဲ နဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ, တၢ်ဘျုးတၢ်ဖှိၣ်လီၤ.